ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆိဆၢဂ့ၤဆၢဝါဘၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ မ်နသုကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါနၤဒုၣ်နၤဒါကိးဒံနီၢ်ဂၤဒဲးန့ၣ်တက့ၢ်. အခါအံၤန့ၣ် Rain Gold ကဟဲက့ၤတဲစဲးက့ၤဝဲဒၣ် ကျီၢ်ကရၢအကူးနီၣ်ဂံၢ်ခံန့ၣ်လီၤ. ကဲ မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤန့ၣ် ပကစးထီၣ်လဲၤလၢပတၢ်တဲန့ၣ်လီၤ. အိၣ်ကးန့ၣ် ခီဖျိလၢအသမုၣ်သကိးသ့ၣ်အိၣ်တဆူၣ်အိၣ်တချ့ဘၣ်အဃိသတးန့ၣ်နီၤ, အဝဲ တၢ်ဆိကမိၣ်သ့ၣ်တဖၣ်န့ၣ် ဟဲနုာ်လီၤလၢအခိၣ်နူာ်ပူၤက့ၤယါဒီး, ဘၣ်မနုၤဃိလၢအဝဲသ့ၣ်ဒီမိၢ်ဝၤခံဂၤအံၤဟီဒုန့ၣ် တဆိက့ဘၣ်လဲၣ်ယါဒီး, အဃိသတးန့ၣ်နီၤ, မ့ၢ်အဝဲသ့ၣ်ဟဲမၤပျီတၢ်တခါအံၤအဃိသတးန့ၣ်န့ၣ် ဟဲမၤပျီဟံၣ်ကရၢၢ်တဖျၢၣ်အံၤအဃိန့ၣ် အိၣ်တဆူၣ်ဘၣ်ဟီဧါ, မ့တမ့ၢ်ဘၣ်ဟီဒုန့ၣ် ဘၣ်ဆၢဘၣ်တီၢ်ဟီဧါန့ၣ်နီၤ, အိၣ်ကးန့ၣ် အဝဲအဲၣ်ဒိးသ့ၣ်ညါဝဲဒၣ်လီၤတံၢ်လီၤဆဲးမးနီၤ. အဝဲအဲၣ်ဒိးသ့ၣ်ညါလီၤတံၢ်လီၤဆဲးဘျီဒုန့ၣ် ကစၢ်ပာ်လီၤသးလၢ တပှီၤလၢအိၣ်တီၢ်လၢ ကျိးတဘ့ၣ်န့ၣ်ပူၤန့ၣ်မးနီၤ, ဖဲကရၢၢ်တဖျၢၣ်န့ၣ်ပူၤန့ၣ် အဝဲကလဲၤမၤပျီက့ၤဝဲတဂၤလီၤယါဒီးနီၤ, အတကိးဘၣ်နီတဂၤလၢၤဘၣ်. မ့မ့ၢ်ဘၣ်ဖုးလၢမၤပျီဟံၣ်ကရၢၢ်တဖျၢၣ်အံၤအဃိဆိက့ဟီဒုဒီး အဝဲကဆိက့ဒၣ်ဝဲယါဒီးနီၤ, အဝဲအဲၣ်ဒိးသ့ၣ်ညါဝဲဒၣ် တၢ်အိၣ်သးတၢ်မၤသးလီၤတံၢ်လီၤဆဲးယါဒီး ခီပညီန့ၣ် အဝဲမ့ၢ်တိၢ်နီၣ်ဘၣ်ဒီးအကစၢ်နီၢ်ကီၢ်မးမးနီၤ, အဝဲမ့ၢ်ပလၢၢ်ဘၣ်တၢ်တခါအံၤနီၢ်ကီၢ်မးဘျီဒုန့ၣ် အဝဲကနာ်အီၣ်ဝဲဒၣ်ယါဒီးနီၤ, တူၢ်လိာ်ဝဲဒၣ်ကသ့. မ့ၢ်ဘျီဒုန့ၣ် အဝဲသ့ၣ်ကလဲၤသူၣ်ထီၣ်အိၣ်ဟံၣ်န့ၣ်မးနီၤ, လဲၤသူၣ်အိၣ်ဟံၣ်န့ၣ် မ့ၢ်ကြၢးဧါတကြၢးဧါန့ၣ် အဝဲန့ၣ်မးအဝဲ ပဲာ်ဖးနီၤဖးဝဲဒၣ်တယာ်ဝဲဒၣ်ကဘၣ်လီၤတံၢ်လီၤဆဲးယါဒီးနီၤ. တၢ်လၢအိၣ်ကးန့ၣ် အဝဲနၢ်ဟူဘၣ်ဝဲဒၣ်ပှၤတဲဝဲဒၣ်န့ၣ်မးနီၤ, ဖဲကျီၢ်ကရၢ ကရၢၢ်တဘ့ၣ်အံၤအမဲာ်ညါန့ၣ်မးနီၤ, မုၢ်မ့ၢ်ဟါလီၤလံန့ၣ် မတဂၤမး လဲၤတလၢက့ၤတလၢ ပှၤလဲၤဖၠးဖဲ ကျီၢ်ကရၢဟီၣ်ခိၣ်တဘ့ၣ်အံၤအမဲာ်ညါ ဟီၣ်ခိၣ်တကဝီၤအံၤအမဲာ်ညါတဘူၣ်ဘၣ်ယါဒီးနီၤ. မ့ၢ်ဘျီဒုန့ၣ် တကးဒံးဘၣ်န့ၣ် အဝဲနၢ်ဟူပာ်စၢၤဝဲဒၣ် ကျီၢ်ကရၢတဘ့ၣ်အံၤအဂ့ၢ်န့ၣ်မးနီၤ, ပှဲၤဝဲဒၣ်ဒီး တၢ်လီၤပျံၤလီၤဖုးမးနီၤ, ပှဲၤဝဲဒၣ်ဒီးတၢ်သူၣ်တကဲးသးတကဲးသ့ၣ်တဖၣ်န့ၣ်လီၤ. အဃိသတးန့ၣ် အိၣ်ကးန့ၣ် အဝဲကလဲၤမၤပျီဝဲဒၣ် ကရၢၢ်တဘ့ၣ်အံၤန့ၣ်နီၤ, အဝဲကဘၣ်လဲၤတဂၤလီၤအဃိသတးန့ၣ် မၤသးအဝဲ ပျံၤတၢ်တစဲးစဲးယါဒီးနီၤ. တၢ်တနံၤန့ၣ် တၢ်ယီၤမုာ်နီၤလီၤနီၤ, မုၢ်တၢ်ကပီၤသ့ၣ်မနုၤသ့ၣ်န့ၣ် ဆဲးလီၤကနၤလီၤ. ဘၣ်ဆၣ်သနာ်က့ မ့မ့ၢ်လၢကျီၢ်ကရၢတကပၤဟီဒုန့ၣ် အဘၣ်လၢတၢ်ခုၣ်တကပၤမးနီၤ, ခီပညီန့ၣ် ဘၣ်လၢတၢ်ကဒုးလီၤဘၣ်တပၤအဃိသတးန့ၣ်နီၤ, မၤသးဒ်သိးဒီးတၢ်ခံးဝဲဒၣ်ကယီကယီ. နမ့ၢ်ကွၢ်လၢမုၢ်ထီၣ်တကပၤ, နမ့ၢ်အိၣ်လၢတၢ်လူၢ်ခိၣ် နမ့ၢ်ကွၢ်လီၤလၢမုၢ်ထီၣ်တကပၤန့ၣ် တဲဝဲဒၣ် တၢ်လီၤကဒုအံၤမးနီၤ, သ့သ့ဘၣ်ဘၣ် အဝဲလီၤကဒုဝဲဒၣ်ထဲ ကျီၢ်ကရၢတကွဲးန့ၣ်လီၤနီၤ. တၢ်လီၢ်လၢဃၣ်ဃၢၤန့ၣ် ကပီၤခဲလၢာ်လီၤမး, ပကတဲလၢမုၢ်ဆဲးလီၤဘၣ်မနုၤဘၣ်ကနၤလီၤယါဒီးနီၤ. မ့မ့ၢ်လၢကျီၢ်ကရၢတကွဲးန့ၣ် မၤသးဒ်သိးဒီး တၢ်အၢၣ်ဘၢဃာ်ဝဲဒၣ် မုၢ်ဘျီဒုန့ၣ်မးနီၤ, ဒ်သိးတၢ်ကဒုးလီၤဘၣ်ကန့ၣ်မးနီၤ. မ့မ့ၢ်လၢအိၣ်ကးအီၤဒုန့ၣ် အဝဲဘၣ်သူၣ်ဘၣ်သးဝဲဒၣ်လၢ အကျိာ်တဘ့ၣ်အံၤန့ၣ်မးနီၤ, ကျီၢ်ကရၢတဘ့ၣ်အံၤန့ၣ် အတၢ်ခုၣ်မးနီၤ, တၢ်ခုၣ်ဘျီဒုန့ၣ် တၢ်လီၤကဒုဘၣ်မးနီၤ. ဘၣ်မနုၤဃိလဲၣ်, အဝဲသ့ၣ်မ့ၢ်ဘၣ်ဖဲးပျီမၤပျီတၢ်လၢတၢ်ခိၣ်ကျါန့ၣ် တမ့ၢ်တၢ်ညီဘၣ်တမ့ၢ်ဧါနီၤ. အဃိသတးန့ၣ် အိၣ်ကးန့ၣ် အဝဲသးမံဝဲဒၣ်မးနီၤ, သးခုဝဲဒၣ်လၢ အကျိာ်တဘ့ၣ်အံၤဘၣ်ဝဲဒၣ်တၢ်ခုၣ်မးနီၤ, မုၢ်တဘၣ်အါဘၣ်ယါဒီးနီၤ, အိၣ်ဝဲဒၣ်လၢတၢ်ခုၣ်အလီၢ်ယါဒီး အိၣ်ကးန့ၣ်နီၤ, အဝဲလဲၤထီၣ်ဝဲဒၣ်ဆ့ကၤမၤတၢ်မၤမးနီၤ, အဝဲသိးထီၣ်က့ၤဝဲဒၣ်လၢဆ့ကၤမၤတၢ်မၤဘျီဒုန့ၣ် အဝဲစံၣ်လီၤလၢကါပူၤ. နီၢ်ကီၢ်ကၢ်န့ၣ်နီၤ, မၠၣ်ဖူငိၣ်န့ၣ် မ့ၢ်သ့ၣ်ညါဝဲဒၣ်လၢအိၣ်ကးကဟဲမၤပျီကျီၢ်ကရၢတဘ့ၣ်အံၤန့ၣ် မ့ၢ်ဟဲမၤပျီတဂၤလီၤန့ၣ် တမ့ၢ်လၢမၠၣ်ဖူငိၣ်ကအဲၣ်ဘၣ်မးနီၤ, တမ့ၢ်လၢမၠၣ်ဖူငိၣ်န့ၣ် တဟ့ၣ်အီၤအခွဲးဘၣ်. ဘၣ်ဆၣ်သနာ်က့ တၢ်လၢအိၣ်ကးန့ၣ်နီၤ, တၢ်လၢအဝဲမ့ၢ်ဘၣ်သးမၤတမံၤမံၤလံန့ၣ် မတဂၤတြီဂ့ၤတြီဂ့ၤနာ်က့သ့ၣ်န့ၣ် ပှၤတြီအီၤတန့ၢ်ဘၣ်မးနီၤ. ဖဲန့ၣ်နီၤ, အဝဲဒၣ်အိၣ်ကးန့ၣ် အဝဲထုးထီၣ်ဝဲဒၣ် ဃဲၤသ့ၣ် ပီတူသ့ၣ် ဘီဖျးသ့ၣ်, တၢ်လၢအဝဲကမၤပျီတၢ်အပီးအလီသ့ၣ်တဖၣ်ယါဒီးနီၤ, အဝဲပာ်လီၤဝဲဒၣ်လၢအကါဖီလာ်. ဖဲန့ၣ်အဆၢကတီၢ်န့ၣ် တဲဝဲဒၣ် ထံကျိၤဟဲနၢအုၣ်ထီၣ်မးနီၤ, ဒ်သိးထံဘီကျိၤလီၢ်လံၤ ထံကျိၤလီၢ်လံၤဟဲနၢထီၣ်မး တဲဝဲဒၣ်. နၢထီၣ်တထံၣ်ညါန့ၣ်နီၤ, နၢထီၣ်ညါန့ၣ် နၢအုၣ်ဧါတနၢအုၣ်ဧါန့ၣ် တုၤဒၣ်လဲာ်လၢ အိၣ်ကးတဂၤန့ၣ် အခိၣ်သၣ်ဃံဆဲးထီၣ် အခိၣ်သၣ်ဃံဆါထီၣ်တထံၣ်ဃီလီၤနၤ. အိၣ်ကးန့ၣ် ဆိကမိၣ်ထီၣ်ဝဲဒၣ် ဖဲတၢ်တခွ့ၣ်တခီၣ်အံၤဒီး ကဘၣ်မ့ၢ်ထံကျိၤ, ထံကျိၤကဘၣ်အိၣ်နၤ, ထံကျိၤလီၢ်လံၤတဘိအံၤဒီး နၢတဘၢၣ်ဘှ့ၣ်ညါဒီး ပမ့ၢ်ဟဲအိၣ်ဖဲအံၤဒုးဘၣ်ဒီး တမ့ၢ်လၢပအိၣ်ကသ့ဘၣ်ဒီးတၢ်နၢအုၣ်တခါအံၤဒုး အဝဲဆိကမိၣ်ထီၣ်ကါန့ၣ်ဝံၤဘျီဒုးန့ၣ်နီၤ လၢအသးပူၤန့ၣ် အဝဲဆိကမိၣ်ထီၣ်ဝဲဒၣ်လၢ ထံကျိၤတဘိအံၤဒုး ကဘၣ်မၤပျီမၤစဲအီၤဒၣ်ဟီ, ကဘၣ်ခူၣ်ထီၣ်ဖျးထီၣ်က့ၤဘျီဒုးန့ၣ် ကဘၣ်မၤကဆှဲကဆှီက့ၤအီၤဒၣ်ဟီနီၤ. အဝဲဆိကမိၣ်ထီၣ်ဝဲဒၣ်ကါန့ၣ်ကဒီး အိၣ်ကးန့ၣ်နီၤ စးထီၣ်ကျီပျီဝဲဒၣ် အဟံၣ်ကရၢၢ်ယၤဒီးနီၤ, ကျီဝဲဒၣ် သ့ၣ်ပဒၢဝၣ်ပဒၢမ့ၢ်နီၤ တပှီၤသ့ၣ်နၤသ့ၣ်ဘျီဒုးန့ၣ် အဝဲပာ်ပူၣ်လီၤဝဲဒၣ်. မ့ၢ်ဘျီဒုးန့ၣ် အဝဲဒွဲၣ်ထီၣ်ဝဲဒၣ်သ့ၣ်ဒ့ဃ့သ့ၣ်နၤသ့ၣ်ဘျီဒုးန့ၣ်နီၤ, မ့မ့ၢ်လၢသ့ၣ်ဒ့လၢအသံသိသ့ၣ်တဖၣ်န့ၣ်ဟီဒုး အဝဲဆွံလီၤဝဲဒၣ်လၢမ့ၣ်အူကဲၤထီၣ်အကျါမ့ၢ်နီၤ, လၢသ့ၣ်ဒ့ဃ့သ့ၣ်တဖၣ်အကဆိးယၤဒီး အဝဲဆွံလီၤဝဲဒၣ်သ့ၣ်ဒ့အသံသိသ့ၣ်ဝံၤတထံၣ်ဃီန့ၣ်နီၤ, မ့ၣ်အူအလုၢ်သ့ၣ်တဖၣ်န့ၣ် ဟဲထီၣ်ဝဲဒၣ်ဒီဒူၣ်ဒီပြၢၤမ့ၢ်နီၤ, ထီၣ်ဝဲဒၣ်လၢမူခိၣ်န့ၣ် တလိၣ်တလိၣ်ယၤဒီး ဖဲန့ၣ် မ့မ့ၢ်လၢအိၣ်ကးအီၤဒုးန့ၣ် အဝဲဂုၤလီၤအခံ ဘျီဒုးန့ၣ် အဝဲဆဲးတိဆဲးခွဲးဆဲးဂီၤထီၣ်ဝဲဒၣ်မ့ၣ်အူန့ၣ်ယၤဒီးနီၤ လီၤလီၤဆီဆီနီၤ, အိၣ်ကးန့ၣ် အဝဲကွၢ်ဝဲဒၣ်မ့ၣ်အူအခုၣ်သ့ၣ်တဖၣ်အံၤန့ၣ်နီၤ, လၢမ့ၣ်အူအခုၣ်သ့ၣ်တဖၣ်အံၤအကျါအံၤန့ၣ် လီၤဂာ်ကၢ်သိးဒီး ပှၤကဒုလၢ်မ့ၢ်နီၤ, ပှၤအကဒုလၢ်တခါန့ၣ် လီၤဂာ်ကၢ်သိးပှၤကညီဘျီဒုးန့ၣ်နီၤ, အဝဲဟဲဟိးဟဲဝးထီၣ်ကၢ်သိးပှၤကညီတဂၤလီၤ. အိၣ်ကးအီၤဒုးန့ၣ် အၢနီၤ မ့ၢ်မနုၤဒ်လဲၣ်ယၤဒီး မ့ၣ်အူခုၣ်တခါအံၤဒီး လီၤဂာ်ကၢ်သိးဒီးပှၤကညီကဒုလၢ်ဟီလဲၣ်နီၤ. ဖဲလၢအဝဲကွၢ်ထံကွၢ်ဆးကွၢ်လီၤတံၢ်လီၤဆဲးဝဲဒၣ်အဆၢကတီၢ်န့ၣ်နီၤ, တၢ်ကဒုလၢ်လၢမ့ၣ်အူလုၢ်အကျါတခါအံၤန့ၣ် လီၤဂာ်ကၢ်သိးဒီးအဝဲဟဲဟိးဂဲၤထီၣ်ဒ်ဒိၣ်ထီၣ်နၤ. အိၣ်ကးန့ၣ် အဝဲသးတမံဒံးဘၣ်မ့ၢ်နီၤ, အဝဲအဲၣ်ဒိးသ့ၣ်ညါဝဲဒၣ်လီၤတံၢ်လီၤဆဲးအဃိသတးန့ၣ် အဝဲလဲၤသုးဘူးလီၤအသးလၢမ့ၣ်အူပူၤကပၤလီၤဒ်န့ၣ်နီၤ, အဝဲကွၢ်လီၤဒၣ်လၢမ့ၣ်အူပူၤပူၤန့ၣ်, ဖဲန့ၣ်အဝဲထံၣ်ဝဲဒၣ်ပိာ်မုၣ်တဂၤ မ့မ့ၢ်လၢအယီၢ်ဒ့တဝးဟီဒုန့ၣ် လီၤဘျၢလၢဟီၣ်ခိၣ်ဖီလာ်မ့ၢ်နီၤ, အဖျါထီၣ်ဝဲဒၣ်အဖီခိၣ်တကုာ်လီၤယၤဒီးနီၤ, တၢ်ပိာ်မုၣ်တဂၤအံၤနီၤ အိၣ်လၢမ့ၣ်အူပူၤအကျါလီၤဒုန့ၣ် အနီၢ်ဟီဒုန့ၣ် ဘၢဝဲဒၣ်ဒီး လီၤဘျၢဝဲဒၣ်လၢဟီၣ်ခိၣ်တဝးဘျီဒုန့ၣ်နီၤ, အဝဲဂုာ်ကျဲးစၢး ဟးထီၣ်လၢတၢ်ချၢယၤဒီးနီၤ, အိၣ်ကးန့ၣ်ထံၣ်ဝဲဒၣ်ပိာ်မုၣ်တဂၤအံၤနီၤ, အတၢ်ဂုာ်ကျဲးစၢးဟးထီၣ်လၢတၢ်ချၢလဲၤလိာ်နၤပိာ်မုၣ်တဂၤအံၤ တၢ်ပိာ်မုၣ်တဂၤအံၤန့ၣ် အဝဲအိၣ်လၢမ့ၣ်အူပူၤပူၤဘၣ်ဆၣ်သနာ်က့န့ၣ် အလိၤန့ၣ်မ့ၣ်အူတအီၣ်နီတစဲးဘၣ်နီၤ. ဖဲလၢ အိၣ်ကးန့ၣ်မ့ၢ်နီၤ ပှဲၤဒီးတၢ်လီၤကမၢကမၣ်တၢ်လီၤတိၢ်လီၤဆီဘျီဒုန့ၣ် အကွၢ်ထံဝဲဒၣ်ပိာ်မုၣ်တဂၤအံၤအဆၢကတီၢ်န့ၣ် မ့မ့ၢ်လၢတၢ်ပိာ်မုၣ်တဂၤအံၤဟီဒုန့ၣ်နီၤ ဂုာ်ကျဲးစၢး ဂုာ်ထူၣ်ဖျဲးထီၣ်အသးလၢမ့ၣ်အူပူၤကျါလီၤဒုန့ၣ်နီၤ, ကၢ်သိးဒီးအဝဲအဲၣ်ဒိးယူဖျိးထီၣ်က့ၤအယီၢ်ဒ့တဝးန့ၣ်မ့ၢ်နီၤ, အတၢ်ဘၢလၢဟီၣ်ခိၣ်ပူၤမ့ၢ်ဧါနီၤ. ဖဲန့ၣ် အဝဲကွၢ်ဃီၤဒၣ်လၢ အိၣ်ကးအိၣ်ဘျီဒုန့ၣ် လၢမ့ၣ်အူကျါန့ၣ်ယၤဒီးနီၤ, အဝဲယိၤဃီၤအစုလၢအိၣ်ကးအိၣ်ကၢ်သိးဒီး အဲၣ်ဒိးမၢဝဲဒၣ်အိၣ်ကးန့ၣ် အတၢ်ယူထုးဒီး အိၣ်ကးန့ၣ် အကွၢ်ဒၣ်ဝဲအံၤဘျီဒုန့ၣ် အဝဲအီၣ်ဝဲဘၣ်မ့ၢ်နီၤ, အဝဲသ့ၣ်ညါလံ. တၢ်ပိာ်မုၣ်တဂၤအံၤန့ၣ် ဃ့အီၤတၢ်မၤစၢၤကၢ်သိးဒီး အဝဲကတွံၢ်ထုးကယူထုးထီၣ်က့ၤတၢ်ပိာ်မုၣ်တဂၤအံၤလၢမ့ၣ်အူအပူၤယၤဒီးနီၤ. ဘၣ်ဆၣ်သနာ်က့မ့မ့ၢ်လၢအိၣ်ကးဟီဒုန့ၣ် အဝဲသ့ၣ်ညါဝဲဒၣ်တခါလၢ တၢ်ပိာ်မုၣ်တဂၤအံၤဒု တမ့ၢ်ပှၤကညီဘၣ်. မ့မ့ၢ်ပှၤကညီဒု အိၣ်လၢမ့ၣ်အူကျါ မ့ၣ်အူပူၤပူၤတဘၢဘၢညါဒု တမ့ၢ်လၢကမူကါအံၤဘၣ်မ့ၢ်နီၤ. တုၤလၢအဝဲသ့ၣ်ညါဝဲဒၣ်လၢတၢ်ပိာ်မုၣ်တဂၤအံၤ တမ့ၢ်ပှၤကညီဘၣ်နီၤ, အတၢ်သ့ၣ်ညါအသးသ့ၣ်တဖၣ်န့ၣ် တဲအီၤဒ်န့ၣ်ဘျီဒုန့ၣ် အိၣ်ကးန့ၣ်နီၤ အခိၣ်ကဖီနၢ်ကဖီထီၣ်ညီက့နၤ. အိၣ်ကးန့ၣ်နီၤ တုၤဒၣ်လဲာ်လၢအဝဲဂဲၤဆၢထၢၣ်ကွၢ်ယူၤကွၢ်ထီဘၣ်ဝဲဒၣ် တၢ်ပိာ်မုၣ်တဂၤအံၤမ့ၢ်နီၤ. ဖဲန့ၣ် တုၤလၢအတၢ်သ့ၣ်ညါတၢ်ဆိကမိၣ်သ့ၣ် အဝဲက့ၤနီၣ်ထီၣ်က့ၤသးမးဒီး အဝဲတဖိ က့ၤစံၣ်ဃီၤလၢအကါအိၣ်တကပၤလီၤဒုန့ၣ်နီၤ, ဒိးထီၣ်ကရီကဒါ ဒိးထီၣ်ကါလီၤဒုန့ၣ် အဝဲနီဟးထီၣ်ကွံာ် နီစံၣ်ထီၣ်ကွံာ်အကါဖဲန့ၣ်တဘျီဃီနီၤ. ဟါ, မနုၤဒ်လဲၣ်, ကၠီ, ဖူဧၢ, ကၠီဃ့ဝံသးစူၤနၤလီၤ. ကရၢၢ်တဘ့ၣ်န့ၣ်ဒုး ဟ့ၣ်ကွံာ်အစုဟီ, စယၣ်လၢနဟ့ၣ်လီၤပာ်တဝးန့ၣ် တူၢ်စိကွံာ်ဟီနီၤဖူနီၤ. အါ, ကၠီ, ဝၤအိၣ်ကးဧၢ, နတဲမနုၤဒ်လဲၣ်. နမ့ၢ်တူၢ်စိကွံာ်စယၣ်တဝးလၢ စ့တဝးလၢနဟ့ၣ်လီၤပာ်သ့ၣ်တဖၣ်န့ၣ် 50 ညါ, အကလီၢ် 50 ညါတၢ်န့ၣ်. ဘၣ်မနုၤဃိလၢယကဘၣ်ဟ့ၣ်အစု ယကဘၣ်တူၢ်စုဝံၤယစ့စယၣ်တဝာ်အံၤလဲၣ်. စ့သ့ၣ်တဖၣ်အံၤန့ၣ်ဧါ ကၠီဧၢ, ဒ်သိးဒီးယကန့ၢ်ဘၣ်န့ၣ်ဧါ, ယဘၣ်ဂုာ်ကျဲးစၢးစူးလၢယမုၣ်ကနီၤအခါလံ, နသ့ၣ်ညါန့ၣ်. ယမါဧၢ, ဖုဧၢ, ကၠီဃ့ဝံသးစူၤနၤတပှၢ်လီၤ. နကျိၣ်နစ့လၢနဘၣ်တူၢ်စုသ့ၣ်တဖၣ်န့ၣ်ဧါ, ပှၤကက့ၤဃုန့ၢ်က့ၤနၤဒၣ်ဝဲနီၤ. တၢ်လီၢ်တလီၢ်န့ၣ် အတကဆှီဘၣ်, အတသၣ်နီတစဲးဘၣ် မါဧၢ. ဘၣ်လဲၣ်နတဲဝဲ, ဝၤဧၢ, ကၠီဧၢ, နတဲလၢနကဃုန့ၢ်က့ၤယၤဒၣ်ဝဲ, နကဃုန့ၢ်က့ၤယၤန့ၣ် တလိၣ်နတဲညီညီဘၣ်. တုၤလၢမုၢ်မဆါတနံၤညါအံၤမးန့ၣ်, နမၤတၢ်မၤတုၤလၢမုၢ်မဆါတနံၤညါအံၤန့ၣ်, စ့အကလီၢ် 50 န့ၣ် နဃုန့ၢ်တဘျီဘျီဧါ, နဖီၣ်ဘၣ်တဘျီဘျီက့ဧါ. ဖု မ့မ့ၢ်လၢအိၣ်ကးဟီဒ်န့ၣ် ခီဖျိလၢအမါ မၠၣ်ဖူငိၣ်အတၢ်ကတိၤတထံၣ်အဃိသတးန့ၣ်နီၤ အသးဘၣ်ဒိဝဲဒၣ်န့ၣ်လီၤ. ဖုဧၢ, မ့ၢ် ယၤန့ၣ်ယမ့ၢ်ပှၤဖှီၣ်, ယၤအံၤယမ့ၢ်ပှၤကျဲဘံလၣ်မ့ၤဖိတဂၤလီၤ. ယၤအံၤယဘူးတံၢ်ဆွေမျိုး ယမိၢ်ယပၢ်သ့ၣ်တအိၣ်နီတဂၤလၢၤဘၣ်. ယၤအံၤတကီၤကွဲးထဲတဂၤလီၤ. ယတၢ်အိၣ်မူပူၤအံၤ ယမၤတၢ်မၤတုၤလၢအခါအံၤန့ၣ်, အကလီၢ် 50 န့ၣ်တဲတဂ့ၤ, အကလီၢ် 10 မးန့ၣ် ယတဖီၣ်ဘၣ်နီတဘျီဘၣ်. ယတၢ်အိၣ်မူဒီးနတၢ်အိၣ်မူန့ၣ် အကွၢ်လိာ်သးကၢ်သိးဒီး မူခိၣ်ဒီးဟီၣ်ခိၣ်လီၤ. ပှၤသ့ၣ်ညါကိးဂၤဒဲးလီၤ. တလိၣ်လၢနတဲပၠးလီၤတိၢ်လီၤဆီလၢၤဘၣ်. တမ့ၢ်ဘၣ်, တမ့ၢ်ဘၣ် ကၠီအိၣ်ကးဧၢ, ဖုတဲနၤန့ၣ် ဖုအဲၣ်ဒိးတဲအခီပညီကၢ်န့ၣ်တမ့ၢ်ဘၣ်. ဒီးတဘၣ်လိၣ်ဆိကမိၣ်ကမၣ်ဖုတဂ့ၤနီၤ. ကၠီတဆိကမိၣ်ကမၣ်နၤဘၣ်. နတဲဒၣ်သ့ၣ်တဖၣ်အံၤန့ၣ် အဘၣ်လီၤဒီး ဝၤဧၢ, ဖုတဲနၤ တမ့ၢ်ကၢ်န့ၣ်ဘၣ်ဒီး, လၢဖုသ့ၣ် ပကဲထီၣ်ပထီၣ်ပှၢ်ခါအံၤန့ၣ်ဧါ, ပဟံၣ်ပဃီဒီးတအိၣ်ဒံးက့ဘၣ်. အဃိသတးန့ၣ် ဖုန့ၣ် အဲၣ်ဒိးလီကီဘၣ်ဖုးသး ကစၢ်ဟံၣ်ကစၢ်ဃီကစၢ်ကရၢၢ် ကၢ်န့ၣ်အဃိန့ၣ်ဒၣ်လီၤ. နီၢ်ကၠီနီၤ. မ့မ့ၢ်ကၢ်သိးလၢပူၤကွံာ်လၢညါခါဒီး စ့အကလီၢ် 50 အံၤန့ၣ် အဖုဃုတကၠိၢ်ဖိန့ၣ်န့ၣ်လီၤမး. ဘၣ်ဆၣ်သနာ်က့ မ့မ့ၢ်ဆၢကတီၢ်ခါအံၤဟီဒုန့ၣ် စ့ကလီၢ် 50 န့ၣ် ပကဃုဂီၢ်န့ၣ် တမ့ၢ်တၢ်ညီဘၣ်တမ့ၢ်ဧါကၠီ. ကၠီဧၢ, နဆိကမိၣ်ဝဲတၢ်မ့ၢ်ထီမး. စ့အကလီၢ် 50 ညါန့ၣ် ယၤဒုယဟ့ၣ်စု ယတူၢ်စုဝံၤကကန့ၣ် ညီညီဖိဒု ယတူၢ်စုတကဲဘၣ်ကၠီ. မ့မ့ၢ်လၢအိၣ်ကးဟီဒုန့ၣ် အဝဲဘၣ်ယိၣ်ဝဲဒၣ်လၢ နမ့ၢ်ဟ့ၣ်စုက့ၤ 50 မးကိးညါဒံးယါဒီး ခဲကီးနဟ့ၣ်လီၤဝံၤစ့ဝံၤခဲလၢာ် နလီၤဟီၣ်ခိၣ်လဲ နဟ့ၣ်ဟီၣ်ခိၣ်ပှ့ၤ ဟံၣ်ကရၢၢ်ပှ့ၤဝံၤခဲလၢာ်ခဲဆ့မး နမ့ၢ်ကဘၣ်တူၢ်စုန့ၣ်န့ၣ် အဝဲန့ၣ် ဘၣ်ဒိဆါဒိၣ်မ့ၢ်ဒံး နတူၢ်စုဝံၤအကလီၢ် 50 ဒံးတမ့ၢ်ဧါနီၤ. ဖုဧၢ, ကၠီဃ့ဝံသးစူၤနၤလီၤ. ကၠီကဂုာ်ကျဲးစၢးဖံးတၢ်မၤတၢ်ဘျီဒုန့ၣ်ဧါ, ကၠီကဂုာ်ကျဲးစၢးစူးဒၣ်ဝဲစ့ဘျီဒုန့ၣ် ကၠီကလီၤက့ၤနၤဒၣ်ဝဲနီၤ. ကၠီကလီၤက့ၤနၤတဘျီခံကလီၢ်သၢကလီၢ် ခံကလီၢ်သၢကလီၢ်န့ၣ် ယံာ်ထီၣ်ယံာ်ထီၣ်န့ၣ် ပှဲၤလီၤနီၤ. ကၠီဘၣ်ယိၣ်ဒၣ်လၢနဂီၢ် ကၠီတဲနၤဒ်အံၤန့ၣ် မ့မ့ၢ်လၢဟံၣ်ကရၢၢ် ပှၤကိးဝဲဒၣ်လၢ ကျီၢ်ကရၢတဖျၢၣ်န့ၣ်ဒု တူၢ်စုဝံၤဟီ, တူၢ်စုဝံၤနစယၢ်နစ့သ့ၣ်တဖၣ်န့ၣ်ဟီ နီၤ. အဃိသတးန့ၣ်ဧါဒီး ကၠီအိၣ်ကးယကၢ်နၤန့ၣ် ဘၣ်မနုၤဃိလၢနဘၣ်သးတူၢ်စုဝံၤဟီၣ်ခိၣ်တခါအံၤလဲၣ်, နဘၣ်သးတူၢ်စုဝံၤစယၢ်တခါအံၤလဲၣ်. ယကၢ်နၤဒီးနတတဲယၤက့ဘၣ်, တဲယၤသု ဘၣ်မနုၤဃိလဲၣ်. မ့မ့ၢ်လၢအိၣ်ကးဟီဒုန့ၣ် အဝဲကတဲအီၤဒီးတဲတထီၣ်, မ့ၢ်တတဲအီၤဘၣ်ဒီးတသ့ဒီးက့ဘၣ်. အိၣ်ကးန့ၣ်နီၤ, ဖဲန့ၣ် အဝဲစးထီၣ်တဲဝဲဒၣ်လၢ နမ့ၢ်အဲၣ်ဒိးသ့ၣ်ညါတဘၢဘၢညါန့ၣ် ယကတဲပၠးနၤဒၣ်ဝဲ. ကကါအံၤ, အိၣ်ကးန့ၣ်နီၤ စးထီၣ်တဲထီၣ်ဝဲဒၣ်ကကါအံၤဘျီဒုန့ၣ်, တဲဝဲဒၣ်အသကိးသ့ၣ်အီၤဒီးဆိးက့အဂ့ၢ်, အနီၢ်ကစၢ်ဒၣ်ဝဲ အဝဲလဲၤမၤပျီအကျိာ် ဟီၣ်ခိၣ်တက့ၢ်အံၤဆၢကတီၢ်န့ၣ်မ့ၢ်နီၤ, အဝဲနၤအံၤသ့ၣ်န့ၣ် တဲပြဲလီၤအီၤနီၤ, အဝဲထံၣ်ဒီးတၢ်ပိာ်မုၣ်လၢမ့ၣ်အူပူၣ်ကျါမနၤ, ကယဲၢ်မ့ၢ်တၢ်လၢအဝဲထံၣ်ဘၣ်သ့ၣ်တဖၣ်န့ၣ်မ့ၢ်နီၤ, အဝဲတဲပၠးဝဲဒၣ်လၢအမါမၠၣ်ဖူငိၣ်ခဲလၢာ်ယါဒီး ပှၤဃၣ်ဃၢၤတဲန့ၣ် ယတအဲၣ်ဒိးနာ်အီၤဘၣ်. ဘၣ်ဆၣ်သနာ်က့ မ့မ့ၢ်လၢယဝၤအိၣ်ကးတဲန့ၣ် ယနာ်အီၤလီၤ ဝၤဧၢ. ဘၣ်ဆၣ်သနာ်က့ ထဲတမံၤလၢ ဖုစ့ယဲၢ်အကလီၢ် 50 န့ၣ်ဒုး ဖုတအဲၣ်ဒိးဟ့ၣ်အစုဘၣ်, ဖုတအဲၣ်ဒိးတူၢ်စုဘၣ်. မ့ၢ်ဘျီဒုန့ၣ်ဧါ, ကျိာ်တဘ့ၣ်လၢပှၤတဲလၢတဲပြဲလီၤတၢ် နတဲယၤလၢခါအံၤတဲပြဲလီၤနၤမနုၤဒုးသ့ၣ်နာ်က့သ့ၣ်န့ၣ်ဧါ, ယတအဲၣ်ဒိးဟ့ၣ် ဟ့ၣ်ဆူယတအဲၣ်ဒိးတူၢ်ဆူနီတစဲးဘၣ်. တမ့ၢ်ဘၣ်ဖုဧၢ, ကျီၢ်ကရၢတၢ်လီၢ်အဝဲန့ၣ် ဟီၣ်ခိၣ်ဆူၣ်တၢ်လီၢ်ဆူၣ်တဘၢဘၢအံၤန့ၣ် နလီၢ်ကီမၤမနုၤဒ်ဒ်လဲၣ်. ပဟးဃုက့ၤတၢ်လီၢ်လၢအဃၣ်ဃၢၤသ့က့ဒီး ပဟးဃုက့ၤတၢ်လီၢ်လၢအဃၣ်ဃၢၤယၤ, နီၢ်ဖုနီၤ. မ့ၢ်ကန့ၣ် ကၠီအူကၤ, နတဲဟီဒုန့ၣ် ဖုမ့ၢ်အိၣ်လၢနကပၤန့ၣ် တၢ်ခဲလၢာ်န့ၣ်လၢပှဲၤလီၤမ့ၢ်ဧါ. ကတုၤဖဲလဲၣ်ဖဲလဲၣ်နာ်က့ၤသ့ၣ်န့ၣ် နအိၣ်မုာ်နအိၣ်ဘူၣ်ခဲလၢာ်လီၤတမ့ၢ်ဧါ. မ့မ့ၢ်ခါအံၤဟီဒုန့ၣ် နတၢ်န့ၣ်ကဲထီၣ်သးဒ်လဲၣ်. ဖုဧၢ, နတတိၢ်ဘၣ်ဒီးနနီၢ်ကစၢ်ဒံးဘၣ်အဃိသတးန့ၣ် နတနာ်အီၤဘၣ်, နတဲတၢ်ကတိၤဝဲအံၤလီၤ. ကဲဖု, မ့ၢ်ကန့ၣ်ဟဲပိာ်ကၠီခံ, ကၠီကလဲၤဒီးလၢတၢ်လီၢ်တလီၢ်န့ၣ်နီတဂီၢ်ဒီး ပလဲၤသကိးဒ်သိးသိး. နမ့ၢ်တိၢ်ဒီးနနီၢ်ကစၢ်မးနကနာ်အီၤ, နမ့ၢ်တိၢ်ဒီးနနီၢ်ကစၢ်ဒီးမိၢ်လံၤမိၢ်ပှၢ်မး နကဟ့ၣ်အဆူနကစီၤလီၤနသးတမ့ၢ်ဧါနၤအံၤ. မၠၣ်ဖုငုးန့ၣ် ကွၢ်ဃီၤဒၣ်လၢအူကၤအိၣ်ဘျီဒုန့ၣ်နီၤ အဝဲဆိကမိၣ်ဝဲဒၣ်မ့ၢ် သးကြၢးလဲၤဧါ တကြၢးလဲၤဧါ. မ့မ့ၢ်လၢအူကၤဟီဒုန့ၣ် တဲအီၤလၢ ဖု, ဟဲဟီ, ပလဲၤဒ်သိးသိး, နလဲၤကွၢ်ဒီးနနီၢ်ကစၢ်န့ၣ် အဝဲန့ၣ်မးနကနာ်အီၤလီၤတမ့ၢ်ဧါ. မၠၣ်ဖုငုးနာ်က့ၤသ့ၣ်န့ၣ် အကစၢ်ဆိကမိၣ်လီၤအသး ယၤနာ်က့ၤသ့ၣ်န့ၣ် ယမ့ၢ်ပှၤတဂၤလၢယမ့ၢ်တထံၣ်တၢ်ဒီးယမဲာ်ဘၣ်, ယမ့ၢ်တထံၣ်ဒီးယနီၢ်ကစၢ်ဘၣ်န့ၣ် တမ့ၢ်လၢယကနာ်အီၣ်တၢ်ဂ့ၢ်ဝဲဘၣ်မးနီၤ. အဃိသတးန့ၣ် မၠၣ်ဖုငုးန့ၣ် အဝဲဆၢတဲာ်လီၤသးလၢအဝဲကလဲၤပိာ်ဝဲဒၣ်အဝၤအူကၤခံလၢ ကျီၢ်ကရၢ တၢ်လီၢ်တကွဲးလၢအဝဲသ့ၣ်ဆးလီၤပာ်ဝဲဒၣ်စယဲၣ်အံၤန့ၣ်လီၤ. ဖဲန့ၣ်နီၤ အဝဲသ့ၣ်ဒီမိၢ်ဝၤခံဂၤဒိးထီၣ်ကါဘျီဒုန့ၣ် လဲၤဃီၤဝဲဒၣ်လၢ တၢ်လီၢ်လၢအဝဲသ့ၣ်ပှ့ၤပာ်ဝဲဒၣ် ကျီၢ်ကရၢတဘ့ၣ်အံၤအိၣ်ယၤဒီးနီၤ. တုၤလၢကျီၢ်ကရၢတလီၢ်အံၤဘျီဒုန့ၣ်နီၤ မ့မ့ၢ်လၢအူကၤန့ၣ် အဝဲကွၢ်ကၠိဃီၤဒၣ်လၢ ကရၢအပူၤလၢအဝဲဒွဲၣ်ကဲၤပာ်ဝဲဒၣ် ဒွဲၣ်ပျီဃာ်ဝဲဒၣ်သ့ၣ်ဒ့သ့ၣ်နၤသ့ၣ်န့ၣ်ယၤဒီးနီၤ. ဖဲန့ၣ် မ့ၣ်အူဒုလီၤပ့ၤလံ. ဘၣ်ဆၣ်နာ်က့ မ့မ့ၢ်လၢဖါဆါဖ့ချၣ်သ့ၣ်တဖၣ်န့ၣ်ဒု မၤသးအဝဲခုၣ်ဒီးဒံးကယီကယီဒံးယၤဒီး မ့မ့ၢ်လၢမၠၣ်ဖုငုးဟီဒုန့ၣ် အဝဲစံၣ်လီၤလၢကါပူၤတထံၣ်ဃီန့ၣ်နီၤ အဝဲဟးဆှၣ်တရံးဝဲဒၣ်ကရၢတဖျၢၣ်အံၤဝးဝး. ဝံၤဘျီဒုန့ၣ် အဝဲဟးဃုကွၢ်ပၠးဝဲဒၣ်တၢ်ပိာ်မုၣ်တဂၤန့ၣ် မ့ၢ်ကပၢၢ်ထီၣ်က့ၤဧါနီၤ လၢအဝၤတဲပၠးအီၤန့ၣ်မး လၢဟးထီၣ်လၢမ့ၣ်အူကျါန့ၣ်. မၠၣ်ဖုငုးန့ၣ် အဝဲဟးဃုကွၢ်လဲၤလိာ်နာ်က့ၤသ့ၣ်န့ၣ် အဝဲတထံၣ်ပှၤပိာ်မုၣ်နီတဂၤဘၣ်. အဝဲတထံၣ်တၢ်နီတမံၤဘၣ်. ဘျီဒုန့ၣ် အဝဲတဲဝဲဒၣ်အဝၤအူကၤလၢ ဝၤဧၢ, နတၢ်န့ၣ်ဒု ဘၣ်ဒီးနမဲာ်ချံကမၣ်လီၤဧါသၢ. အခါအံၤမ့ၢ်အံၤ မနုၤဒုအိၣ်လီၤ တၢ်တအိၣ်နီတမံၤမၢ်. တမ့ၢ်ဘၣ်, တၢ်ပဟဲတုၤခါအံၤလီၤဒီး အိၣ်ခိးပၠးဝဲနီတကၠိၢ်သၢ, ကဘၣ်ဟဲပၢၢ်ထီၣ်တၢ်ဟီ. အူကၤန့ၣ်နီၤ အဝဲတဲဝဲဒၣ်ကန့ၣ် လီၤတံၢ်လီၤဆဲး ဘၣ်ဆၣ်သနာ်က့န့ၣ် အဝဲသ့ၣ်ဒီမိၢ်ဝၤခံဂၤ အိၣ်ခိးကွၢ်ဝဲဒၣ်တၢ်ပိာ်မုၣ်တဂၤအံၤကပၢၢ်ထီၣ်စ့လဲၣ်. ဘၣ်ဆၣ်သနာ်က့ အဝဲသ့ၣ်တထံၣ်တၢ်ပၢၢ်ထီၣ်နီတမံၤဘၣ်. တၢ်ကလုၢ်မးန့ၣ် တသီၣ်နီတမံၤဘၣ်နီၤ, တၢ်အိၣ်ဘှ့ၣ်ပြံကလး. အဝဲသ့ၣ်စဲးအိၣ်ခိးဝဲဒၣ် 2 နၣ်ရံၣ် 3 နၣ်ရံၣ်တီၢ်ပူၤန့ၣ်နီၤ, တၢ်တဟဲပၢၢ်ထီၣ်တၢ်လီၤဆီတမၤသးနီတမံၤဘၣ်အဃိသတးန့ၣ်, အဝဲသ့ၣ်ဒီမိၢ်ဝၤခံဂၤက့ၤကဒါအံၤလၢအဟံၣ်န့ၣ်, အူကၤန့ၣ် တဲထီၣ်ဝဲဒၣ်အမါမၠၣ်ဖုငုးလၢ ဖုဧၢ, တၢ်လီၢ်တက့ၢ်ဒုး ကျိာ်တဘ့ၣ်ဒုး ပကြၢးဃုသ့ၣ်ညါအဂ့ၢ်အကျိၤလီၤ. နကဃုသ့ၣ်ညါအဂ့ၢ်အကျိၤဒီးဖဲလဲၣ်ကၠီ, ဖဲတၢ်ကပိာ်ကပၤတခွ့တခွီအံၤမးန့ၣ် ပှၤမးတအိၣ်နီတဂၤဒီး မ့တမ့ၢ်ဘၣ်န့ၣ် ပွဲစားမုၣ်ဒေါ်ခင်လှအဖိခွါန့ၣ်, ပွဲစားမုၣ်ဒေါ်ခင်လှအဖိခွါဒုး ကသ့ၣ်ညါဧါသၢ. အၢဒီးကၠီ, ကွၢ်လၢနၤသၢ, နမ့ၢ်အဲၣ်ဒိးသ့ၣ်ညါဟီၣ်ခိၣ်တဘ့ၣ်အဂ့ၢ်အကျိၤရှဲရှဲဖိဒီး နဃုသ့ၣ်ညါကွၢ်သၢ. တဘျီဃီဖဲန့ၣ် အူကၤန့ၣ် အဝဲဃၣ်အံၤကါခိၣ်ဘျီဒုန့ၣ်နီၤ, အဝဲသ့ၣ်နီၤဃီၤဝဲဒၣ်အကါလၢ ပွဲစားမုၣ်ဒေါ်ခင်လှအဟံၣ်ယၤဒီး တုၤလၢအဝဲသ့ၣ်လဲၤတုၤလၢပွဲစားမုၣ်ဒေါ်ခင်လှအဟံၣ်ဘျီဒုန့ၣ် မ့မ့ၢ်လၢပွဲစားမုၣ်မုၢ်ဂၤဒေါ်ခင်လှဒုး အဝဲတအိၣ်ဘၣ်. တၢ်မ့ၢ်သး အဝဲသ့ၣ်လဲၤထံၣ်ဝဲဒၣ်လၢမုၢ်ဂၤဒေါ်ခင်လှအဖိခွါန့ၣ် အိၣ်လၢဟံၣ်မဲာ်ညါဃဲနီၤ, ခီပညီန့ၣ် ဘၣ်ဆၢဘၣ်တီၢ်လီၤယၤဒီး အါ, ပုၢ်ဒ့ဧၢ, ကၠီဟဲလၢနအိၣ်လီၤ. တိၢ်နီၣ်ဒီးနၤအံၤဒုးဘၣ်မဲာ်လီၤနၤ. အီ, မ့ၢ်ဧါကၠီ, နဟဲလၢယအိၣ်န့ၣ် ဘၣ်သ့ၣ်သ့ၣ်နကစးယၤ တၢ်လီၢ်တက့န့ၣ် ကရၢၢ်တက့လၢ ကျီၢ်ကရၢတက့န့ၣ်တမ့ၢ်ဧါ. အၢ, တၢ်ဝဲန့ၣ်လီၤနၤပုၢ်ဒ့. တချုးလၢနသုပှ့ၤဒံးဘၣ်အခါန့ၣ် ယတဲပၠးနသုဝံၤလံနီၤကၠီနီၤ, ယတြီနသုဒံးနီၤ. တၢ်ဝဲဒုးတမ့ၢ်ယမိၢ်အတၢ်ကမၣ်ဘၣ်ပၠးလဲၣ်. အၢ, တမ့ၢ်နသုတၢ်ကမၣ်နီတဂၤဘၣ်, နသုတြီဝဲဒံးဒီး လၢကၠီသ့ၣ်ဟီ, ကၠီသ့ၣ်တကနၣ်တၢ်ဘၣ်န့ၣ်. ဖဲန့ၣ်နီၤ မ့မ့ၢ်လၢအမါမၠၣ်ဖူငိၣ်ဟီဒုန့ၣ် နုာ်လီၤတဲဝဲဒၣ်, တမ့ၢ်ဘၣ်ဝၤဧၢ, နတဲတၢ်လီၤလၢယတထံၣ်ဘၣ်တၢ်နီတမံၤဒံး, နသုတဲတၢ်လီၤတၢ်တဲပြဲၢ်အနၤသ့ ယတထံၣ်တၢ်နီတမံၤဒံးမ့ၢ်, အဃိသတးန့ၣ် ယကဘၣ်နာ်အီၣ်အဂီၢ်န့ၣ် ကီဒိၣ်မး. ပုၢ်ဒ့, မ့ၢ်သ့မ့ၢ်ဘၣ်န့ၣ်ဧါ, နတဲပၠးဘၣ်ပှၤဘၣ်ဃးဒီးဟီၣ်ခိၣ်တၢ်လီၢ်တက့ဖဲကျီၢ်ကရၢတလိၣ်န့ၣ်ဧါ, အဂ့ၢ်အကျိၤခဲလၢာ်ခဲဆ့နီတထံၣ်မး. ဖဲန့ၣ်နီၤ, မုၢ်ဂၤဒီးလၢ်ခ့အဖိခွါန့ၣ် က့ၤနုာ်လီၤလၢဟံၣ်ပူၤဘျီဒုန့ၣ် ဟဲက့ၤထုးထီၣ်ဝဲဒၣ်တၢ်ဂီၤတဘ့ၣ်. ဘျီဒုန့ၣ် အတဲထီၣ်ဝဲဒၣ်လၢ ယၤန့ၣ်ယမံၤလၢအီၤမၠူအူလီၤ. လၢတၢ်ဂီၤတဘ့ၣ်အပူၤန့ၣ်နီၤ, ပှၤအိၣ်လၢအစ့ၣ်အနၢၣ်ထံးကတၢၢ်တဂၤန့ၣ် အမံၤလၢအတံမၤအူလီၤ. အတံတဂၤအံၤန့ၣ် လိၤလၢယဖုယါဒီး လၢယပၢ်တကပၤ. အီ, မ့ၢ်ဧါ. မ့မ့ၢ်လၢယပၢ်ဒုး အခါအံၤဒုးတအိၣ်လၢၤဘၣ်. ဖဲယထီၣ်အတီၤ 10 ခါန့ၣ် ယပၢ်သံသဒၣ်ယၤဖဲန့ၣ်မး. အီ, သးတမုာ်စၢၤနၤက့ၢ်ဘၣ် ပုၢ်ဒ့ဧၢ. န့ၣ်လီၤကၠီဧၢ. ဘၣ်ဃးဒီး တၢ်လီၢ်အမံၤလၢကျီၢ်ကရၢန့ၣ် ကကအံၤကၠီ, တၢ်လီၢ်ဟီၣ်ခိၣ်လီၢ်လၢကၠီသ့ၣ်ပှ့ၤအီၤအခါအံၤန့ၣ်နီၤ, ပှၤကိးဝဲဒၣ်လၢကျီၢ်ကရၢအံၤန့ၣ်, လၢညါခါန့ၣ် အကဲဝဲဒၣ် တၢ်လီၢ်လၢသဝီချၢတတီၤယၤဒီး, တမ့ၢ်အိၣ်လၢသဝီပူၤဘၣ်, အကဲဝဲဒၣ်အိၣ်လၢသဝီချၢ တမ့ၢ်လၢပှၤသူၣ်အီၣ်ဘု ပှၤမၤအီၣ်စ့သ့ၣ်မနုၤသ့ၣ်တၢ်လီၢ်တမ့ၢ်က့ၢ်ဘၣ်. အဘူးဒီးတၢ်သွၣ်ခိၣ်မး တၢ်လီၢ်ဝဲန့ၣ်, ကျီၢ်ကရၢဒီးတၢ်သွၣ်ခိၣ်န့ၣ် နကွၢ်ကၠိအီၤဖျါ. စးထီၣ်ဖဲန့ၣ်နီၤ, မုၢ်ဂၤပှဲၤစါ မါခ့ၣ်လၢအဖိခွါအမံၤလၢအီၤမၠူအူအံၤန့ၣ်နီၤ, စးထီၣ်တဲပၠးဝဲဒၣ် ဘၣ်ဃးဒီးတၢ်လီၢ်တက့ဖဲလၢအဝဲသ့ၣ်ပှ့ၤဝဲဒၣ်နီၤ, တၢ်လီၢ်တက့လၢအမံၤ ကျီၢ်ကရၢအဂ့ၢ်အံၤန့ၣ်နီၤ, စးထီၣ်တဲပၠးဝဲဒၣ်လီၤတံၢ်လီၤဆဲးန့ၣ်လီၤ. လၢအပူၤကွံာ်အနံၣ် 60 ခါန့ၣ်, ကၠံမအးသဝီအိၣ်ဝဲဒၣ်တဖျၢၣ်, ကၠံမအးသဝီန့ၣ်နီၤ မ့ၢ်သဝီတဖျၢၣ်လၢဟံၣ်ခိၣ်အိၣ်စှၤလီၤ. ပှၤသဝီဖိလၢကၠံမအးသဝီပူၤသ့ၣ်တဖၣ်အံၤန့ၣ်, အဝဲသ့ၣ်တၢ်ဖံးတၢ်မၤအခိၣ်သ့ၣ်န့ၣ် မ့ၢ်ဝဲဒၣ်တၢ်ဘုၣ်အီၣ်ဘုၣ်အီလီၤ. အဝဲသ့ၣ်ဘုၣ်ဝဲဒၣ်န့ၣ် ဒ်သိးကျီၢ်ပနၢ်မဲာ်တဲးလဲး ထိးသ့ၣ်ထိၣ်သ့ၣ်ဆီသ့ၣ်ယါဒီးနီၤ, မ့မ့ၢ်ပှၤပိာ်ခွါလၢဂံၢ်ဂ့ၤဘါဂ့ၤတနီၤနီၤဟီဒုန့ၣ် အဝဲသ့ၣ်မၤတၢ်မၤဘၣ်ဃးဒီး ဒိသံလီၤတၢ်မံၤလၤသ့ၣ်ယါဒီးနီၤ, မၤသံလီၤကျီၢ် မၤသံလီၤပနၢ် မၤသံထိး, အဝဲသ့ၣ်မၤတၢ်မၤတခါန့ၣ် အါတက့ၢ်ယါဒီးနီၤ. ကၠံမအးသဝီန့ၣ် အတၢ်လီၤဆီအိၣ်တခါ, အဝဲသ့ၣ်ဘုၣ်ဝဲဒၣ်ဆၣ်ဖိကီၢ်ဖိလၢအဝဲသ့ၣ်သဝီပူၤ, ဘုၣ်ဝဲဒၣ်တၢ်ဖိတၢ်လံၤအကလုာ်ကလုာ်ယါဒီးနီၤ အမျိုးမျိုး, ဘၣ်ဆၣ်သနာ်က့န့ၣ် အဝဲသ့ၣ်တၢ်ဒုၣ်တၢ်ထုးအိၣ်တခါလၢ အဝဲသ့ၣ်တဘၣ်မၤသံဝဲဒၣ် တၢ်လၢအဝဲသ့ၣ်ဘုၣ်ဃာ်ဝဲဒၣ်လၢအဝဲသ့ၣ်သဝီပူၤဘၣ်. ခီပညီန့ၣ် ကျီၢ်မ့ၢ်ဂ့ၤ တၢ်မံၤလၤတမံၤဂ့ၤတမံၤဂ့ၤမ့ၢ်နီၤ, ထိးဧါမနုၤထိၣ်ဧါဆီဧါန့ၣ်, အဝဲသ့ၣ်တမၤသံဝဲဒၣ်ဖဲအဝဲသ့ၣ်သဝီပူၤဘၣ်မ့ၢ်နီၤ. တဲဝဲဒၣ်လၢအပူၤကွံာ်နံၣ် 60 ခါန့ၣ်, ကၠီၤဝါဃးသ့ၣ်တဖၣ်န့ၣ်မ့ၢ်နီၤ, အဝဲမ့ၢ်ဟဲယူၤဘၣ်ဖုးဖဲကၠံမအးသဝီန့ၣ်, ကၠီၤဝါဃးသ့ၣ်တဖၣ်န့ၣ် အတကိးနီတဘ့ၣ်လၢၤဘၣ်. ကၠီၤဝါဃးသ့ၣ်တဖၣ်န့ၣ်မ့ၢ်နီၤ, မ့ၢ်ဟးယူၤလၢဃၣ်ဃၢၤမ့ၢ်ကိးထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်, အဝဲမ့ၢ်ဟဲယူၤတုၤဝဲဒၣ်ဖဲကၠံမအးသဝီဘျီဒုန့ၣ် ကၠီၤဝါဃးသ့ၣ်တဖၣ်န့ၣ် ဘှ့ၣ်ပြါနီၤ, တကိးနီတဘ့ၣ်လၢၤဘၣ်အဃိသတးန့ၣ်, သဝီတဖျၢၣ်အံၤန့ၣ် ပှၤကိးဂ့ၤဝဲဒၣ်အမံၤလၢ ကၠံမအး, ကၠံမအးယွၤန့ၣ်, ခီပညီန့ၣ် ကၠံမအးသဝီယါဒီးနီၤ. တၢ်လၢကၠံမအးန့ၣ်နီၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢနီၤ, ခီပညီန့ၣ် ကၠီၤဝါဃးတကိးဘၣ်ယါဒီးနီၤ. ခီပညီန့ၣ် ကၠီၤဝါဃးတကိးဘၣ်, ကၠီၤဝါဃးတကိးဘၣ်သဝီနီၤ, သဝီအမံၤန့ၣ်မ့ၢ်နီၤ, ပမ့ၢ်ပျၢ်က့ၤလၢပှၤကညီကျိာ်လိၤလိၤန့ၣ်ယါဒီးနီၤ, ကၠံမအးယွၤမ့ၢ်နီၤ. ခီဖျိလၢ ကၠီၤဝါဃးသ့ၣ်တဖၣ်န့ၣ် မ့ၢ်ဟဲယူၤတဲာ်ဘၣ်ဝဲဒၣ်သဝီတဖျၢၣ်အံၤမ့ၢ်ဂ့ၤနီၤ, မ့ၢ်ဟဲကၠီၣ်လီၤဘၣ်ဖုးလၢသဝီတဖျၢၣ်အံၤပူၤမ့ၢ်ဂ့ၤန့ၣ်, ကၠီၤဝါဃးသ့ၣ်တဖၣ်န့ၣ် တကိးနီတဘ့ၣ်လၢၤဘၣ်နီၤ. အဃိသတးန့ၣ် စးထီၣ်ဖဲန့ၣ် သဝီတဖျၢၣ်အံၤန့ၣ် ကဲထီၣ်က့ၤဝဲဒၣ်လၢ ကၠံမအးသဝီန့ၣ်လီၤ. တဲဝဲဒၣ်သဝီတဖျၢၣ်အံၤန့ၣ်နီၤ, ဟီၣ်ခိၣ်ညၣ်ထ့ၣ်အီၤဒီးဂ့ၤ, တၢ်လီၢ်အီၤဒီးဂ့ၤ, ထံအီၤဒီးဂ့ၤ, ဘၣ်ဆၣ်သနာ်က့န့ၣ် အဝဲသ့ၣ် တလုၢ်ဒုးအီၣ်အသးသမူဘၣ်ဃးဒီးတၢ်သူၣ်တၢ်ဖျးသ့ၣ်ဘၣ်နီၤ. အဝဲသ့ၣ်လုၢ်ဒုးအီၣ်အသးသမူဘၣ်ဃးဒီး တၢ်ဘုၣ်အီၣ်ဘုၣ်အီမ့ၢ်နီၤ, တဂၤလၢကစၢ်ဟံၣ်န့ၣ် ဘုၣ်ဝဲဒၣ်ထိၣ်ဖိဆီဖိ ပနၢ်ဖိကျီၢ်ဖိယါဒီးနီၤ, ဟံၣ်ကိးဖျၢၣ်ဒဲးဃၣ်ဃၣ်န့ၣ် အဝဲသ့ၣ်ဘုၣ်အီၣ်ဘုၣ်အီတၢ်န့ၣ်လီၤနီၤ. တုၤဒၣ်လဲာ်လၢသဝီလၢအဃၣ်ဃၢၤသ့ၣ်တဖၣ်န့ၣ်နီၤ, မၢလီၤဝဲဒၣ်တၢ်ဖံးတၢ်ညၣ်လၢကၠံမအးသဝီလီၤ. လၢအဝဲသ့ၣ်ကၠံမအးသဝီပူၤအံၤန့ၣ် အဝဲသ့ၣ်မ့ၢ်တမၤသံလီၤတၢ် တဒိသံလီၤတၢ်ဘၣ်နာ်က့သ့ၣ်န့ၣ်နီၤ, အဝဲသ့ၣ်မူၤထီၣ်ဝဲဒၣ်ကျီၢ်မ့ၢ်ဂ့ၤ ထိၣ်ဂ့ၤဆီဂ့ၤ ပနၢ်ဂ့ၤမ့ၢ်ဂ့ၤန့ၣ်နီၤ, အဝဲသ့ၣ် ဟးထီၣ်မၤသံဝဲဒၣ်လၢတၢ်ချၢမ့ၢ်နီၤ, ဖဲကတိၤဖဲတၢ်လီၢ်တတီၤဂ့ၤတတီၤဂ့ၤန့ၣ် မ့မ့ၢ်သဝီချၢန့ၣ်ဘၣ်လီၤနီၤ, အဝဲသ့ၣ်မၤသံလီၤဝဲဒၣ်ကျီၢ်ပနၢ်သ့ၣ်နၤသ့ၣ်ယါဒီးနီၤ, ဖျဲးလီၤဝဲဒၣ်တၢ်ဖံးတၢ်ညၣ်သ့ၣ်ယါဒီး ဆၢကတီၢ်ဖဲန့ၣ်အခါန့ၣ် တဲဝဲဒၣ် လၢကၠံမအးသဝီအချၢတကပၤန့ၣ် အိၣ်ဝဲဒၣ်ဒီးကျီၢ်ကရၢတဖျၢၣ်မ့ၢ်နီၤ. လၢကျီၢ်ကရၢတဖျၢၣ်အပူၤအံၤန့ၣ် ဘၣ်တၢ်ဘုၣ်ဃာ်ဝဲဒၣ်ကျီၢ်န့ၣ် အဒုကအိၣ်ဝဲဒၣ်လၢ 400 ညါ တဲဝဲဒၣ်. ပှၤလၢအဘုၣ်ကျီၢ်ဒီးကဲဝဲဒၣ်ကျီၢ်သထ့တဂၤအံၤဟီဒုန့ၣ် အမံၤလၢအူနံၤမ့ၢ်နီၤ, အတံနံၤ, ပမ့ၢ်ဘၣ်တဲလၢပှၤကညီကျိာ်ဒုန့ၣ် အတံဂီၤယါဒီးနီၤ. ပှၤမံၤလၢအတံနံၤတဂၤအံၤန့ၣ် ဘုၣ်ဝဲဒၣ်ကျီၢ်အဒု 400, 500 ညါနီၤ. အကျီၢ်ကရၢအံၤဟီဒုန့ၣ် အိၣ်ဝဲဒၣ်လၢသဝီအချၢတကပၤယါဒီး တၢ်လၢအတံနံၤန့ၣ် အကဲဝဲဒၣ်သဝီအမဲာ်အနါမ့ၢ်နီၤ, ကဲဝဲဒၣ်ပှၤတၢ်အိၣ်တၢ်ယၢၤ, ကဲသထ့တဂၤ, သထ့ထဲလဲၣ်ထဲလဲၣ် တၢ်အိၣ်တၢ်ယၢၤထဲလဲၣ်ထဲလဲၣ် ဘၣ်ဆၣ်သနာ်က့န့ၣ် တဲဝဲဒၣ် တၢ်လၢအတံနံၤတဂၤအံၤန့ၣ်နီၤ, အူနံၤန့ၣ် မ့ၢ်ပှၤလၢပံဒံသံတဂၤနီၤ တဲဝဲဒၣ်. စ့လၢမ့ၢ်ဟဲနုာ်လီၤလၢအတံနံၤစုပူၤလံန့ၣ် စ့သ့ၣ်တဖၣ်အံၤကဟးထီၣ်ဂ့ၤအဂီၢ်န့ၣ် ကျဲတအိၣ်နီတဘိဘၣ်. ကဟးထီၣ်အဂီၢ်နၤအံၤသ့ၣ်တညီဘၣ်နီၤ. မ့ၢ်တသ့တဘၣ်လၢၤဘၣ်မး အတံနံၤန့ၣ် မ့ၢ်ဘၣ်ထုးထီၣ်သူစ့န့ၣ် ထုးထီၣ်သူဝဲဒၣ်န့ၣ်လီၤ. အတံနံၤန့ၣ် ဘၣ်မနုၤဃိလၢအတဟံးအမါဘၣ်လဲၣ်, ဘၣ်မနုၤဃိလၢအဘၣ်အိၣ်ဖိသၣ်ခွါပှၢ်လဲၣ်ဒီး ပှၤတယာ်ဝဲဒၣ်အမျိုးမျိုးယါဒီးနီၤ. မ့ၢ်အဘၣ်ယိၣ်လၢ အကျိၣ်အစ့ကလၢၤအဃိသတးန့ၣ်ဧါနီၤ, မ့ၢ်ဟံးမါန့ၣ်မ့ၢ်နီၤ, မ့ၢ်ကဘၣ်လုၢ်ဒုးအီၣ်အဖိမါ, လီၤဒုန့ၣ် မ့ၢ်ဖျီသးန့ၣ် ကဘၣ်မၤမူးမၤပှဲၤအဃိသတးန့ၣ် မ့ၢ်အဘၣ်ယိၣ်ဝဲဒၣ်လၢအကျိၣ်အစ့သ့ၣ်တဖၣ်န့ၣ် ကဟးထီၣ်ကလၢၤအဃိသတးန့ၣ်ဧါဒီး ပှၤတယာ်တဘၣ်ယိၣ်ဘၣ်မ့ၢ်နီၤ, ပှၤတသ့ၣ်ညါနီတဂၤဘၣ်. ဘၣ်ဆၣ်သနာ်က့ တဲဝဲဒၣ် တၢ်လၢအတံနံၤန့ၣ်နီၤ, အူနံၤန့ၣ် အသးနံၣ်အိၣ် 50 ဘျဲၣ်မး, အတၢ်အဲၣ်အဖီသ့ၣ်တဖၣ်န့ၣ် ဟဲဖးထီၣ်မ့ၢ်နီၤ, ခီပညီန့ၣ် ကဘၣ်ထီၣ်ပှၢ်အဂီၢ်န့ၣ် အကျဲဟဲအိၣ်ဟဲကဲထီၣ်သးယါဒီး အဝဲကဲထီၣ်ဘၣ်ဒီးတၢ်အဲၣ်တီမ့ၢ်နီၤ, အဝဲအဲၣ်ဘၣ်ဒီး သဝီလၢအဂုၤအဂၤတဖျၢၣ်မ့ၢ်နီၤ, အမံၤလၢ မၢ်ခ့ၣ်ဆိသၣ်န့ၣ်မ့ၢ်နီၤ, အဝဲ ဘၣ်မဲာ်လီၤသးယါဒီးနီၤ, ဘၣ်သူၣ်ဘၣ်သးလီၤသးယါဒီး ပိာ်မုၣ်ဖိအမံၤလၢခ့ၣ်ဆိသၣ်န့ၣ် တဲဝဲဒၣ် အမ့ၢ်ပှၤတဂၤလၢဒီပုၢ်ဝဲၢ်အိၣ်အါမး, ဘျီဒုန့ၣ် မၤတနံၤအီၣ်တနံၤလီၤယါဒီးနီၤ. ခ့ၣ်ဆိသၣ်အမိၢ်, ခ့ၣ်ဆိသၣ်အမိၢ်န့ၣ် တဲဝဲဒၣ်နီၤ, အသးဘီၣ်မ့ၢ်ဒံး အတံနံၤမ့ၢ်နီၤ, အတံအူနံၤန့ၣ် 3 နံၣ်ဒံး တဲဝဲဒၣ်. မ့မ့ၢ်လၢနီၢ်ခ့ၣ်ဆိသၣ်ဟီဒုန့ၣ်နီၤ, အဝဲကလဲၤခီပတာ်ဝဲဒၣ်အမိၢ်ပၢ်တၢ်ကလုၢ်န့ၣ် လဲၤခီပတာ်ဝဲဒၣ်တသ့ဘၣ်, ဒီးအမ့ၢ်ပှၤတဂၤလၢအညါဘီၣ်ဒံးက့နီၤ, အမိၢ်သ့ၣ်မနုၤသ့ၣ်ဘၣ်သးန့ၢ်အီၤဒီး ကျီၢ်သထ့မ့ၢ်နီၤ, သဝီအမဲာ်သၣ် အတံနံၤလီၤဒုဒီး အဝဲဘၣ်တူၢ်လိာ်ဝဲဒၣ်ယါဒီးနီၤ. နီၢ်ခ့ၣ်ဆိဝ့န့ၣ် အမိၢ်မ့ၢ်တဲလၢအသူဒီးအသူ, မ့ၢ်တဲလၢအဝါန့ၣ်ဝါလီၤနီၤ. ဘၣ်မနုၤဃိလဲၣ် အဝဲကဲဖိမုၣ်တဂၤလၢဒိကနၣ်မိၢ်ပၢ်ကလုၢ်မ့ၢ်နီၤ, မ့ၢ်ဖိမုၣ်တဂၤလၢအနၢ်လိၤလီၤ. ကၠိဖဲန့ၣ်ဆၢကတီၢ်ခါန့ၣ် တဲဝဲဒၣ်အတံနံၤန့ၣ်မ့ၢ်နီၤ, ကျီၢ်သထ့အတံနံၤန့ၣ် အဝဲလဲၤတီၣ်ထီၣ်ဃ့ဝဲဒၣ်နီၢ်ခ့ၣ်ဆိသၣ်ဒီး တၢ်မျၢ်ပလဲမ့ၢ်ဘျီဒုန့ၣ်နီၤ, ဒီးကျီၢ်ဖါတံၢ်တစိၢ်ညါဒီးနီၤ, ခီပညီန့ၣ် တၢ်မျၢ်ပလဲနၤအံၤသ့ၣ်န့ၣ် တဲဝဲဒၣ် ခီပညီန့ၣ် ပှၤဆဲးဃံဆဲးလၤလိာ်သးန့ၢ်တဂၤဂီၢ်မ့ၢ်နီၤ, တၢ်မျၢ်ပလဲန့ၣ် ခီပညီထံဖှံအီၤဒီးကပၣ်မ့ၢ်နီၤ, ပသံးအီၤဒီးကပၣ်ယါဒီး ထဲလၢာ်လဲၤလဲၤလီၤမ့ၢ်နီၤ, ဖဲအီၤဒီးကပၣ် နၢ်ဒံးအီၤဒီးကပၣ်မ့ၢ်နီၤ, ပိာ်မုၣ်ဒီတဂၤဂီၢ်န့ၣ်ယါဒီးနီၤ, တဆူၣ်ယါဒီးတစိၢ်ယါဒီးမ့ၢ်နီၤ, အဝဲလဲၤတီၣ်ထီၣ်ဃ့ဝဲဒၣ် နီၢ်ခ့ၣ်ဆိသၣ်န့ၣ်နီၤ, ပာ်ပၠးဒီးကျီၢ်ဖါတံၢ်တစိၢ်န့ၣ်နီၤ. တၢ်လၢဘူၣ်လၢစ့ဝဲန့ၣ်မ့ၢ်နီၤ, ပမ့ၢ်ကွၢ်အံၤလၢကၠိဆၢကတီၢ်ခါအံၤဒုး တမ့ၢ်တၢ်စှၤဘၣ်နီၤ. ခီဖျိလၢအဝဲလဲၤဃ့ဝဲဒၣ်အမါမ့ၢ်နီၤ, လဲၤဃ့တ့ၣ်တီမ့ၢ်နီၤ, ပယီၤဖိတဲဒၣ်လၢအဝဲလဲၤတီၣ်ထီၣ်ဝဲဒၣ်ဒီးကျိၣ်ဒီးစ့မ့ၢ်နီၤ, လဲၤဃ့အမါအံၤန့ၣ် ပှၤသဝီလၢဃၣ်ဃၢၤသ့ၣ်တဖၣ်န့ၣ် လီၤကမၢကမၣ်မး, ကဲထီၣ်တၢ်လီၤတိၢ်လီၤဆီဖးဒိၣ်ညါ. ဘၣ်မနုၤဃိလဲၣ်န့ၣ် တၢ်လၢအတံနံၤမ့ၢ်နီၤ, အတံအူနံၤန့ၣ် မ့ၢ်ပှၤတဂၤလၢပံဒံသံလီၤနီၤ, စ့တဘးမးန့ၣ် တဒုးဟးထီၣ်လၢအစုလိၤဘၣ်. အဃိသတးန့ၣ် မ့မ့ၢ်ခါအံၤဟီဒုဒီး အဝဲ ပှၢ်လဲၤတီၣ်ထီၣ်ဒီးကျိၣ်ဒီးစ့ လဲၤဃ့ပှ့ၤပၠးဒီးအမါနီၢ်ဆါဒံးမ့ၢ်နီၤ. အဃိသတးန့ၣ် ကဲထီၣ်တၢ်လီၤတိၢ်လီၤဆီဘျီဒုန့ၣ် ဟူထီၣ်သၣ်လီၤလၢသဝီခိၣ်ဃၢၤကယၢ်ပာ်ယါဒီးနီၤ. ပှၤသဝီဖိ ပှၤဒူဖိသဝီဖိလၢအဂုၤအဂၤသ့ၣ်တဖၣ်မ့ၢ်ဂ့ၤ, လၢသဝီပူၤသ့ၣ်တဖၣ်န့ၣ်မ့ၢ်ဂ့ၤမ့ၢ်နီၤ, တဲဝဲဒၣ်အတံနံၤလၢ တၢ်အတံနံၤန့ၣ် ကမ့ၢ်ကျီၢ်သးပှၢ်တဒုလၢ အဲၣ်ဒိးအီၣ်သးနီၢ်ဘီၣ်ဘီၣ်ဖိယါဒီးနီၤ, ပှၤတဲဝဲဒၣ်ကန့ၣ်. ဘၣ်တနီၤနီၤဟီဒုန့ၣ် ပှၤတဲဝဲဒၣ် အတံနံၤဟံးအမါညါဘီၣ်ဘီၣ်ဖိအံၤဒု အတၢ်ကူၣ်ကဘၣ်အိၣ်တမံၤမံၤဒၣ်ဟီ, တၢ်ဂ့ၢ်တၢ်ကျိၤတၢ်ခူသူၣ်ကဘၣ်အိၣ်တခါခါ, ပှၤဝဲန့ၣ်မ့ၢ်တမးဘၣ်န့ၣ် တမၤတၢ်နီတမံၤဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အတံနံၤန့ၣ်နီၤ စးထီၣ်ဖဲဒီးအဝဲန့ၢ်ဝဲဒၣ် နီၢ်ခံဆူသၢဝံၤဘျီဒုန့ၣ်နီၤ အဝဲထီၣ်ပှၢ်ဝံၤအလီၢ်ခံန့ၣ် အဝဲတပံဒံကၢ်သိးဒီးအပူၤကွံာ်လၢညါအကဲဖိသၣ်ခွါပှၢ်ခါလၢၤဘၣ်. ကြၢးသူဒီးအဝဲသူဝဲဒၣ်, ကြၢးပှ့ၤဒီးပှ့ၤဝဲဒၣ်မ့ၢ်နီၤ, တၢ်လၢလိၣ်သ့ၣ်တဖၣ်န့ၣ်ပှ့ၤဝဲဒၣ်, ဒီးအဝဲ ကယဲၢ်မ့ၢ်ခံဆူသၢဘၣ်သးန့ၢ်န့ၣ်မ့ၢ်နီၤ အဝဲမၤန့ၢ်ဝဲဒၣ်ခဲလၢာ်လီၤ. အဃိသတးန့ၣ် ပှၤသဝီဖိသ့ၣ်နၤသ့ၣ်န့ၣ် ပှၤတဲဒီးတမျိုးဒီးယၤဒီးနီၤ, ပှၤတဲဝဲဒၣ်လၢ နီၢ်ခံဆူသၢတဂၤအံၤ အန့ၢ်ဝၤအတၢ်ဘူၣ်ဂ့ၤမ့ၢ်နီၤ, အန့ၢ်ဒီးအတံနံၤန့ၣ် အတၢ်ဘူၣ်ဖးဂ့ၤညါယၤဒီး စးထီၣ်ဖဲလၢ နီၢ်ခံဆူသၢဘၣ်ဝံဃာ်ဝဲဒၣ်အတံနံၤအသွံၣ်အထံမ့ၢ်နီၤ, တံနံၤအဖိအဆၢကတီၢ်န့ၣ်မ့ၢ်နီၤ, အဒၢထီၣ်အခါန့ၣ် မ့မ့ၢ်လၢအတံနံၤန့ၣ် အဝဲတီခိၣ်ရိၣ်မဲဝဲဒၣ်ဘၣ်ဃးဒီးကျီၢ်ကရၢသ့ၣ်တဖၣ်အံၤန့ၣ် တသ့လၢၤဘၣ်မ့ၢ်နီၤ, တီခိၣ်ရိၣ်မဲဝဲဒၣ်တချုးဘၣ်, ကွၢ်ထွဲဝဲဒၣ်ကိးထံၣ်ကိးမီတချုးလၢၤဘၣ်ယၤဒီးနီၤ. ဘၣ်မနုၤဃိလဲၣ် အမါနီၢ်ခံဆူဒၢထီၣ်လံတမ့ၢ်ဧါ, ဘၣ်ဝံဃာ်ဝဲဒၣ်အဟုးအသးအဃိသတးန့ၣ် အတံနံၤန့ၣ်နီၤ အဲၣ်ညါန့ၣ် အဲၣ်အမါနီၢ်ခံဆူညါန့ၣ်နီၤ လီၤဂာ်ကၢ်သိးဒီး အူသူၣ်ဖူလဲာ်ဝဲဒၣ် ဘိကသ့ဘိကသ့မးလီၤနီၤ. မ့ၢ်ဘၣ်တဲန့ၣ် ဖဲန့ၣ်ဆၢကတီၢ်န့ၣ် အတံနံၤန့ၣ် အဝဲတချုးလၢၤဘၣ်နီၤ, အဝဲဟ့ၣ်တၢ်ဆၢကတီၢ်အါထီၣ်လၢအမါအဃိသတးန့ၣ် ဒ်သိးဒီးပှၤကကွၢ်ထွဲန့ၢ်အီၤကျီၢ်ကရၢအဂီၢ်န့ၣ် အဝဲငါဝဲဒၣ်ပှၤတဂၤ, အဝဲငါဝဲဒၣ်ပှၤတဂၤန့ၣ်ဟီဒုန့ၣ် အမံၤမ့ၢ်ဝဲဒၣ် အတံမၤခ့ၣ်န့ၣ်လီၤ. အတံမၤခ့ၣ်န့ၣ် တ့ထီၣ်ဝဲဒၣ်ဒဲတဖျၢၣ်လၢကျီၢ်ကရၢပူၤဘျီဒုန့ၣ်နီၤ အဝဲအိၣ်ဝဲဒၣ်ဖဲန့ၣ်ယါဒီး အိၣ်ခိးကွၢ်ထွဲဝဲဒၣ်ကျီၢ်သ့ၣ်နၤသ့ၣ်ဖဲန့ၣ်, အဒိပှၤမ့ၢ်ဟဲပှ့ၤကျီၢ်သ့ၣ်နၤသ့ၣ်ဟီဒုန့ၣ် အတံမၤခ့ၣ်န့ၣ် ဘၣ်လဲၤစံၣ်တဲကျၢဝဲဒၣ် အတံနံၤယါဒီး မ့မ့ၢ်ကျီၢ်လၢပှၤကဒိသံလီၤ ပှၤကဖျဲးလီၤအဂီၢ်ဟီဒုန့ၣ် အတံနံၤန့ၣ်နီၤ အဝဲ ဃုထၢထီၣ်န့ၢ်ဝဲဒၣ်အတံမၤခ့ၣ်မ့ၢ်နီၤ, ကျီၢ်တဒူၣ်အံၤဟီဒုန့ၣ် နဆါအီၤလၢပှၤကဒိလီၤ ပှၤကမၤသံအီၤအဂီၢ်ယါဒီးနီၤ, မ့မ့ၢ်ကျီၢ်တဒူၣ်အံၤဟီဒုန့ၣ် နကဆါအီၤလၢခီပညီန့ၣ် လၢပှၤကက့ၤ ဘုၣ်ဒိၣ်ထီၣ်အမနုၤဒုအဂီၢ်ယါဒီးနီၤ အဝဲပဲာ်ဖးနီၤဖးလီၤဝဲဒၣ်. အဒိပှၤပှ့ၤဒၣ်မ့ၢ်ဟဲလံန့ၣ်နီၤ ခီပညီန့ၣ် မ့ၢ်ဟဲပှ့ၤဝဲဒၣ်ကျီၢ်တဒုဂ့ၤတဒုဂ့ၤန့ၣ် အါတက့ၢ် ပှၤမၤသံဖဲကျီၢ်ကရၢန့ၣ်လီၤမ့ၢ်နီၤ, ဖဲကျီၢ်ကရၢပူၤန့ၣ် ပကတဲလၢတၢ်လီၢ်လီၤပျီအိၣ်တလိၣ်က့ၤ, တၢ်လီၢ်လီၤပျီတလိၣ်န့ၣ် အိၣ်ဒီးသ့ၣ်ထူၣ်တထူၣ်မ့ၢ်နီၤ, သ့ၣ်ထူၣ်ဖးဒိၣ်တထူၣ်, ညီနုၢ်န့ၣ်နီၤ ပှၤမ့ၢ်ဟဲပှ့ၤကျီၢ်ဂ့ၤမနုၤဒုဂ့ၤန့ၣ် ပှၤဖျဲးလီၤပှၤမၤသံလီၤဖဲသ့ၣ်တထူၣ်န့ၣ် ခီၣ်ထံးမးမးလီၤနီၤ. ဆၢကတီၢ်ဖဲန့ၣ်အခါန့ၣ် အတံမၤခ့ၣ်န့ၣ်မ့ၢ်နီၤ, အတံမၤခ့ၣ်လၢဟဲကဲန့ၢ်ဝဲဒၣ်အတံနံၤအပျဲၢ်တဂၤအံၤမ့ၢ်နီၤ, ဟဲကွၢ်ထွဲကျီၢ်တဂၤအံၤန့ၣ် တဲပၠးဝဲဒၣ်ယၤဒီး က့ၤတဲပၠးက့ၤပှၤလၢ ပှၤမ့ၢ်ဟဲပှ့ၤကျီၢ်တဒုဒု, ပှၤမ့ၢ်မၤသံလီၤကျီၢ်တဒုဂ့ၤတဒုဂ့ၤန့ၣ်နီၤ, ပှၤမ့ၢ်ဒိသံလီၤကျီၢ်လံန့ၣ် လၢကျီၢ်ကရၢအပူၤန့ၣ်မ့ၢ်နီၤ, ကယဲၢ်မ့ၢ်ကျီၢ်သ့ၣ်တဖၣ်န့ၣ် အမဲာ်ထံလီၤကိးဒုဒဲး တဲဝဲဒၣ်, အတၢ်ဟီၣ်ကိးဒုဒဲးလီၤနီၤ. စးထီၣ်ဖဲအတံမၤခ့ၣ်တဲပၠးဝဲတၢ်သ့ၣ်တဖၣ်န့ၣ်ဝံၤအလီၢ်ခံန့ၣ်ယၤန့ၣ် ယသးကညီၤဘၣ်ကျီၢ်ဒိၣ်မး, ဘၣ်ဃးထီၣ်ဒီးကျီၢ်န့ၣ် ယသးကညီၤဒိၣ်တလၢအဃိသတးန့ၣ် တုၤလၢခါအံၤန့ၣ် ယတအီၣ်ကျီၢ်ညၣ်လၢၤဘၣ်, ကၠီသ့ၣ်နီသ့ၣ်ဧၢ. အတံမၤခ့ၣ်န့ၣ် အဝဲတံမၤခ့ၣ်န့ၣ်မ့ၢ်နီၤ, ပှၤမၤသံကျီၢ်လၢအမဲာ်ချံပူၤလၢအမဲာ်ညါအါတလၢဘျီဒုန့ၣ် စးထီၣ်ဖဲန့ၣ် အီၣ်နၤအံၤသ့ၣ်န့ၣ် အဝဲတအီၣ်ဘၣ်သးကျီၢ်ညၣ်လၢၤဘၣ်နီၤ, အဝဲအီၣ်ကျီၢ်ညၣ်တလီၤလၢၤက့ဘၣ်. အတံနံၤအကျီၢ်သ့ၣ်တဖၣ်အံၤန့ၣ် တဲဝဲဒၣ် ခီဖျိလၢပှၤဘုၣ်ပှၤဒုးအီၣ်အဆၣ်ဂ့ၤဂ့ၤ ဒီးပှၤတမၢမၤတၢ်နီတမံၤဘၣ်အဃိသတးန့ၣ်နီၤ, အကျီၢ်သ့ၣ်တဖၣ်န့ၣ် အဖံးညၣ်အဘီၣ်ပျံၤယၤဒီးနီၤ, တဒုဒုလၢ မ့မ့ၢ်ဖးတံၢ်ဒီးဖးတံၢ်တထံဃီလၢအဘီးထီၣ်တလိၣ်တလိၣ်နီၤ. ပှၤလၢအဖျဲးလီၤဆါမ့ၢ်နီၤ, အဒိသံလီၤဆါကျီၢ်ကစၢ်သ့ၣ်တဖၣ်န့ၣ်မ့ၢ်နီၤ, ပှၤမၤစံးဘှါယံကစၢ်သ့ၣ်တဖၣ်န့ၣ် အါတက့ၢ်အဝဲသ့ၣ်ဟဲလူၤပှ့ၤဝဲဒၣ်အတံနံၤကျီၢ်မ့ၢ်နီၤ, ဘၣ်မနုၤဃိလဲၣ် တၢ်အတံနံၤကျီၢ်ဟီဒုန့ၣ် အဖံးညၣ်အီၤဒီးအါက့ၤ ဘီၣ်အီၤဒီးဘီၣ်က့ၤယၤဒီးနီၤ, မ့ၢ်ဘျီဒုန့ၣ် အပှ့ၤအီၤဒီးဂ့ၤက့ၤမ့ၢ်နီၤ, ခီပညီန့ၣ် အဝဲသ့ၣ်ညံးလိာ်သးဘျီဒုန့ၣ် အပှ့ၤန့ၣ် မ့ၢ်ဘၣ်စိာ်ထဲန့ၣ်ဒီးအတံနံၤန့ၣ် စိာ်န့ၢ်ဝဲက့ၤ ကန့ၣ်မ့ၢ်နီၤ. လၢကျီၢ်ကရၢအပူၤမ့ၢ်နီၤ, ဖဲတၢ်လီၢ်လီၤပျီတတီၤ အိၣ်ဒီးသ့ၣ်ထူၣ်တထူၣ်န့ၣ်, တၢ်လီၢ်ဝဲန့ၣ်န့ၣ် ပှၤဟဲမၤသံလီၤကျီၢ်ကိးနံၤဒဲးကိးနံၤဒဲးအဃိသတးန့ၣ်, တၢ်လီၢ်တတီၤန့ၣ် နမ့ၢ်လဲၤန့ၣ် အဝဲမၤသးနၢဆှံနၢဆှံတၢ်သွံၣ်သ့ၣ်မ့ၢ်နီၤ, အနၢတမုာ်အါဘၣ်ယၤဒီး တၢ်လီၢ်ဝဲန့ၣ်နီၤ, လၢကျီၢ်ကရၢပူၤပှၤမၤသံလီၤကျီၢ်အလီၢ်န့ၣ် အနၢတမုာ်ဘၣ်ပၠးလံ. တကးဒံးဘၣ် ပှၤသဝီဖိလၢကၠံမအးမ့ၢ်နီၤ, အဝဲကၠီၤဝါဃးတကိးပှၤသဝီသ့ၣ်တဖၣ်န့ၣ် ပှၤသဝီဖိသ့ၣ်တဖၣ်န့ၣ် မ့ၢ်မၤသံတၢ်နၤအံၤသ့ၣ်န့ၣ် အဝဲသ့ၣ်ဟဲမၤသံဖိဝဲဒၣ်ဖဲ ကျီၢ်ကရၢတၢ်လီၢ်လီၤပျီတပဲလၢပှၤဟဲမၤသံကျီၢ်သ့ၣ်နၤသ့ၣ်န့ၣ်နီၤ. ပှၤလၢအဒိသံလီၤကျီၢ်မ့ၢ်နီၤ, ပှၤလၢအမၤတၢ်မၤဘၣ်ဃးဒီးအမၤသံလီၤတၢ်ဖိတၢ်လံၤသ့ၣ်တဖၣ်န့ၣ် အဝဲသ့ၣ်တဲထီၣ်ဝဲဒၣ်ကအံၤနၤ, တဲဝဲဒၣ်တၢ်လီၢ်လီၤပျီတပဲလၢကျီၢ်ကရၢပူၤ တၢ်လီၢ်လီၤဖိတပဲန့ၣ်န့ၣ် တဲဒၣ် အလီၤဆီနၤ တဲဝဲဒၣ်. ပှၤလဲၤဒိသံလီၤကျီၢ်ဖဲတၢ်လီၢ်တလိၣ်န့ၣ်ဒီး ပှၤဒိသံလီၤကျီၢ်လၢတၢ်လီၢ်အဃၣ်ဃၢၤန့ၣ် အကွၢ်နၤဧၢ တဲဒၣ် အလီၤဆီလိာ်သးဒံးနၤ. ဘၣ်မနုၤဃိလဲၣ်ဒုး အဝဲသ့ၣ်တသ့ၣ်ညါက့ဘၣ်နီၤ, ပှၤလၢဒိသံလီၤတၢ်ကစၢ်မ့ၢ်နီၤ စီးပွားရေးကစၢ်သ့ၣ်တဖၣ်န့ၣ် အဝဲမ့ၢ်လဲၤမၤသံလီၤကျီၢ်လၢတၢ်လီၢ်လၢအဂုၤအဂၤ တၢ်လီၢ်လၢအဃၣ်ဃၢၤန့ၣ် တဲဝဲဒၣ် ကျီၢ်ညၣ်တၢ်ဖံးတၢ်ညၣ်သ့ၣ်တဖၣ်န့ၣ်မ့ၢ်နီၤ အဝဲသ့ၣ်ပာ်တတူၢ်ဘၣ်. တနံၤဧါ ခံသီအတီၢ်ပူၤန့ၣ် အတၢ်နၢအုၣ်ထီၣ်လီၤမ့ၢ်နီၤ, နပာ်အီၤတတူၢ်ဘၣ်ယၤဒီး နမ့ၢ်လဲၤဒိသံလီၤကျီၢ်လၢကျီၢ်ကရၢပူၤဖဲတၢ်လီၢ်လီၤပျီတပဲမ့ၢ်နီၤ, ဖဲသ့ၣ်တထူၣ်န့ၣ် ခီၣ်ထံးဟီဒုန့ၣ် တၢ်ဖံးတၢ်ညၣ်သ့ၣ်တဖၣ်န့ၣ် နပာ်အီၤအတူၢ်ယံာ်လၢအနွံညါတဲဒၣ်, ဒီနွံလံ, ဒီနွံလံန့ၣ်မးန့ၣ် အတနၢထီၣ်ဒံးဘၣ်မ့ၢ်နီၤ, အတနၢအုၣ်ဒံးဘၣ်. အဃိသတးန့ၣ်န့ၣ် ပှၤတဲဝဲဒၣ်လၢ ကျီၢ်ကရၢ တၢ်မၤသံလီၤ တၢ်ဒိသံလီၤ တၢ်ဖံးတၢ်ညၣ်အလီၢ်န့ၣ်န့ၣ် အကဲဒၣ်လီၤဆီဒိၣ်မးယၤဒီးနီၤ. တၢ်ကစီၣ်သ့ၣ်တဖၣ်အံၤဟူထီၣ်လၢသထ့ဖုပှၢ်အတံၤနံၤအိၣ်ဘျီဒုန့ၣ်နီၤ, စးထီၣ်ဖဲန့ၣ်အတံၤနံၤန့ၣ် အထၢဝဲဒၣ်အကောင်မ့ၢ်နီၤ, ဃ့ဝဲဒၣ်အလဲ. အဒိပှၤမ့ၢ်အဲၣ်ဒိးဟဲမၤသံတၢ်ဖိတၢ်လံၤဖဲအကရၢၢ်ပူၤမ့ၢ်နီၤ, အကျီၢ်ကရၢၢ်ပူၤဖဲတၢ်လီၢ်လၢပှၤမၤသံတၢ်အလီၢ်န့ၣ်မ့ၢ်နီၤ, ဖဲတၢ်လီၤပျီတပဲန့ၣ်မ့ၢ်နီၤ, ပှၤမ့ၢ်ဟဲမၤသံဖဲန့ၣ်န့ၣ် အဝဲထၢဝဲဒၣ်အကောင်, ကဲမ့မ့ၢ်ထိၣ်သ့ၣ်ဆီသ့ၣ်ဟီဒုန့ၣ် အဝဲဟံးဝဲဒၣ်အပှ့ၤတမျိုး, မ့မ့ၢ်ကျီၢ်သ့ၣ်ပနၢ်သ့ၣ်ဟီဒီး ဟံးဝဲဒၣ်အပှ့ၤတမျိုးယၤဒီးနီၤ. သထ့ဖုပှၢ်အတံၤနံၤန့ၣ်နီၤ, အဝဲကိးဝဲဒၣ်အဘူးအလဲ, ဟံးဝဲဒၣ်အဘူးအလဲနာ်က့ၤသ့ၣ်န့ၣ်, ပှၤလၢဟဲဒိသံလီၤကျီၢ် ဟဲဒိသံလီၤတၢ်ဖိတၢ်လံၤသ့ၣ်တဖၣ်န့ၣ် တပတုာ်ကွံာ်အသးဘၣ်. အဝဲဟံးဝဲဒၣ်အလဲနာ်က့ၤသ့ၣ်န့ၣ် ပှၤဟဲဒိသံလီၤဖဲန့ၣ်လီၤနီၤ, ပှၤဟဲမၤသံလီၤကျီၢ်အၢ နၤဂုၤဟဲယၤဂုၤဟဲနီၢ်ဆါဒံး. ဖဲန့ၣ်နီၤ, အတံၤနံၤန့ၣ် န့ၢ်ဘၣ်ဝဲဒၣ်စ့လၢဆါကျီၢ်ဒီးန့ၢ်က့ၤမ့ၢ်နီၤ, ပှၤမ့ၢ်ဟဲဒိသံလီၤတၢ်ဖဲအတၢ်လီၢ်တပဲန့ၣ်အီၤဒီး အဝဲန့ၢ်စ့က့ၤမ့ၢ်နီၤ, အတၢ်န့ၣ်ဟဲနုာ်ကယၢ်ပၢ်ယၤဒီးနီၤ, စ့သ့ၣ်တဖၣ်န့ၣ်အိၣ်. ဘၣ်တနံၤန့ၣ် အတံၤမၤခ့န့ၣ် လဲၤတဲဝဲဒၣ်သထ့ဖုပှၢ်အတံၤနံၤလၢ တံၤနံၤ, လၢကျီၢ်ကရၢတဖျၢၣ်အပူၤအံၤဒုး ယအိၣ်တဂၤတဘူၣ်လၢၤဘၣ်. ဒ်သိးဒီးယအိၣ်တဂၤကဘူၣ်အဂီၢ်ဒုး နကဘၣ်ကိးန့ၢ်ယၤသကိးတဂၤဒၣ်ဟီ. ဘၣ်မနုၤဃိလဲၣ် တံၤမၤခ့, မ့မ့ၢ်မုၢ်ဆါခီအဆၢကတီၢ်န့ၣ် ပှၤကွၢ်ကျီၢ်ဖိသ့ၣ် ဒီးပှၤမၤတၢ်ဖိသ့ၣ်အိၣ်လီၤဒီး, မ့မ့ၢ်လၢနၤဟီဒုန့ၣ် နဘၣ်အိၣ်ခိးလၢမုၢ်နၤခီတကပၤလီၤဒီး, တၢ်အဆင်တပြေဒဲးနၤဘၣ် မနုၤဒုးအိၣ်လဲၣ်. မ့မ့ၢ်လၢတံၤမၤခ့ဟီဒုန့ၣ် ကတဲပၠးဝဲဒၣ် သထ့ဖုပှၢ်အတံၤနံၤန့ၣ် လီၤဂာ်ဒ်သိးဒီး အဝဲတဲတထီၣ်ဘၣ်မ့ၢ်နီၤ. ဖဲန့ၣ် မ့မ့ၢ်လၢသထ့တံၤနံၤဟီဒုန့ၣ် တဲဟီ တံၤမၤခ့, တဲဟီ တလိၣ်အါနၢ်ဘၣ်. သထ့တံၤနံၤဧၢ, ယကဘၣ်တဲနၤန့ၣ်လၢယတဲတထီၣ်ဘၣ်နၤ. ဘၣ်လဲၣ်, ယဟ့ၣ်လီၤနၤတၢ်မၤလဲန့ၣ်စှၤဟီဧါ. တမ့ၢ်ကန့ၣ်ဘၣ်. မ့တမ့ၢ်ဘၣ်ဒီးတဲသု, တလိၣ်အါနၢ်ဘၣ် တဲဟီ နကတဲမနုၤဒ်လဲၣ်. ကကအံၤတံၤနံၤ, လၢမုၢ်နၤခီဆၢကတီၢ်န့ၣ်ဧါ, ဖဲပှၤဟဲမၤသံလီၤကျီၢ်သ့ၣ်နၤသ့ၣ် တၢ်လီၢ်တလိၣ်န့ၣ်, ယထံၣ်ပိာ်မုၣ်တဂၤ, မ့ၢ်တုၤလီၤလၢမုၢ်နၤခီန့ၣ် အဝဲဟးလ့ၣ်ထီၣ်လ့ၣ်လိၤဖဲတၢ်တပဲၢ်ပၢ်န့ၣ်လီၤ. ဟါ, မတဂၤပိာ်မုၣ်လဲၣ်. မ့ၢ်မတဂၤလဲၣ်ဒုး ယတသ့ၣ်ညါက့ဘၣ်, လၢပူၤကွံာ်လၢညါခါန့ၣ် ယတထံၣ်အီၤနီတဘျီဘၣ်. လီၤဒုး, လၢမုၢ်နၤခီဆၢကတီၢ်န့ၣ် ယနၢ်ဟူလၢ အဟးသီၣ်လီၤဒုး ယဆိကမိၣ်လၢပှၤဟဲအီၣ်ဃုာ်ကျီၢ်ဧါမနုၤဒ်လဲၣ်, ယဂဲၤဆၢထၢၣ်ကွၢ်မး. အဟးသီၣ်ယဂဲၤဆၢထၢၣ်ကွၢ်ဒၣ်အံၤန့ၣ် တဘျုးနၤလံ. ယတၢ်မံတၢ်ဂဲၤဟးဂီၤအံၤန့ၣ် န့ၢ်တဘျုးနၤလံက့ၤ. ယလဲၤကွၢ်လီၤဘၣ်ဝဲဒၣ်တၢ်ပိာ်မုၣ်တဂၤန့ၣ်လီၤ. အလ့ၣ်ထီၣ်လ့ၣ်လိၤဖဲပှၤဟဲမၤသံလီၤကျီၢ်အလီၢ်န့ၣ်လီၤ. မ့မ့ၢ်လၢစးထီၣ်လၢအခီၣ်ထံးလၢညါခါန့ၣ်န့ၣ်, ယနၢ်ဟူထဲအဟးသီၣ်လီၤ. နၢ်ဟူထဲအကလုၢ်လီၤ တထံၣ်အမိၢ်လံၤမိၢ်ပှၢ်ဘၣ်. မ့မ့ၢ်အခါအံၤဒုး, အဟးအီၤဒီးသီၣ်, အခါအံၤယထံၣ်ဘၣ်အီၤဒီးအမိၢ်လံၤမိၢ်ပှၢ်လံ အတံၤနံၤဧၢ. အါ, တံၤမၤခ့ဧၢ, နတၢ်န့ၣ် ဖဲမနၤနအီအါတလၢအဃိသတးန့ၣ်, နဟးထံၣ်ကြီထံၣ်တမှံထံၣ်ကၠီၤကျီၤတၢ်ဒါလီၤဧါသၢ. တမ့ၢ်ဘၣ်သထ့အူနံၤ, နမ့ၢ်တနာ်အီၤဘၣ်န့ၣ် တနၤညါအံၤ နဟဲမံအိၣ်ခိးကွၢ်, အဝဲန့ၣ်မး, နကသ့ၣ်ညါဘၣ်, ကရှဲလၢနဂီၢ်လီၤအဝဲန့ၣ်မး. ယကဘၣ်လဲၤမံအိၣ်ခိးဒီးကလဲၣ်, လၢအံၤ ယကလဲၤမံအိၣ်ခိးကသ့ဒီးကလဲၣ်, လၢအံၤယမါ မါခ့ဆိန့ၣ် ဒီးဟုးအသးဒၢပှၢ်ထီၣ်လံတမ့ၢ်ဧါ. မၤကအံၤတံၤမါခ့, အဝဲဒၣ်ဖဲပှၤကွၢ်ကျီၢ်ဖိသ့ၣ်တဖၣ်အကျါအံၤန့ၣ် ကိးန့ၢ်တဂၤဂၤ, မၢဟဲမံအိၣ်ခိးသကိးဒၣ်နၤန့ၣ်, လီၤဒုန့ၣ် ဟဲမံအိၣ်ခိးဒၣ်လဲာ်န့ၣ် ယကဟ့ၣ်အါထီၣ်ဒၣ်ဝဲ, တဲအီၤကန့ၣ်နီၤ. အတံၤမါခ့န့ၣ်နီၤ တူၢ်လိာ်ဝဲဒၣ် တၢ်တထံၣ်ဘျီဒုန့ၣ်နီၤ အတံၤမါခ့န့ၣ် ဟးက့ၤကဒါဝဲန့ၣ်. တၢ်တနၤန့ၣ် တံၤမါခ့ဒီးပှၤကွၢ်ကျီၢ်ဖိ အဝဲသ့ၣ်ခံဂၤ မံအိၣ်ခိးဝဲဒၣ်ကျီၢ်ကရၢယါဒီးနီၤ ပှၤကွၢ်ကျီၢ်ဖိန့ၣ်မ့ၢ်နီၤ, စံးဝဲဒၣ်အတံၤမါခ့လၢ, တံၤမါခ့, ဘၣ်လဲၣ်, နထံၣ်ပှၤအီၣ်ဟုၣ်ကျီၢ်န့ၣ်, တမ့ၢ်ဘၣ်. အတံၤမါခ့န့ၣ် က့ၤတဲဝဲဒၣ်ပှၤကွၢ်ကျီၢ်ဖိကန့ၣ်ဘျီဒုန့ၣ် မ့မ့ၢ်လၢ ဖိသၣ်ဖိမ့ၢ်နီၤ ပှၤကွၢ်ကျီၢ်ဖိတဂၤအံၤဟီဒုန့ၣ် အဝဲကနၣ်ထံဒၣ်ယၤဒီး လီၤဂာ်ဒ်သိး အဝဲတယာ်ဒၣ်တဘၣ်က့ဘၣ်. တမ့ၢ်ဘၣ် အတံၤမါခ့, ကျီၢ်ကရၢဒီးအတီၤဖးဂ့ၤညါ အကရၢဖးဂ့ၤညါ ကရၢဖးထီညါဒီး နကဖုထီၣ်မးန့ၣ် နကထီၣ်မးန့ၣ် တမ့ၢ်တၢ်ညီဘၣ်. ဘျီဒုဒီး ပှၤဟဲအီၣ်ဟုၣ်ကျီၢ်ဒီးတအိၣ်က့ဘၣ်. ဘၣ်မနုၤဃိလၢနဘၣ်ကိးမံယၤဒ်လဲၣ်. မ့မ့ၢ်လၢအတံၤမါခ့ဟီဒုန့ၣ်နီၤ အဝဲဘၣ်ယိၣ်ဝဲဒၣ်လၢပှၤကွၢ်ကျီၢ်ဖိဖိသၣ်ဖိတဂၤအံၤ ကပျံၤတၢ်အဃိသတးန့ၣ် အဝဲတဲတထီၣ်ဘၣ်. ဘျီဒုန့ၣ် အဝဲတတဲပၠးတၢ်နီတမံၤယဲၢ်ဘၣ်. အဝဲစဲးအီၣ်ဝဲဒၣ်အသံးဒိတခါအံၤလၢပူပူၤန့ၣ်နီၤ. အါ, အတံၤမါခ့တဂၤအံၤသ့ၣ် ပစံးနၤတၢ်ဒီး နတတဲဘၣ်တၢ်နီတမံၤ, နတဖိအီၣ်ထဲသံးလဲလဲလီၤ. ဘၣ်သးမံလံနၤ ယကမံလီၤ. ပှၤကွၢ်ကျီၢ်ဖိဖိသၣ်ဖိတဂၤအံၤ တဲဝဲဒၣ်အတံၤမါခ့ကန့ၣ်ဝံၤဘျီဒုန့ၣ်နီၤ, အဝဲလုာ်ထီၣ်ဝဲဒၣ်ယၢ်တဘ့ၣ်အံၤမ့ၢ်နီၤ, လုာ်ဘၢဝဲဒၣ်ဒီးခိၣ်သၣ်ဃံခဲလၢာ်ဘျီဒုန့ၣ် မံနီၤဝဲဒၣ်ဖဲန့ၣ်. မ့မ့ၢ်လၢတံၤမါခ့ဟီဒုန့ၣ် တနၤညါအံၤဟီဒုဒီး တမ့ၢ်အီၤတဂၤလၢၤဘၣ်ယါဒီးနီၤ, ခီပညီန့ၣ် အသကိးအိၣ်အါထီၣ်တဂၤအဃိသတးန့ၣ် မၤသးဒ်သိးဒီးအသူၣ်ခုသးခုလီၤဂ့ၤတစဲးဖိယါဒီး မုၢ်နၤယီၤထီၣ်ဘျီဒုန့ၣ် ပှၤဟးသီၣ်နၤဧၢ, ဖဲတၢ်လီၢ်လီၤပျီတပဲဖဲပှၤဟဲမၤသံကျီၢ်အလီၢ်န့ၣ်မ့ၢ်နီၤ, ပှၤဟးသီၣ်ထီၣ်လံနၤဧၢ. အတံၤမါခ့န့ၣ် အဝဲနၢ်ဟူ, ဘၣ်ဆၣ်သနာ်က့န့ၣ် အဝဲတပာ်နၢ်ဟူသးဘၣ်, အဝဲဂုာ်ကျဲးစၢးမံလဲၤလၢနီၤ. ပှၤကွၢ်ကျီၢ်ဖိနၤအံၤသ့ၣ်န့ၣ်နီၤ ခီဖျိလၢအဝဲနၢ်ဟူဝဲဒၣ်တၢ်ဟးသီၣ်အဃိသတးန့ၣ် အဝဲနီၣ်ထီၣ်သးက့နၤ. တံၤ, တံၤမါခ့, တံၤမါခ့. ပှၤကွၢ်ကျီၢ်ဖိန့ၣ်နီၤ တၢ်ကိးလၢကသွံသွံကပၤဖး အဝဲနၢ်ဟူဘၣ်ဆၣ်သနာ်က့န့ၣ် အဝဲတကိးဆၢဂ့ၤပှၤကွၢ်ကျီၢ်ဖိဘၣ်နီၤ, အဝဲအိၣ်ဝဲဒၣ်ဃဲ တၢ်တနၤန့ၣ်နီၤ တၢ်ခံးညါန့ၣ် ဘၣ်ဆၣ်သနာ်က့န့ၣ် လါဖိအတၢ်ကပီၤအိၣ်ဒံးတစဲးဖိဒံးအဃိသတးန့ၣ် အဝဲထံၣ်တၢ်သူလံသူလါဒံးယါဒီး ပှၤကွၢ်ကျီၢ်ဖိန့ၣ် ကိးဂဲၤဆၢထၢၣ်ဝဲဒၣ်တံၤမါခ့တန့ၢ်ဘၣ်အဃိသတးန့ၣ် ပှၤကွၢ်ကျီၢ်ဖိနၤအံၤသ့ၣ်န့ၣ် က့ၤအိၣ်ဝဲဒၣ်ဃဲ လီၤဒုန့ၣ် အဝဲအိၣ်ခိးကနၣ်ဝဲဒၣ်တၢ်ဟးသီၣ်အံၤယါဒီး ပှၤဟးသီၣ်တခါအံၤန့ၣ်နီၤ သီၣ်ဝဲဒၣ်ဖဲ သ့ၣ်ထူၣ်တခွဲၣ်တခီၣ်န့ၣ်မးတကးလၢၤဘၣ်. ဒ်သိးအဟးအူတရံးဝဲဒၣ်ကျီၢ်ကရၢဘျီဒုန့ၣ် အတၢ်ဟးက့ၤဘူးလီၤလၢအဝဲသ့ၣ်အိၣ်တကပၤနၤဧၢ. ဖဲန့ၣ် ပှၤကွၢ်ကျီၢ်ဖိန့ၣ်နီၤ အိၣ်ဃိဒိတသ့လၢၤဘၣ်. အဝဲလဲၤသုးဃီၤအသးလၢအတံၤမါခ့အိၣ်ဘျီဒုန့ၣ် အဝဲတကိးဝဲဒၣ်လၢအကလံၤကယီကယီလၢၤဘၣ်နီၤ. အဝဲလဲၤခွဲးဝဲဒၣ်အတံၤနံၤ, sorry, အတံၤမါခ့ဒီးအစုဘျီဒုန့ၣ် ကိးဂဲၤဆၢထၢၣ်ဝဲဒၣ်တံၤမါခ့ယါဒီး မ့မ့ၢ်လၢအတံၤမါခ့အီၤဒုန့ၣ်နီၤ က့ၤဒုးနဲၣ်က့ၤဝဲဒၣ် က့ၤပျးက့ၤဝဲဒၣ်ပှၤကွၢ်ကျီၢ်ဖိဒီး အမဲာ်အနါလီၤမးနီၤ. ခီပညီန့ၣ် အဲၣ်ဒိးတဲဒၣ်လၢသးသ့ၣ်ညါလီၤ. ခီပညီန့ၣ် အိၣ်ဃိဒိယါဒီးနီၤ အဲၣ်ဒိးတဲဝဲဒၣ်ပှၤကွၢ်ကျီၢ်ဖိဒ်န့ၣ်. မ့မ့ၢ်လၢပှၤကွၢ်ကျီၢ်ဖိအီၤဒုန့ၣ် အဝဲဘၣ်ယိၣ်ဝဲဒၣ်လၢ မ့မ့ၢ်ဘၣ်ဖုးပှၤဟဲအီၣ်ဟုၣ်ကျီၢ်န့ၣ်နီၤ ကျီၢ်မ့ၢ်လီၤမၢ်ဘၣ်ဖုးန့ၣ် အဝဲသ့ၣ်အမူဒါအိၣ်လၢကဘၣ်လီၤဝဲယါဒီးနီၤ. ကျီၢ်မ့ၢ်လီၤမၢ်ဒီး တမ့ၢ်လၢအဝဲလီၤဝဲဒၣ်ကန့ၢ်ဘၣ်ယါဒီးနီၤ. ပှၤကွၢ်ကျီၢ်ဖိန့ၣ် အဝဲဘၣ်ယိၣ်ဒီးတၢ်ကကန့ၣ်တကျိၤက့ၤ. တံၤဧၢ, တံၤမါခ့, ပဂဲၤဆၢထၢၣ်ကွၢ်ယၤ. ကွၢ်တဂ့ၤ, မံအ့စ့စ့အီၤ. မ့ၢ်ဝဲလၢတံၤမါခ့, ခဲကီးပှၤမ့ၢ်အီၣ်ဟုၣ်ကျီၢ်မ့ၢ်န့ၢ်ခဲကီးဒီး ပကဘၣ်လီၤဆီဆီလီၤ. ပှၤကွၢ်ကျီၢ်ဖိန့ၣ်နီၤ အဝဲပၢၤအသးတန့ၢ်လၢၤဘၣ်. ကဲပှၤသးစၢ်က့ၤ ဘျီဒုန့ၣ် ပကတဲဒ်လဲၣ် အဲၣ်ဒိးဃုသ့ၣ်ညါ အဲၣ်ဒိးသ့ၣ်ညါတၢ်က့ၤမးနီၤ. အဃိသတးန့ၣ်န့ၣ် ပှၤကွၢ်ကျီၢ်ဖိန့ၣ်နီၤ ဂုာ်ကျဲးစၢးဂဲၤဆၢထၢၣ်ကရီကဒါလီၤဒုန့ၣ် တဖိဟံးန့ၢ်ဝဲဒၣ်သ့ၣ်ကုာ်တကုာ်လၢ အဝဲပာ်ဃာ်ဝဲဒၣ်လၢအလီၢ်မံကပၤယါဒီး ဝံၤဘျီဒုန့ၣ်နီၤ ပှၤကွၢ်ကျီၢ်ဖိန့ၣ် အဝဲအိၣ်လၢဒဲဝံၤဘျီဒုန့ၣ်နီၤ အဝဲကွၢ်စူၣ်ဃီၤတၢ်လၢတၢ်ဟးသီၣ်တကပၤယါဒီး တၢ်လၢအဝဲထံၣ်ဝဲဒၣ်န့ၣ် ထံၣ်ဝဲဒၣ်ပိာ်မုၣ်တဂၤ, ပိာ်မုၣ်တဂၤအံၤ အဝဲဒိးထီၣ်ဃာ်ဝဲဒၣ်လၢ အဝဲဒိးဃာ်ဝဲဒၣ်ကျီၢ်မးနီၤ. ဒိးဃာ်ဝဲဒၣ်ကျီၢ်ဘျီဒုန့ၣ် တၢ်ပိာ်မုၣ်တဂၤအံၤန့ၣ် အမဲာ်ချံသ့ၣ်တဖၣ်န့ၣ် အတၢ်လိၤဃီၤလၢအအိၣ်နၤဧၢ. တၢ်ပိာ်မုၣ်တဂၤအံၤ အမဲာ်ချံတၢ်ကွၢ်သ့ၣ်တဖၣ်န့ၣ် ကွၢ်ဃီၤဝဲဒၣ်လၢပှၤကွၢ်ကျီၢ်ဖိ အမဲာ်ချံလိၤလိၤလီၤမးနီၤ. ခီပညီန့ၣ် ပှၤကွၢ်ကျီၢ်ဖိန့ၣ် အိၣ်လၢ ဒဲပူၤဘျီဒုန့ၣ် အဝဲကွၢ်စူၣ်တၢ်လၢတၢ်ချၢမ့ၢ်ဧါ. ဘၣ်ဆၣ်သနာ်က့လီၤဂာ်ကၢ်သိးဒီး တၢ်ပိာ်မုၣ်တဂၤအံၤန့ၣ် အသ့ၣ်ညါဝဲဒၣ်ပှၤကွၢ်ကျီၢ်ဖိတဂၤအံၤန့ၣ် အိၣ်လၢဒဲပူၤဘျီဒုန့ၣ် အတၢ်ကွၢ်စူၣ်အီၤမးနီၤ. မ့မ့ၢ်လၢပှၤကွၢ်ကျီၢ်ဖိဟီဒုန့ၣ် အဝဲတဲတၢ်တဘၣ်နီတမံၤလၢၤဘၣ်. အုးထုးအထးဘျီဒုန့ၣ် အဝဲကွၢ်စူၣ်ဘၣ်တၢ်ဖဲန့ၣ်မးနီၤ. တၢ်ပိာ်မုၣ်တဂၤအံၤန့ၣ် အဒိးဃာ်ဒီးကျီၢ်, တၢ်ပိာ်မုၣ်လၢအဒိးဃာ်ဒီးကျီၢ်တဂၤအံၤန့ၣ်နီၤ, အဝဲအိၣ်ကၠီၤစူၤဝဲဒၣ်ဒီးပှၤကွၢ်ကျီၢ်ဖိအဒဲန့ၣ်မးနီၤ. အဘၢၣ်စၢၤကအိၣ်ဝဲဒၣ်ဝၣ်တဘိမးနီၤ. ဝၣ်တဘိန့ၣ် ဖးယံၤဖိညါက့ယါဒီးနီၤ, ဝၣ်ထီတဘိန့ၣ် ဘၣ်ဆၣ်သနာ်က့လၢတဖျးမဲာ်တီၢ်ပူၤန့ၣ်နီၤ, ပိာ်မုၣ်လၢအဒိးဃာ်ကျီၢ်တဂၤအံၤန့ၣ် အဝဲဟဲဘူးလီၤဝဲဒၣ်လၢ ပှၤကွၢ်ကျီၢ်ဖိအကွၢ်စူၣ်တၢ်တၢ်ပူၤတဆူအံၤအိၣ်ဘူးဘူးတထံၣ်ဃီန့ၣ်နီၤ. ခီပညီန့ၣ် အမဲာ်ချံန့ၣ် ဟဲတုၤဝဲဒၣ်လၢ ပှၤကွၢ်ကျီၢ်ဖိအမဲာ်ချံမဲာ်ညါလိၤလိၤလီၤယါဒီးနီၤ. တုၤလၢအဝဲဟဲဘူးလီၤဝဲဒၣ်လၢပှၤကွၢ်ကျီၢ်ဖိအိၣ်သတူၢ်ကလာ်ဒီး မဲာ်ချံဘူး, ပကတဲယါလဲၣ် မဲာ်ချံန့ၣ် ကွၢ်လီၤညီသးကကါအံၤဘူးဘူးလီၤမးနီၤ. ဘူးကဘၣ်ထံးလိာ်သးဟီမး. တုၤလၢတမီၢ်န့ၣ်ဘျီဒုန့ၣ်နီၤ ပှၤကွၢ်ကျီၢ်ဖိတဂၤအံၤ ဖုးသံပျီၢ်ဃီဒီး အဝဲဘျံးအီထီအခိၣ်ဖးတထံၣ်ဃီန့ၣ်နီၤ. ပှၤကွၢ်ကျီၢ်ဖိတဂၤအံၤ အဝဲနီၣ်ထီၣ်အသးလၢအဝဲကဘၣ်ကိးပသူယါဒီးနီၤ. ဖဲန့ၣ်မး ပှၤကွၢ်ကျီၢ်ဖိပှၤသးစၢ်ဖိတဂၤအံၤ ကိးပသူကိးပတီၤဝဲဒၣ်လၢ အကလုၢ်လၢအဂံၢ်အဘါလၢာ်န့ၣ် မ့မ့ၢ်လၢအတံၤမၤခ့အီၤဒုန့ၣ် တဲဝဲဒၣ်ပှၤကွၢ်ကျီၢ်ဖိလၢ တဘၣ်တၢ်နီတမံၤဘၣ်, ပၢနသူပၢနသး, ပလီၢ်သူပလီၢ်သးတတ့နသးက့သၢ. ပှၤကွၢ်ကျီၢ်ဖိကိးပသူသီၣ်အံၤန့ၣ်နီၤ, ကံမအး ပှၤသဝီဖိလၢကံမအးသ့ၣ်တဖၣ်မးနီၤ, ပှၤသဝီဖိလၢပကတဲယါလဲၣ် ကၠီၤဝါဃးတကိးဘၣ်သ့ၣ်တဖၣ်န့ၣ်မးနီၤ, ပှၤသဝီဖိသ့ၣ်တဖၣ်န့ၣ် အဝဲသ့ၣ်နၢ်ဟူညါနၤ, အဝဲသ့ၣ်နၢ်ဟူဘျီဒုန့ၣ် အဝဲသ့ၣ်တဲလိာ်သးလၢ တၢ်အံၤပှၤကိးပသူသီၣ်လၢပိာ်ဖီမုၣ်တကွၢ်မုၣ်အံၤန့ၣ် အသီၣ်လိၤလၢသဝီပူၤဟီဧါ, သဝီပူၤဒုတမ့ၢ်ဘၣ်, အဝဲသ့ၣ်တဲလိာ်သး, ကဘၣ်မ့ၢ်လၢကျီၢ်ကရၢတကပၤန့ၣ်လီၤ. ပှၤလၢအနၢ်ဟူတၢ်ကိးပသူသီၣ်အံၤန့ၣ်နီၤ, နီၣ်ထီၣ်သးဘျီဒုန့ၣ် အဝဲသ့ၣ်တဲဝဲဒၣ်တဂၤတမံၤတဂၤတမံၤယါဒီး အဝဲသ့ၣ်ကလဲၤကွၢ်စူၣ်အီၤဒီးလဲၤတဘူးက့ဘၣ်, ပှၤလၢကလဲၤတီခိၣ်ရိၣ်မဲအီၤဒီးတအိၣ်က့ဘၣ်အဃိသတးန့ၣ် အဝဲသ့ၣ်တလဲၤလၢၤဘၣ်, အဝဲသ့ၣ်က့ၤမံနီၤကဒါက့ၤ ကၠီ, ကၠီဧၢ, ခ့ဆိသၣ်န့ၣ် အဝဲနီၣ်ထီၣ်သးဘျီဒု, အဝဲနၢ်ဟူတၢ်ကိးပသူသီၣ်တခါအံၤအဃိသတးန့ၣ်, အဝဲကိးဂဲၤဆၢထၢၣ်ဝဲဒၣ်အဝၤအတံၤနံၤန့ၣ်ယါဒီးနီၤ. ဟါ, ဘၣ်လဲၣ်ခ့ဆိသၣ်, ဘၣ်လဲၣ်ယမါ, နအဲၣ်ဒိးဟးဖှံဟးဃၢတခါခါဟီဧါ. ဟါ, တမ့ၢ်လၢယအဲၣ်ဒိးဟးဖှံဟးဃၢတမ့ၢ်ဘၣ်, ဝၤဧၢ, အတံၤနံၤ, ဖဲမုၢ်က မ့ၢ်ယနၢ်ဟူပှၤကိးပသူသီၣ်တခါခါဟီဧါ. ယတနၢ်ဟူတၢ်နီတမံၤမ့ၢ်, အခါအံၤဒု အခါအံၤဒုတသီၣ်လၢၤဘၣ်မး, ဖဲမုၢ်ကန့ၣ် ယနၢ်ဟူ, တၢ်ကိးပသူသီၣ်န့ၣ်လီၤဂာ်ကၢ်သိးဒီး အဟဲလၢနကျီၢ်ကရၢပူၤတကပၤလီၤ. တမ့ၢ်ဘၣ်ပၠးလဲၣ် ယမါမါခ့ဆိဧၢ, အံၤ တနၤညါအံၤလီၤ အတံၤမၤခ့အသကိးတအိၣ်ဘၣ်အဃိသတးန့ၣ် ယငါန့ၢ်အီၤဒီးပှၤကွၢ်ကျီၢ်ဖိတဂၤ, အဝဲသ့ၣ်အိၣ်ခံဂၤညါဒု တမ့ၢ်လၢကဘၣ်တၢ်နီတမံၤဘၣ်ယဲ. အီ, ကၠီဧၢ, ပှၤအီၣ်ဃုာ်ကျီၢ်သ့ၣ်တဖၣ်မ့ၢ်ဟဲဒီဒူၣ်မး အဝဲသ့ၣ်ခံဂၤလီၤ အဝဲသ့ၣ်မၤဝဲဒၣ်ကနၢၤဧါ. နတဲတၢ်တခါအံၤသ့ၣ်မ့ၢ်က့နၤယမါ. ကၠီဧၢ, မ့တမ့ၢ်ဘၣ်န့ၣ် နကိးကရၢကရိထီၣ်ပှၤဒူဖိသဝီဖိဘျီဒုန့ၣ် နလဲၤကွၢ်စူၣ်ဝဲနီတထံၣ်မး. အါ, မုၢ်နၤတၢ်ခံးတၢ်ဆၢကတီၢ်ကါအံၤန့ၣ် နကိးမတဂၤကန့ၢ်လဲၣ်. မံအီၤမံအီၤ ခဲအံၤကိးမးပလဲၤကွၢ်. မါခ့ဆိသၣ်န့ၣ် လီၤဂာ်ကၢ်သိးဒီး အဝဲဘၣ်ကိၢ်ဘၣ်ဂီၤတၢ်ဒိၣ်မ့ၢ်ဒံး သထ့အတံၤနံၤန့ၣ်မးနီၤ, သထ့အဝၤသထ့အတံၤနံၤဒံး ဘၣ်မနုၤဃိလဲၣ်န့ၣ် တၢ်လၢနီၢ်ခ့ဆိန့ၣ် အတၢ်အိၣ်မူပူၤန့ၣ် အကဲပှၤဖှီၣ်တဂၤလီၤမးနီၤ, အဝဲတဒိးန့ၢ်ဘၣ် အဝဲတပၢ်ဘၣ် တပၢ်တစဲးဘၣ်တၢ်ဖိတၢ်လံၤတၢ်ထူးတၢ်တီၤ ကကါအံၤ တၢ်တအိၣ်တယၢၤဒီးအီၤနီတဘျီဘၣ်အဃိသတးန့ၣ် အဝဲဘၣ်ယိၣ်ဝဲဒၣ်လၢ တၢ်ဖိတၢ်လံၤတခါခါ ကဘၣ်စူးကွံာ်ဒီး ကလီၤမၢ်ကွံာ်န့ၢ်အီၤမး ကန့ၣ်မးနီၤ. ယဝၤအတံၤနံၤဧၢ, ယၤယၤ, ယမ့ၢ်တဝံဘၣ်နဟုးနသးဘၣ်, ယမ့ၢ်တဒၢဘၣ်ဒီး ယကလဲၤစံၣ်ကွၢ်ခါအံၤလီၤ. ခီဖျိလၢခ့ဆိသၣ်အတၢ်ကတိၤအဃိသတးန့ၣ်, သထ့ဖုဖှၣ်အတံၤနံၤန့ၣ် အဝဲနံၤကမှံထီၣ်ဘၣ်ဝဲဒၣ်နၤ. ဘၣ်မနုၤဃိလၢအဘၣ်နံၤထီၣ်လဲၣ်န့ၣ်, အဝဲက့ၤထံၣ်တမှံလီၤက့ၤအသးလၢအပူၤကွံာ်လၢညါခါ အကဲဝဲဒၣ် ပှၤပံဒံတဂၤတမ့ၢ်ဧါ, ဖါပံဒံတဂၤယါဒၣ် အိၣ်ဒၣ်ဝဲယမါဧၢ, တဘၣ်လိၣ်နကိၢ်နဂီၤတၢ်နီတမံၤဘၣ်. မ့မ့ၢ်ဘၣ်ဖုးပှၤအီၣ်ဃုာ်ကျီၢ်ဖိနၤဂ့ၤသ့ၣ်န့ၣ်, ကအီၣ်ဃုာ်ဝဲဒၣ်ကလၢၤညီဒီး တကရၢၢ်လၢာ်ဒုး ကမ့ၢ်ဝဲလဲၣ်. အဆူၣ်ကတၢၢ်ခံဒုသၢဒုလီၤသု. ယဝၤတံၤနံၤဧၢ, မ့မ့ၢ်ယၤဒုးယသးတခုၣ်နီတစဲးဘၣ်နၤ. မၤကဒီးလၢခံတနံၤလၢဂီၤခီအဆၢကတီၢ်န့ၣ်နီၤ, ခီဖျိလၢ တၢ်ကိးပသူသီၣ်ဖဲမနၤအဂ့ၢ်သ့ၣ်တဖၣ်န့ၣ်အဃိသတးန့ၣ်နီၤ, ပှၤလၢသဝီပူၤသ့ၣ်တဖၣ်နၤတဲတမံၤယၤတဲတမံၤ ဘျီဒုန့ၣ် ပှၤကွၢ်ကျီၢ်ဖိတဂၤအံၤနၤအံၤသ့ၣ်န့ၣ်နီၤ, က့ၤဖီၣ်သဲးဆးလီၤကဒါအံၤဝဲဒၣ်မ့ၢ်နီၤ, က့ၤတဲပၠးက့ၤဝဲဒၣ်တဆီဒီးဘျီဒုန့ၣ်နီၤ, ပှၤအါဂၤန့ၣ် ပှၤ စိတ်ဝင်စား မ့ၢ်နီၤ, ပှၤသူၣ်စဲသးစဲဝဲဒၣ်ဘၣ်ဃးဒီး ကျီၢ်ကရၢအဂ့ၢ်ယါဒီးနီၤ. ပှၤတနီၤနီၤန့ၣ်တဲဝဲဒၣ် တၢ်န့ၣ်မ့ၢ် ထူကစၢ်စ့ကစၢ်သ့ၣ်အိၣ်အလီၢ်ဟီဧါ, မ့ၢ်သးသ့ၣ်အိၣ်ဟီဧါ, မ့ၢ်ပကတဲယၤ နိၣ်ထီပရၤသးဘၣ်ဃးဒီး ဘၣ်ဃးလၢ တပှၤအိၣ်ခိးထူအိၣ်ခိးစ့န့ၣ်ဧါနီၤ, မ့ၢ်တၢ်သ့ၣ်တဖၣ်န့ၣ်ဟီဧါ. တၢ်သ့ၣ်တဖၣ်န့ၣ်ဒုးတမ့ၢ်ဘၣ်ပၠးလဲၣ်, ယဆိကမိၣ်ဒုးကဘၣ်မ့ၢ်လၢတၢ်ဝံတၢ်ကလၤတၢ်တဂ့ၤတဝါဘၣ်သ့ၣ်အိၣ်ဟီဧါသု. ဘၣ်မနုၤဃိလဲၣ် ပှၤမၤသံလီၤတၢ်ဖဲဖဲန့ၣ် မးမးလီၤတမ့ၢ်ဧါ. ယဲဒၣ်ယဆိကမိၣ်ဒုးကဘၣ်မ့ၢ်အစၢ်မ့ၢ်နီၤ, တၢ်သူတၢ်ပိၤလၢ အိၣ်ခိးကွၢ်ထွဲတၢ်လီၤ. အဃိသတးန့ၣ် နသုဆိကမိၣ်ကွၢ်မး, ပှၤမ့ၢ်မၤသံလီၤတၢ်တမံၤဂ့ၤတမံၤဂ့ၤ, ပှၤမ့ၢ်မၤတၢ်တမံၤတမံၤဂ့ၤတမံၤဂ့ၤန့ၣ် အလူၤကွၢ်ထွဲဝဲဒၣ်နထံၣ်ဧါ. အဃိသတးန့ၣ် အစၢ်စၢ်လီၤ, ပှၤလၢအိၣ်ခိးကုကယၤတၢ်လီၤ, ကွၢ်ထွဲတၢ်လီၤ. တမ့ၢ်ဘၣ်, တၢ်ဂ့ၢ်သ့ၣ်တဖၣ်အံၤန့ၣ် အတံၤမၤခ့ကဘၣ်သ့ၣ်ညါတၢ်ဟီ. ပှၤသဝီဖိလၢအစးဆူၣ်ပကတဲယလဲၣ်နီၤ လၢအဲၣ်ဒိးသ့ၣ်ညါတၢ် ပှၤတဒူၣ်န့ၣ်ဒုး အဝဲသ့ၣ်လဲၤဃီၤဝဲဒၣ်လၢအတံၤမၤခ့အိၣ်ယါဒီး မ့မ့ၢ်လၢအတံၤမၤခ့အီၤဒုန့ၣ် က့ၤတဲက့ၤဝဲဒၣ်ပှၤသဝီဖိလၢအစးဆူၣ်သ့ၣ်တဖၣ်န့ၣ် ယၤနာ်က့ၤသ့ၣ် ယတသ့ၣ်ညါလီၤတံၢ်လီၤဆဲးနီတမံၤက့ဘၣ်. ယမ့ၢ်သ့ၣ်ညါန့ၣ်ယါ ယကတဲပၠးနသုအဆိကတၢၢ်လီၤနီၤ. အတံၤမၤခ့န့ၣ် က့ၤတဲက့ၤဝဲဒၣ်ပှၤသဝီဖိလၢဟဲစးအီၤတၢ်သ့ၣ်တဖၣ်န့ၣ် ကန့ၣ်နီၤ. ဒ်လဲၣ်ဒ်လဲၣ်ဂ့ၤ, ဖဲသ့ၣ်ထူၣ်တထူၣ်န့ၣ်အဖီလာ်န့ၣ် နတ့ထီၣ်န့ၢ်ဝဲအီၤနးစ့ၣ်ဖိ အတၢ်လီၢ်တၢ်ကျဲဖိနီတစဲးဖိမး, တဘၣ်ဟးထီၣ်ဟးလီၤလၢၤဘၣ်ယါဒီး အီၤနာ်က့ၤသ့ၣ်ဒီး ပှၤမ့ၢ်ဟဲမၤသံလီၤတၢ်သ့ၣ်နၤသ့ၣ်န့ၣ် အလူၤကွၢ်ထွဲတၢ်က့ၤတမ့ၢ်ဧါ. ပှၤသဝီဖိတၢ်ကတိၤသ့ၣ်တဖၣ်အံၤန့ၣ်မ့ၢ်နီၤ, တုၤဝဲဒၣ်လၢသထ့ဖုပှၢ်အတံၤနံၤနၢ်ကုပူၤဘျီဒုန့ၣ်, တဘျီညါအံၤန့ၣ် တၢ်ရဲၣ်တၢ်ကျဲၤကဲထီၣ်ဝဲဒၣ်လၢ အတံၤနံၤန့ၣ် ကတ့ထီၣ်ဝဲဒၣ်နးစ့ၣ်တဖျၢၣ်မ့ၢ်နီၤ, ဖဲပှၤမၤသံလီၤကျီၢ်အလီၢ်န့ၣ်မ့ၢ်နီၤ, ဖဲသ့ၣ်တထူၣ်န့ၣ်ဖီလာ်န့ၣ်ယါဒီး ဖဲတၢ်လီၤပျီတပဲန့ၣ် အတံၤနံၤန့ၣ်နီၤ, တၢ်ရဲၣ်တၢ်ကျဲၤ အတၢ် plan အိၣ်ထီၣ်လၢအဝဲ ကတ့ထီၣ်ဝဲဒၣ်စ့ၣ်တဖျၢၣ်ယါဒီးနီၤ, စ့ၣ်ဒ်သိးနးစ့ၣ်သ့ၣ်န့ၣ် ဒီပုၢ်ဝဲၢ်သ့ၣ်ညါတမ့ၢ်ဧါနီၤ, လၢကျဲကပီၤကျဲကပၤ လၢချၢၣ်ထူၣ်ဖီလာ်သ့ၣ် ပှၤတ့ထီၣ်ဝဲဒၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ်မ့ၢ်နီၤ, နးစ့ၣ်ယါဒီးနီၤ. အတံၤနံၤန့ၣ်နီၤ တ့ထီၣ်ဝဲဒၣ်စ့ၣ်တဖျၢၣ်ဘျီဒုန့ၣ်, နၢ်စ့ၣ်မ့ၢ်နီၤ, တ့ထီၣ်ဝဲဒၣ်နးစ့ၣ်တဖျၢၣ်ဘျီဒုန့ၣ်, မၤန့ၢ်ဝဲဒၣ်ဒီးဖီကိတကိဘျီဒုန့ၣ်, ဆီၣ်လီၤဃာ်ဝဲဒၣ်ဒီးဖီယါဒီးနီၤ. ပကစၢ်မုၣ်လၢအအိၣ်ဖဲဖဲအံၤ အဟးထီၣ်အလ့ၣ်လိၤဖဲဖဲအံၤတဂၤဧၢ, အခါအံၤန့ၣ် ပတ့န့ၢ်နၤနလီၢ်နကျဲ, ပဟ့ၣ်လီၤနၤနတၢ်လီၢ်တၢ်ကျဲလီၤ. ဒီးအိၣ်ဖဲဖဲအံၤ မ့ၢ်အံၤဘျီဒုန့ၣ်, တၢ်လၢပမၤတၢ်တမံၤဂ့ၤတမံၤဂ့ၤ, ပမၤစံးဘီယ့ဧါမနုၤဒ်လဲၣ်တမံၤဂ့ၤတမံၤဂ့ၤန့ၣ်, အိၣ်ပိာ်ဒီးပှၤ မၤစၢၤပှၤ အံးထွဲကွၢ်ထွဲပှၤ. ပှၤသဝီဖိသ့ၣ်တဖၣ်ဒီးသထ့အတံၤနံၤသ့ၣ်န့ၣ်နီၤ, အဝဲသ့ၣ် တ့ထီၣ်စ့ၣ်ဝံၤဘျီဒုန့ၣ် ကွဲမုာ်ဝဲဒၣ်တၢ်ပိာ်မုၣ်တဂၤလၢပှၤထံၣ်န့ၣ်မ့ၢ်နီၤ, အဝဲသ့ၣ်ကိးဝဲဒၣ်လၢသခင်မန့ၣ် ခီပညီန့ၣ် ကစၢ်မုၣ်ယါဒီး ဒ်သိးနးအ style န့ၣ်ယါဒီးနီၤ, အဝဲသ့ၣ်နးဝဲဒၣ်ဘျီဒုန့ၣ် ဘူၣ်ထီၣ်ဘါထီၣ်ဝဲဒၣ်ယါဒီးနီၤ, ဘျီဒုန့ၣ် ကွဲမုာ်ဝဲဒၣ်လၢနးစ့ၣ်တဖျၢၣ်အံၤလၢအဝဲသ့ၣ်တ့ထီၣ်သီသီတဖျၢၣ်အံၤအပူၤ, တုၤလၢအဝဲသ့ၣ်ကွဲမုာ်ဝဲဒၣ် ပိာ်မုၣ်လၢအဟးလၢမုၢ်နၤခီတဂၤအံၤ မ့ၢ်နီၤ, ပကတဲယလဲၣ်, အသ့ၣ်ဝဲကိးဝဲဒၣ်လၢကစၢ်မုၣ်တဂၤအံၤဝံၤဘျီဒုန့ၣ်နီၤ, ဖဲဖဲန့ၣ် ပှၢ် တၢ်လီၢ်လၢပှၤဟဲမၤသံလီၤကျီၢ်မ့ၢ်နီၤ, ပှၤဟဲမၤသံလီၤတၢ်ဖိတၢ်လံၤအလီၢ်ဖဲ နးစ့ၣ်သ့ၣ်တထူၣ်အံၤအဖီလာ်အံၤန့ၣ်မ့ၢ်နီၤ, တကးသိးလၢအပူၤကွံာ်လၢၤဘၣ်နီၤ, အခါအံၤန့ၣ် စံဒိၣ်မ့ၢ်ဒံးအလီၢ်ဒံးမ့ၢ်နီၤ, ခီပညီန့ၣ် ပှၢ်ပကတဲယလဲၣ် ပှၤလၢကမၤသံလီၤတၢ်ဖိတၢ်လံၤတဂၤဂ့ၤတဂၤဂ့ၤမ့ၢ်နီၤ, ပှၤသဝီဖိလၢအဂုၤအဂၤမ့ၢ်ဂ့ၤ, ပှၤလၢကၠံမၤအသဝီပူၤမ့ၢ်ဂ့ၤ, မ့ၢ်ကမၤသံလီၤထီဧါ, မ့ၢ်ကမၤသံလီၤကျီၢ်ဧါ, မ့ၢ်တလဲၤအထိၣ်ဒ့ၣ်အဆီဧါန့ၣ် အဝဲသ့ၣ်ဟဲပၠးဆိဝဲဒၣ်ဖဲ နၤက့ၣ်တဖျၢၣ်အံၤမဲာ်ညါမ့ၢ်နီၤ, ဟဲပၠးဆိဝဲဒၣ် တၢ်လၢအကမၤသံဝဲဒၣ်သ့ၣ်တဖၣ်န့ၣ် ခီပညီန့ၣ် အဝဲသ့ၣ်ဟဲပၠးဝဲဒၣ်အကျီၢ်တဒုယါဒီးနီၤ, တဲဝဲဒၣ်အဒိကါအံၤ, ယၤဒီးယမါခံဂၤ ပပှ့ၤန့ၢ်ဝဲဒၣ်ကျီၢ်တဒုအံၤလီၤ. ပကဒိသံလီၤကျီၢ်တဒုအံၤလီၤ. ပဒိသံလီၤမ့ၢ်ဝံၤန့ၣ် ပကတီၣ်ထီၣ်ပကပတံထီၣ်လၢ ပကဒုးအီၣ်ဝဲဒၣ်ကစၢ်မုၣ်က့ၤ, မ့ၢ်ဘျီဒုန့ၣ် ကစၢ်မုၣ်ဧၢ, ကျီၢ်တဒုအံၤဒ်သိးပဆါကမုာ်အဂီၢ်, အညၣ်သ့ၣ်တဖၣ်န့ၣ် သုတအုၣ်ချ့ချ့တဂ့ၤအဂီၢ်, မၤစၢၤပှၤ အံးထွဲကွၢ်ထွဲဝဲယၤဒီးနီၤ, ပဟဲဘူၣ်ထီၣ်ဘါထီၣ်နၤ, ပဟဲလုၢ်ထီၣ်ပာ်ထီၣ်နၤလီၤယၤဒီး အဝဲသ့ၣ်မၤဝဲဒၣ်ကန့ၣ်မ့ၢ်နီၤ, ကယဲၢ်မ့ၢ်တၢ်ဃ့အိၣ်န့ၣ် အဝဲသ့ၣ်ဃ့, ယံာ်ထီၣ်ယံာ်ထီၣ်ဘျီဒုန့ၣ် တၢ်မၤသံလီၤတၢ်ဒီး တၢ်လဲၤဒုးနဲၣ်တချုးမၤသံဘၣ် လဲၤဒုးနဲၣ်လဲၤဃ့တၢ်လၢ တၢ်လီၢ်လၢတၢ်မၤသံအလီၢ် လၢနၤက့ၣ်တဖျၢၣ်အမဲာ်ညါအံၤန့ၣ် ကဲထီၣ်ဝဲဒၣ်ဒ်သိးဒီး ကၠံမၤအသဝီ အတၢ်လုၢ်အလုၢ်အလၢ်တခါမ့ၢ်နီၤ, ဒ်သိးအလုၢ်အလၢ်ကဲထီၣ်က့ၤဝဲဒၣ် ဒ်သိးအထူသနူတခါမ့ၢ်နီၤ. အဝဲသ့ၣ်နာ်ဝဲဒၣ်လၢ အဝဲသ့ၣ်လဲၤပၠးဝဲဒၣ်အဒိတၢ်ဖိတၢ်လံၤတဒုလၢအဝဲသ့ၣ်ကမၤသံန့ၣ်မ့ၢ်နီၤ. လဲၤပၠးဝဲဒၣ်မ့ၢ်ဝံၤ မ့ၢ်မၤသံလီၤဝဲဒၣ်န့ၣ် နာ်ဝဲဒၣ်လၢအတၢ်န့ၣ် အုၣ်တညီက့ဘၣ်, ဘျီဒုန့ၣ် ဆါအီၤဒီးမုာ်က့မ့ၢ်နီၤ. တအိၣ်ဆှံဘၣ်နီတဘျီဘၣ်ယၤဒီး ဆါတထံၣ်ဃီန့ၣ် လၢာ်တထံၣ်ဃီလီၤယၤဒီး ဒ်သိးဒီးအဝဲသ့ၣ်နာ်ဝဲဒၣ်အသိးန့ၣ်မ့ၢ်နီၤ, အတၢ်ကဲထီၣ်န့ၢ်အီၤကန့ၣ်က့အဃိသတးန့ၣ်နီၤ, ပှၤအါဒံအါဂၤသဝီလၢအဂုၤအဂၤသ့ၣ်တဖၣ်န့ၣ် ဒ်ယံာ်ဒီးဒ်နာ်ထီၣ်, ဒ်ယံာ်ဒီးဒ်တၢ်နာ်အါထီၣ်ယၤဒီးနီၤ, ဒ်ယံာ်ဒီးဒ်ပှၤမၤထွဲပှၤမၤဝဲဒၣ်ကကန့ၣ်အါထီၣ်မ့ၢ်နီၤ. ဟဲ, ကစၢ်မုၣ်န့ၣ် အိၣ်လၢယကရၢၢ်ပူၤနီၤ, နသုမ့ၢ်ဟဲလၢကစၢ်မုၣ်အိၣ်န့ၣ် နသုကဘၣ်ဟ့ၣ်ယၤက့ၤ. သထ့ဖုပှၢ်အတံၤနံၤန့ၣ်နီၤ, ဒ်အမ့ၢ်ပှၤစံးဘှါယ့ကစၢ်တဂၤအသိးန့ၣ်မ့ၢ်နီၤ, အဝဲတၢ်ခွဲးတၢ်ယာ်သ့ၣ်တဖၣ်အံၤန့ၣ် အဝဲတပျဲပူၤအီၤနီတစဲးဘၣ်နီၤ, ကယဲၢ်မ့ၢ်န့ၢ်န့ၣ် အဝဲဟံးဝဲဒၣ်ခဲလၢာ်လီၤယၤဒီးနီၤ. တုၤလၢယံာ်ထီၣ်ယံာ်ထီၣ်ဘျီဒုန့ၣ်နီၤ, ပှၤလၢအဆါအီၣ်တၢ်ဖံးတၢ်ညၣ် ပှၤလၢဟဲမၤသံလီၤတၢ်မ့ၢ်နီၤ, ပှၤစံးဘှါယ့ကစၢ်သ့ၣ်တဖၣ်န့ၣ် တမ့ၢ်လၢဟဲဒုးနဲၣ်ကျီၢ်သ့ၣ်နၤသ့ၣ်ပတီၢ်တမ့ၢ်လၢၤဘၣ်မ့ၢ်နီၤ. ပတီၢ်တုၤလၢဟဲလုၢ်ထီၣ်ပာ်ထီၣ်ဝဲဒၣ်ကိၣ်ဖိနီဖိ ဟဲတီၣ်ထီၣ်ဝဲဒၣ်တၢ်ဆၢထံသ့ၣ်တၢ်အီၣ်တၢ်အီသ့ၣ်ယၤဒီးနီၤ. စးထီၣ်ဖဲန့ၣ် ဖဲကျီၢ်ကရၢတလိၣ်အံၤန့ၣ်မ့ၢ်နီၤ, စံၣ်ထီၣ်ရၤမး တဘၢဘူၣ်ဘၣ်ပှဲၤဘၣ်ယဲနီၤ. ပှၤလၢဟဲတီၣ်ထီၣ်ကိၣ်တနီၤတီၣ်, ပှၤလၢဟဲတီၣ်ထီၣ်ဖီတနီၤတီၣ်ထီၣ်, ပှၤလၢဟဲတီၣ်ထီၣ်တၢ်သူတၢ်သၣ်တနီၤဒီးတီၣ်ထီၣ်, အဝဲဒၣ်ပှၤကညီသ့ၣ်တဖၣ်န့ၣ်မ့ၢ်နီၤ, ပကတဲ ကၠိဖဲန့ၣ်ခါန့ၣ်ယၤဒီးနီၤ, အဝဲသ့ၣ် ကြၢးဘူၣ်ထီၣ်ဘါထီၣ်ဧါ တကြၢးဘူၣ်ထီၣ်ဘါထီၣ်ဧါဒီး အဝဲသ့ၣ်ပဲာ်ဖးနီၤဖးဝဲဒၣ်တချုးလၢၤဘၣ်. ဘၣ်မနုၤဃိလဲၣ်န့ၣ် ကစၢ်စံးဘှါယ့ မ့ၢ်ကဲထီၣ်လိၣ်ထီၣ် ဆါတၢ်မ့ၢ်မုာ် ပှ့ၤတၢ်မ့ၢ်မုာ် စံးဘှါယ့မ့ၢ်လဲၤထီၣ်လဲၤထီန့ၣ်ဘၣ်လီၤယၤဒီးနီၤ. တၢ်လၢအဝဲသ့ၣ်လုၢ်ထီၣ်ပာ်ထီၣ် တၢ်လၢအဝဲသ့ၣ်ဟဲမၤဘူၣ်မၤဘါထီၣ်တခါအံၤန့ၣ်နီၤ, မ့ၢ်ကကဲထီၣ်တၢ်ဘၣ်ယိၣ်တၢ်လီၤပျံၤလီၤဖုးလၢအဝဲသ့ၣ်ဂီၢ်ဧါဒီး အဝဲသ့ၣ်ဆိကမိၣ်ဝဲဒၣ်တချုးက့ၢ်ဘၣ်. တဲဝဲဒၣ်လၢခီဖျိလၢ ကၠိဖဲန့ၣ်ခါန့ၣ် စံးဘှါယ့ကစၢ်သ့ၣ်တဖၣ်န့ၣ် အလီၤပာ်ထီၣ်အလီၤပာ်ဒိၣ်တလၢအဃိသတးန့ၣ်နီၤ, တၢ်တဂ့ၤတၢ်တဝါဘၣ်တဒုအံၤန့ၣ်နီၤ, ပိာ်မုၣ်လၢပှၤထံၣ်လၢပှၤကိးလၢသခင်မ တၢ်ဝံတၢ်ကျးတဒုအံၤန့ၣ် ဒ်ယံာ်ထီၣ်ဒီးဒ် အဂံၢ်ဘါဒ်ဆူၣ်ထီၣ်လီၤယၤဒီး ဟ့ၣ် မံနုၤ, နမၤမနုၤဒ်လဲၣ်. အိ, ယကတီၣ်ထီၣ်လၢကစၢ်မုၣ်အိၣ်မး. အိ, မနုၤဒ်လဲၣ် နဒုးနဲၣ်ဝဲယၤနီတထံၣ်မး. မ့မ့ၢ်လၢမၢ်နုၢ်ဟီဒုန့ၣ် အမဲာ်နါဟးဂီၤဘျီဒုန့ၣ် အဝဲဒုးနဲၣ်ဝဲဒၣ်တၢ်လၢအဘိၣ်ဃာ်ဝဲဒၣ်ဒီး သတင်းစာမ့ၢ်နီၤ, လံာ်က့ တၢ်ကစီၣ်လံာ်က့လၢပှၤတသူလၢၤဘၣ်သ့ၣ်တဖၣ်န့ၣ်မ့ၢ်နီၤ, အဝဲဃဲၣ်လီၤပၠးဝဲဒၣ်တၢ်ဘိၣ်လၢဘိၣ်ဃာ်ဝဲဒၣ်ဒီးလံာ်က့တဘိၣ်အံၤနီၤ. ဟါ, နတၢ်တခါအံၤမနုၤဒ်လဲၣ်. ကစၢ်မုၣ်ဃ့ယၤအဃိသတးန့ၣ်, မ့ၢ်မ့ၢ်က့ဧါ, ကစၢ်မုၣ်ဃ့နၤမ့ၢ်က့ဧါ, မ့ၢ်ဝဲကၠီမၤခ့ ဖဲမဟါတနံၤ ဘူးထီၣ်မုၢ်ကဝါထီၣ်န့ၣ် ယမံမီၢ်ကစၢ်မုၣ်, ကစၢ်မုၣ်န့ၣ် ဟဲတဲယၤလၢနဘၣ်ဟဲလုၢ်ထီၣ်ပာ်ထီၣ်ယၤဒီးဖိသၣ်ကသွံ, နမ့ၢ်လုၢ်ထီၣ်ပာ်ထီၣ်ယၤဒီးဖိသၣ်ကသွံ, ဖိသၣ်အနံၤန့ၣ် ခီပညီန့ၣ် ပာ်ဝဲဒၣ်ဒီးပှၤ ပကတဲယၤလဲၣ်နီၤ, ဒၢလီၢ် ဖိသၣ်အိၣ်ဖျဲၣ်လီၤဒၢလီၢ်သ့ၣ်တဖၣ်န့ၣ်မ့ၢ်နီၤ, နမ့ၢ်ဟဲစဲးသးယၤန့ၣ် နမ့ၢ်ဟဲလုၢ်ထီၣ်ပာ်ထီၣ်ယၤ နမ့ၢ်ဟဲတီၣ်ထီၣ်ယၤန့ၣ် ယကကွၢ်ထွဲနၤ ယကဟုကယာ်နၤ နစံးဘှါယ့သ့ၣ်မနုၤသ့ၣ်ယၤဒီးနီၤ. ကစၢ်မုၣ်န့ၣ် ဟဲဒုးမံမီၢ်ယၤဘျီ အတဲယၤကန့ၣ်လီၤ. တမ့ၢ်ဘၣ်, အပတီၢ်တုၤလၢနဘၣ်ဟဲတီၣ်ထီၣ်လုၢ်ထီၣ်ပာ်ထီၣ်ညီလၢဖိသၣ် အအိၣ်ဖျဲၣ်လီၤဝံၤ ဖိသၣ်ဒၢလီၢ် ဖိသၣ်ကသွံသ့ၣ်န့ၣ် မနုၤဒ်လဲၣ် သုတၢ်ရဲၣ်, စိးရၤလဲၣ် ဘံဘူရၤလဲၣ်. ဒီးယတဲပျးနၤဝံၤလံဒီး ကၠီမၤခ့ဧၢ, ကစၢ်မုၢ်ဃ့အဃိသတးန့ၣ် ယဟဲလုၢ်ထီၣ်ပာ်ထီၣ်လီၤ ယဟဲတီၣ်ထီၣ်အီၤလီၤ. ဝံၤလီၤ ဝံၤလီၤ သုရဲၣ်အံၤ သုဖး အဝဲန့ၣ်ညါနီၤ သုရဲၣ်အံၤ. အတံၢ်မၤခ့န့ၣ် တဲဝဲဒၣ်ဒ်န့ၣ်ဘျီဒုန့ၣ်နီၤ တၢ်မၤလၢကဘၣ်မၤအိၣ်သ့ၣ်တဖၣ်န့ၣ် အဝဲဆဲးမၤဝဲဒၣ်အတၢ်မၤန့ၣ်. တၢ်တဘျီအံၤဒု အတံၢ်မၤခ့န့ၣ် အိၣ်ဝဲဒၣ်ကၢ်သိးဒီး အဝဲတၢ်တဘၣ်ဆၢဘၣ်ကွၢ်ဒဲးအီၤဘၣ်မးနီၤ အဝဲတပာ်သူၣ်ပာ်သးဝဲဒၣ်က့ဘၣ်. ယံာ်ထီၣ်ယံာ်ထီၣ်ဘျီဒုန့ၣ် အတံၢ်မၤခ့န့ၣ် အဝဲတပာ်သူၣ်ပာ်သးဘၣ်တသ့လၢၤဘၣ်နီၤ အဝဲအိၣ်အမူမဲာ်အမၤမဲာ် အဝဲအိၣ်ယၤန့ၣ်ဒီး အဝဲအိၣ်တသ့လၢၤက့ဘၣ်. ဘၣ်မနုၤဃိလဲၣ်န့ၣ် တတီၤညါအံၤန့ၣ် ပှၤလၢသဝီပူၤမးနီၤ အါတက့ၢ်ပှၤပိာ်မုၣ်သ့ၣ်တဖၣ်န့ၣ် အဝဲသ့ၣ်ဟဲစိာ်ဝဲဒၣ်အဖိကသွံ ပှၤလၢဖိအိၣ်ဖျဲၣ်လီၤဝံၤအဒၢလီၢ်သ့ၣ်တဖၣ်န့ၣ်မးနီၤ အဝဲသ့ၣ်ဟဲစိာ်ဝဲဒၣ်ဘျီဒုန့ၣ် ဟဲလုၢ်ထီၣ်ပာ်ထီၣ်ဝဲဒၣ်လၢ ပှၤမၤသံလီၤကျီၢ် လၢတၢ်ပျီပူၤတပဲၢ်အံၤမးနီၤ လၢသ့ၣ်တထူၣ်လၢနးက့ၣ်အဖီလာ်အံၤန့ၣ်လီၤနီၤ. ပှၤလၢအဟဲလုၢ်ထီၣ်ပာ်ထီၣ်တၢ် ဟဲတီၣ်ထီၣ်တၢ်သ့ၣ်တဖၣ်အံၤန့ၣ် အဝဲသ့ၣ်တဲထီၣ်တၢ်န့ၣ် ကိာ်ပူၤတဆူဃီလီၤမးနီၤ ပကတဲယလဲၣ် တဲထီၣ်တၢ်န့ၣ် ဟးထီၣ်တၢ်ကတိၤန့ၣ်ဒ်သိးသိးလီၤ. အဝဲသ့ၣ်တဲထီၣ်ဝဲဒၣ်တပြၢဃီဒုန့ၣ်ကအံၤ လၢအဝဲသ့ၣ်တၢ်မံမီၢ်ပူၤန့ၣ် ကစၢ်မုၣ်န့ၣ် ဃ့ဝဲဒၣ်ဖိသၣ်ကသွံဒီး ဃ့ဝဲဒၣ်ဖိသၣ်အဒ့ပီးလီၢ်သ့ၣ်မနုၤသ့ၣ် လၢကဟဲ တီၣ်ထီၣ်လုၢ်ထီၣ်ပာ်ထီၣ်အီၤ လုၢ်ထီၣ်ပာ်ထီၣ်အီၤလီၤနီၤ. အဝဲသ့ၣ်တၢ်မံမီၢ်တခါအံၤန့ၣ်နီၤ လၢတဖျးမဲာ်လၢတကၠိၢ်ဖိအတီၢ်ပူၤန့ၣ် အူထီၣ်သၣ်လီၤဝဲဒၣ်လၢသဝီအဂုၤအဂၤမ့ၢ်ဂ့ၤ လၢအဝဲသ့ၣ်ကံမအါသဝီပူၤမ့ၢ်ဂ့ၤ ခဲလၢာ်ခဲဆ့ယါဒီး စးထီၣ်ဖဲန့ၣ် ပှၤသဝီဖိသ့ၣ်တဖၣ် အဝဲသ့ၣ်တယာ်ကွၢ်ဝဲဒၣ်အမျိုးမျိုးယါဒီးနီၤ အဝဲသ့ၣ်တဲဝဲဒၣ်ဘၣ်ဃးဒီးတၢ်မံမီၢ်အဂ့ၢ်အကျိၤတခါအံၤ အကလုာ်ကလုာ်အမျိုးမျိုးယါဒီး တၢ်သ့ၣ်တဖၣ်အံၤကဲထီၣ်သးတယံာ်တမီၢ်ဝံၤအလီၢ်ခံန့ၣ် သထ့ဖုပှၢ်အတံၤနံၤန့ၣ်မးနီၤ အမါအမံၤလၢ မၢ်ခ့ၣ်ဆိးသၣ်တဂၤအံၤနာ်က့သ့ၣ်န့ၣ် အဝဲမံမီၢ်တၢ်တခါက့နီၤ. အတၢ်မံမီၢ်တခါအံၤန့ၣ် တဲဝဲဒၣ် ကစၢ်မုၣ်န့ၣ်မးနီၤ လၢအဝဲသ့ၣ်လုၢ်ထီၣ်ပာ်ထီၣ်တ့ထီၣ်ပာ်ဝဲဒၣ်အလီၢ်အကျဲတဂၤအံၤ ကစၢ်မုၣ်န့ၣ် ဟဲဒုးမံမီၢ်အီၤက့ အတၢ်ဟဲဒုးမံမီၢ်အီၤလၢ အဖိဝဲၢ်ကိမးနီၤ အဖိဝဲၢ်ကိတဂၤန့ၣ် ကဘၣ်လဲၤလုၢ်ထီၣ်ပာ်ထီၣ် ကဘၣ်လဲၤတီၣ်ထီၣ်လၢ ကစၢ်မုၣ်အိၣ်ယၤဒီးနီၤ ကဘၣ်လဲၤဟ့ၣ်လီၤကစၢ်မုၣ် ခီဖျိလၢခ့ၣ်ဆိးသၣ်န့ၣ် အဝဲအတၢ်မံမီၢ်တခါအံၤအဃိသတးန့ၣ် စးထီၣ်ဖဲန့ၣ် သထ့ဖုပှၢ်အတံၤနံၤအမါခ့ၣ်ဆိးသၣ်န့ၣ်နီၤ မံအီၤဒီးတန့ၢ် အီၣ်အီၤဒီးတနုာ်လၢၤဘၣ်. အဝဲဘၣ်ယိၣ်ဘၣ်ဘှီဘၣ်ကိၢ်ဘၣ်ဂီၤတၢ်ဒိၣ်မး ဝၤဧၢ, အတံၤနံၤ, ဘၣ်မနုၤဃိလၢအဘၣ်ဃ့ယဖိလဲၣ်, အဘၣ်ဃ့ခ့ၣ်ဖိလဲၣ်. ဟါ, အိ, ယမါမၢ်ခ့ၣ်ဆိးဧၢ, တမ့ၢ်လၢကကန့ၣ်ဘၣ်မး, ဘၣ်သ့ၣ်သ့ၣ်အဝဲ အဃ့ဝဲဒၣ်န့ၣ် ကၢ်သိးကအံးထွဲကွၢ်ထွဲကဟုကယာ်ဝဲဒၣ်ဒၣ်လီၤဧါသၢ. တၢ်လုၢ်တၢ်ပှ့ၤလၢအဒိၣ်သ့ၣ်တဖၣ်န့ၣ် အါတက့ၢ်ပှၤလဲၤပျးဝဲဒၣ်လၢနးက့ၣ်သ့ၣ်တမ့ၢ်ဧါ. ခီပညီန့ၣ် ကၢ်သိးဒီး ဆါကမုာ်ဆါကန့ၢ် ကၢ်သိးဒီးကအိၣ်ဆူၣ်အိၣ်ချ့ဧါမနုၤဒ်လဲၣ်. ကကန့ၣ်လီၤသၢ, အဝဲကစၢ်မုၣ်ဟဲဃ့နၤပဖိနၤအံၤသ့ၣ်န့ၣ် တမ့ၢ်လၢကက့ၤကိးဝဲဒုတမ့ၢ်ဘၣ်မး, ယဆိကမိၣ်န့ၣ် ကဘၣ်မ့ၢ်လၢ ကအံးထွဲကွၢ်ထွဲဝဲဒၣ် ကကန့ၣ်လီၤယၤဒီး, နီၢ်ယမါနီၤ, နဘၣ်လိၣ်ဆိကမိၣ်ကိၢ်ဂီၤတၢ်နီတမံၤတဂ့ၤ. အၢ ယၤဒီးနီၢ်ဝၤနီၤ, မ့မ့ၢ်ကၢ်သိးနတဲဒုကိးညါဝဲယၤ သထ့ဖုပှၢ်အတံၤနံၤအမါ မၢ်ခ့ၣ်ဆိးန့ၣ်နီၤ, အဝဲသးခုလီၤဘၣ်တကၠိတလီၢ်ဖိလီၤ. သးခုလီၤဘၣ်နၤအံၤသ့ၣ်န့ၣ် တခုလီၤဘၣ်ယံာ်ယံာ်ဘၣ်. မၤကဒီးတသီခံသီအတီၢ်ပူၤန့ၣ် တၢ်လဲၤဒုးမံမီၢ်ဝဲဒၣ်လၢအဝဲသ့ၣ်သဝီပူၤ ကံမအါသဝီပူၤ ပှၤမံၤလၢ ပှၤမၤဝဲဒၣ်နၢ်ကဒီးအိၣ်တဂၤမးနီၤ. ကစၢ်မုၣ်န့ၣ် လဲၤဒုးမံမီၢ်ကဒီးဝဲဒၣ်နၢ်ကဒီး, နၢ်ကဒီးန့ၣ် မံမီၢ်ဝဲဒၣ်လၢ နၢ်ကဒီးမုၣ်အမုၢ်ဂၤစွ့န့ၣ် တဲဝဲဒၣ် ခ့ၣ်ဆိးဝ့လၢ ယတဘၣ်သးတဲနၤဘၣ်နၤအံၤသ့ၣ်န့ၣ် ယကဘၣ်တဲလီၤ. မဲာ်ဒီးကစၢ်မုၣ်န့ၣ် အဝဲမၢယတဲနၤတၢ်တခါ, မ့မ့ၢ်လၢသထ့ဖုပှၢ်အတံၤနံၤအမါခ့ၣ်ဆိးဟီဒုန့ၣ် တဲက့ၤဝဲဒၣ်နၢ်ကဒီးမုၣ်လၢ မ့ၢ်မ့ၢ်က့ၤဧါဒၣ်န့ၣ် သထ့ဖုပှၢ် အမါခ့ဆိသၣ်န့ၣ်နီၤ, အမၤသးအဝဲတအဲၣ်နၤအီၣ်နၤအီၣ်ဒိၣ်ဒိၣ်ဘၣ်မးနီၤ, အဝဲက့ၤစးက့ၤဝဲဒၣ် နၢ်ကဒီးန့ၣ်မးနီၤ. Sorry နီၤ, ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ် ယကိးဝဲဒၣ်ခ့ဆိသၣ်တံၢ်တံၢ် ခ့ဆိဝ့တံၢ်တံၢ်, ဝံသးစူၤနီၤ, ယၤအံၤသ့ၣ် ယသးပ့ၤနီၣ်သးပူၤထံၣ်ပူၤထံၣ်က့ၤနီၤ, ဝံသးစူၤကွၢ်ကပၤန့ၢ်ယၤနီၤ. Okay, ပကဆဲးလဲၤလၢပတၢ်တဲ ခ့ဆိသၣ်ဧၢ, ယတဲနၤန့ၣ် တၢ်နီၢ်ကီၢ်လီၤ. ယၤအံၤယကဲနၢ်ကဒီးတဂၤ, ယၤအံၤတၢ်မံမီၢ်ထီၣ်ဒီးယၤန့ၣ်, အဃိသတးန့ၣ်န့ၣ် ယတဲပၠးနၤလီၤ. ကစၢ်မုၣ်န့ၣ်တဲဝဲဒၣ်လၢ နဖိအဆိကတၢၢ်တဂၤ, နဖိဝဲၢ်ကိအဆိကတၢၢ်လၢနအိၣ်ဖျဲၣ်လီၤတၢတၢတဂၤန့ၣ်, နကဘၣ်လဲၤလုၢ်ထီၣ်ပာ်ထီၣ်, နကဘၣ်လဲၤဟ့ၣ်လီၤဝဲဒၣ် ကစၢ်မုၣ်လီၤ. နမ့ၢ်တလဲၤတီၣ်ထီၣ်လၢကစၢ်မုၣ်အိၣ်ဘၣ်, နမ့ၢ်တလဲၤလုၢ်ထီၣ်ပာ်ထီၣ်လၢကစၢ်မုၣ်အိၣ်ဘၣ်ဟီဒုန့ၣ်, မ့ၢ်ဒီးကစၢ်မုၣ်န့ၣ်တဲဝဲဒၣ်ကအံၤ, ဘၣ်ဃးဒီးနစံးဘှါယံ နတၢ်ဖံးတၢ်မၤသ့ၣ်တဖၣ်န့ၣ် အဝဲတမၤစၢ်နၤနီတမံၤလၢၤဘၣ်, တကွၢ်ထွဲန့ၢ်နၤ, တမၤစၢၤနၤနီတမံၤလၢၤဘၣ်ယၤဒီး ခ့ဆိသၣ်ဧၢ, ဒ်လဲၣ်ဒ်လဲၣ်ဂ့ၤန့ၣ် တမ့ၢ်တၢ်ကီတၢ်ခဲ နၤစ့ၣ်န့ၣ်အိၣ်ဖဲနသုကျီၢ်ကရၢပူၤလီၤဒီးတမ့ၢ်ဧါ. နမၤဂ့ၤပွဲတပွဲ နဟ့ၣ်လီၤကွံာ်နၢ်ကနါတပွဲဘျီဒုဒီး နလုၢ်ထီၣ်ပာ်ထီၣ်က့ၤနဖိဘျီဒုန့ၣ် ဝံၤလီၤတမ့ၢ်ဧါ. တမ့ၢ်တၢ်ကီတၢ်ခဲနီတမံၤဧါ. ယကက့ၤတၢၣ်ပီၣ်တၢၣ်ပီပၠးဘၣ်တၢ်ဒီး ယဝၤဒံး. ခ့ဆိသၣ်န့ၣ် အတဲဝဲဒၣ်နၢ်ကဒီးမုၣ်ဒ်န့ၣ်ဝံၤဘျီဒုန့ၣ်နီၤ, ပကတဲယါလဲၣ် အဝဲတမၤထွဲဝဲဒၣ်ဘၣ်. အဝဲအိၣ်တနံၤနံၤတသီသီ သးပ့ၤနီၣ်အသးယါဒီးနီၤ, အဝဲ တပာ်သူၣ်ပာ်သးဘၣ်ဝဲဒၣ်က့ၢ်ဘၣ်. လၢအသးပူၤနၤအံၤသ့ၣ်န့ၣ် တပာ်ဝဲဒၣ်လၢတၢ်အရ့ဒိၣ်က့ၢ်ဘၣ်, အဝဲတအဲၣ်ဒိးမၤဒိၣ်ဒိၣ်က့ၢ်ဘၣ်မးနီၤ. အဝဲအိၣ်ကန့ၣ် ယံာ်ထီၣ်ယံာ်ထီၣ်ဘျီဒုန့ၣ်နီၤ, သထ့ဖုပှၢ်အတံနံၤန့ၣ် အစံးဘှါယံသ့ၣ်တဖၣ်န့ၣ် တနံၤဘၣ်တနံၤ တသီဘၣ်တသီန့ၣ် ဒ်ယံာ်ဒီးဒ် လီၤလီၤနၤ, စံးဘှါယံဒ်ဟးဂီၤထီၣ်လီၤနၤ, ဖျါညါန့ၣ် ဖျါကြၢးကလာ်. သထ့ဖုပှၢ်အတံနံၤအကျီၢ်လၢအဒုလၢ 400 500 သ့ၣ်တဖၣ်အံၤန့ၣ်နီၤ, ခီဖျိလၢ ကူစါယီၤကၤမးနီၤ, တၢ်ဆါလၢအကူလိာ်သး လၢဆၣ်ဖိကီၢ်ဖိသ့ၣ်တဖၣ်န့ၣ် ဘၣ်ဝဲဒၣ်အကျီၢ်အဃိသတးန့ၣ်နီၤ, အကျီၢ်န့ၣ် ဆိးက့သံညါလၢအကယၤကယၤမးနီၤ. အကျီၢ်လၢအိၣ်မူဒံးအိၣ်တီၢ်သ့ၣ်တဖၣ်န့ၣ် နၤအံၤသ့ၣ်န့ၣ် ကဲထီၣ်က့ၤအက့အကွဲၢ်လၢာ်ကၠီနီၤ. ခီပညီန့ၣ် တအိၣ်ဆူၣ်အိၣ်ချ့ယါသိးလၢညါခါလၢၤဘၣ်မးနီၤ. အီၣ်ဆၣ်အီၤဒီးတဝံၣ် အီထံအီၤဒီးတဝံၣ် ကအုကစွါဘျီဒုန့ၣ် အက့အကွဲၢ်လၢာ်ကၠီ အကျီၢ်သ့ၣ်တဖၣ်န့ၣ် စးထီၣ်ဖဲန့ၣ်ဝံၤအလီၢ်ခံန့ၣ် လၢအတံနံၤအကျီၢ်ကရၢၢ်တဘ့ၣ်အပူၤန့ၣ်နီၤ, ဖဲပှၤမၤသံလီၤကျီၢ်အလီၢ်အံၤန့ၣ် မတဂၤမးတဟဲဒိးသံလီၤ တၢ်ဖိတၢ်လံၤလၢၤဘၣ်, မတဂၤမးတဟဲမၤသံလီၤအကျီၢ်ပနၢ်နီတမံၤလၢၤဘၣ်. တကးဒံးဘၣ်န့ၣ်နီၤ, အတံနံၤအကျီၢ်သ့ၣ်တဖၣ်န့ၣ် ပှၤတပှ့ၤနီတဂၤလၢၤက့ဘၣ်. ပှၤဘၣ်ယိၣ်ဝဲဒၣ်လၢ ကျီၢ်တၢ်ဆါသ့ၣ်တဖၣ်န့ၣ် ကကူဃုာ်ဒီးပှၤကျီၢ်အဃၣ်ဃၢၤမး. သထ့ဖုပှၢ်အတံနံၤအကျိၣ်အစ့တၢ်ဟဲနုာ်သ့ၣ်တဖၣ်န့ၣ် ပတုာ်ကွံာ်သးတထံၣ်ဃီဘျီဒုန့ၣ်နီၤ, အတၢ်န့ၣ် အတၢ်အကျိၣ်အစ့သ့ၣ်တဖၣ်န့ၣ် အတၢ်ဟးထီၣ်န့ၢ်အီၤလၢ ကဘၣ်ကူစါယါဘျါဝဲဒၣ်အကျီၢ် ကသံၣ်ပှ့ၤကသီပှ့ၤ, မ့ၢ်ဘျီဒုန့ၣ် ကဘၣ်ဟ့ၣ်လီၤဝဲဒၣ်ပှၤကွၢ်ကျီၢ်ဖိ ပှၤမၤတၢ်ဖိသ့ၣ်တဖၣ်အပှ့ၤ ကျိၣ်ဖိစ့ဖိလၢ ဟဲနုာ်လီၤပာ်စၢၤလၢအပူၤကွံာ်သ့ၣ်တဖၣ်န့ၣ် ကဲထီၣ်က့ၤ ဟးထီၣ်က့ၤဝဲဒၣ်လဲၤလဲၤလီၤမးနီၤ, လၢကဟဲနုာ်လီၤန့ၣ် တအိၣ်အကျဲတအိၣ်နီတဘိလၢၤဘၣ်. စးထီၣ်ဖဲန့ၣ် သထ့ဖုပှၢ်အတံနံၤန့ၣ် တဲဝဲဒၣ်အမါမၢ်က့ၤဆိသၣ်လၢ ခင်ဧၢ, ပကဘၣ်တီၣ်ထီၣ်ပှဲၤလီၤ, ပကဘၣ်လုၢ်ထီၣ်ပာ်ထီၣ်လီၤ. အခါအံၤပှၤသဝီဖိသ့ၣ်တဖၣ်တဲပှၤလံ, ခီဖျိလၢပတလုၢ်ထီၣ်ပာ်ထီၣ်တၢ်ဘၣ်အဃိသတးန့ၣ် နးဖီၣ်အီၣ်ပှၤလီၤ. နးမၤဟးဂီၤအံၤပစံးဘှါယံသ့ၣ်တဖၣ်အံၤလီၤ. မ့မ့ၢ်လၢ အတံနံၤအမါ နီၢ်ခ့ဆိသၣ်ဟီဒုန့ၣ် တဲက့ၤဝဲဒၣ်အတံနံၤလၢ ယသးစိးတၢ်ဒုးဝၤဧၢ, ပမ့ၢ်လုၢ်ထီၣ်ပာ်ထီၣ် ပမ့ၢ်တီၣ်ထီၣ်ပှဲၤန့ၣ် ပကဘၣ်ဟ့ၣ်လီၤပဖိလၢ မဲာ်ဒီးသခင်မုၣ်အိၣ်တမ့ၢ်ဧါ. လၢယသးပူၤန့ၣ် တမျိုးဘၣ်ယၤက့ၤ, လီၤဂာ်ကၢ်သိးဒီး ယသးလိၣ်တၢ်တခါနၤ, ကၢ်သိးယသးဘၣ်အၢတၢ်တခါ, ယတအဲၣ်ဒိးမၤနီတစဲးဘၣ်နီၢ်ကီၢ်ဒီး တမ့ၢ်ဘၣ်ယမါဧၢ, အိၣ်ပလဲၤပၠးလၢနးကၢ်န့ၣ်ဒၣ်လီၤဒီး, အဝဲဒၣ် ပမ့ၢ်တမၤကၢ်န့ၣ်ဘၣ်ဒီး နၤဒီးယၤဒီး တမ့ၢ်လၢ ပဂဲၤဆၢထၢၣ်တန့ၢ်လၢၤဘၣ်. ဝၤဧၢ, တနံၤ ခ့ဒုး ခ့တဘၣ်သး လဲၤတီၣ်ထီၣ်လုၢ်ထီၣ်ပာ်ထီၣ်ခ့ဖိဘၣ်. အၢ ယၤဒီးခ့ဧၢ, နမ့ၢ်တအဲၣ်ဒိးဟ့ၣ်လီၤနဖိဝဲၢ်ကိဘၣ်အီၤဒီး ပဟ့ၣ်လီၤပှဲပမၤဘူၣ်ဂ့ၤနီတဘူၣ်ဝံၤလီၤယၤနီၤ. အၢ နီၤ ကၠီနီၤ, မ့မ့ၢ်ကန့ၣ်ဒုး ကိညၣ်ဝဲ စးထီၣ်ဖဲန့ၣ်နီၤ, နၢ်ကဒီးမုၣ်န့ၣ် တီခိၣ်ရိၣ်မဲဝဲဒၣ်ဘျီဒုဒီး အဝဲသ့ၣ်ဟ့ၣ်လီၤဝဲဒၣ်ပှဲမ့ၢ်နီၤ. တၢ်လၢဟ့ၣ်လီၤပှဲန့ၣ် ဒီပုၢ်ဝဲၢ်တနီၤဒုကနၢ်ပၢၢ် တနီၤဒုတနၢ်ပၢၢ်ဘၣ်အဃိသတးန့ၣ် ယကတဲပၠးမ့ၢ်နီၤ. ခီပညီန့ၣ် ပှဲန့ၣ်စံးအါန့ၣ် အဝဲသ့ၣ်မၤဘူၣ်ဝဲဒၣ်တစဲးတမှဲးဝဲယါဒီးနီၤ, မၤဘူၣ်ဝဲဒၣ်ပှဲဖိမနုၤဖိဘျီဒုန့ၣ် ဃ့ကညး ဃ့သကွံၢ်ကညးဝဲဒၣ် မဲာ်ဒီးသခ့ၣ်မုၣ်မ့ၢ်နီၤ, ကၢ်သိးဒီး ကကွၢ်ထွဲသ့ဝဲ ကၢ်သိးစံးဘှီယ့ၢ်ကလဲၤထီၣ်လဲၤထီ မနုၤဒုမနုၤဒုသ့ၣ်ယါဒီးနီၤ. အဝဲသ့ၣ်မၤဘူၣ်ဝဲဒၣ်ဝံၤ မၤဘူၣ်ဝံၤလံ ဘၣ်ဆၣ်သနာ်က့န့ၣ် ကဲထီၣ်တၢ်ခီလီလီလီၤ. တၢ်ဆီတလဲ စံးဘှီယ့ၢ်အကျိၤအကျဲထီၣ်သ့ၣ်တအိၣ်နီတကၠိဘၣ်, အိၣ်ကၢ်သိးလီလီလီၤ. ပှၤစံးဘှီယ့ၢ်လီၤန့ၣ် တမ့ၢ်ထဲအတံနံၤတဂၤဘၣ်နီၤ. ပှၤသဝီဖိလၢကၠံမအးသဝီပူၤသ့ၣ်တဖၣ်န့ၣ် နာ်က့သ့ၣ်န့ၣ် အဝဲသ့ၣ်စံးဘှီယ့ၢ်လီၤလၢကၠီနၤ, ဖံးအီၣ်မၤအီၣ်တၢ်တလဲၤထီၣ်လဲၤထီနီတကၠိလၢၤဘၣ်, တဘၣ်တက့ၤနီတကၠိလၢၤဘၣ်, မၤတၢ်တမံၤမံၤအီၤဒီးဆူ ပှ့ၤတၢ်တခါခါအီၤဒီးသံ, ဘုတၢ်တမံၤမံၤအီၤဒီးတကဲထီၣ်လိၣ်ထီၣ်ဘၣ်သံ, တၢ်ဆါကူလီၤသးဘျီဒုန့ၣ်နီၤ, ပှၤသဝီဖိဖဲတၢ်တခွ့တခီၣ်န့ၣ် နးတချုးမးနီၤ. တၢ်ကီတၢ်ခဲဒုးဘၣ်ဝံၤဘၣ်က့ၤလီၤအတံနံၤဧၢ, ယဆီအဘ့ၣ်50, ခမဟါယကဘၣ်ခူၣ်လီၤဝံၤလီၤ. နဆီန့ၣ်ကိးညါဒံး, ယကျီၢ်သ့ၣ်တဖၣ်အံၤနၤအံၤသ့ၣ်န့ၣ် တအိၣ်ဆူၣ်အိၣ်ချ့လၢၤနီတဒုလၢၤဘၣ်. စးထီၣ်ဖဲန့ၣ်ဝံၤအလီၢ်ခံန့ၣ်နီၤ ကၠံမအးသဝီဒီတဖျၢၣ်လၢာ်န့ၣ် အဝဲသ့ၣ်မၤတၢ်တမံၤမံၤန့ၣ် တကဲထီၣ်လိၣ်ထီၣ်နီတမံၤဘၣ်. ဒ်ယံာ်ဒီးဒ်လီၤဖှီၣ် ဒ်ယံာ်ဒီးဒ်လီၤဖှီၣ်လီၤ. မ့မ့ၢ်လၢ ဆီထီးထိၣ်ဒ့ၣ်သ့ၣ်မနုၤသ့ၣ်န့ၣ်နီၤ ခီဖျိလၢတၢ်ဆါကူလီၤသးအဃိသတးန့ၣ် သံညါန့ၣ် သံညါပြူၤမးပြူၤလီၤနီၤ. ယံာ်ထီၣ်ယံာ်ထီၣ်ဘျီဒုန့ၣ် ပှၤဒူသဝီဖိသ့ၣ်တဖၣ်န့ၣ် တဲဝဲဒၣ်အတံနံၤမးနီၤ သထံဖိပှၢ်အတံနံၤ တဲဝဲဒၣ်အၢ ခီဖျိလၢ တံနံၤအမါမါခ့ဆိးသၣ်န့ၣ် မဲာ်ဒီးကစၢ်မုၣ်ဃ့အီၤဖိန့ၣ် တလဲၤတီၣ်ထီၣ်ဝဲဘၣ် တလဲၤလုၢ်ထီၣ်ပာ်ထီၣ်ဝဲဘၣ်အဃိသတးန့ၣ် ပဝဲဒၣ်ပသဝီသ့ၣ်တဖၣ်အံၤန့ၣ် ပကဲထီၣ်သး ပဘၣ်ကဲထီၣ်ကါအံၤမးနီၤ ပစံးဘှီယ့ၢ်သ့ၣ်ဘၣ်လီၤ ပဘုၣ်တၢ်သ့ၣ် ပတၢ်ဖံးတၢ်မၤသ့ၣ်တကဲထီၣ်နီတမံၤလၢၤဘၣ်. ခီဖျိလၢ သထ့ဖုပှၢ်အတံနံၤအမါခ့ဆိးသၣ် တလဲၤလုၢ်ထီၣ်ပာ်ထီၣ် တလဲၤဟ့ၣ်လီၤအဖိလၢ မဲာ်ဒီးကစၢ်မုၣ်အအိၣ်ဘၣ်အဃိန့ၣ်လီၤ. ပှၤသဝီဖိသ့ၣ်တဖၣ်န့ၣ် နၤတဲတမံၤယၤတဲတမံၤအမျိုးမျိုးကလုာ်ကလုာ်ယါဒီးနီၤ မၤကဒီးလၢခံတနံၤန့ၣ် အဝဲလဲၤစးဝဲဒၣ်အတံမၤခ့လၢ တံမၤခ့ ကျီၢ်ကရၢအဆ့ၣ်န့ၣ်မၤသးဒ်လဲၣ်. အဆ့ၣ်န့ၣ်တဂ့ၤဘၣ် ဖိဒိၣ်မုၣ်ဧၢ, ဖဲမဟါတနံၤန့ၣ် ကျီၢ်သံဒီးလံအဒု20. ဟါ, သံဒီးအဒု20ဒီးလံဧါ. တံမၤခ့ဧၢ, ကျီၢ်သ့ၣ်တဖၣ်န့ၣ် နပာ်လီၤဆီလီၤတမ့ၢ်ဧါ. အၢ, အတံပာ်လီၤဆီလီၤ. အအိၣ်ဆူၣ်တဒူၣ်န့ၣ် တံပာ်လီၤဆီ, အအိၣ်တဆူၣ်ဘၣ်ဒူၣ်န့ၣ် တံပာ်လီၤဆီလီၤ. ဘၣ်မနုၤဃိလၢဘၣ်သံဒံးဒီးလၢ အတံတသ့ၣ်ညါယဲၢ်ဘၣ်. အၢ, တၢ်အံၤဒုး ယယံာ်ကဆူခဲလၢာ်လီၤ တၢ်အံၤ. အတံမၤခ့, မ့ၢ်ကန့ၣ် အခါအံၤကျီၢ်အိၣ်တ့ၢ်ဒံးပှဲၤဒုဒံးလဲၣ်. တံဆိကမိၣ်ဒုးကဘၣ်100 ဘျဲၣ်ဒံး အိၣ်တ့ၢ်ဒံး အဒု100 ဘျဲၣ်ဒုးအိၣ်ဒံး. ဘၣ်လဲၣ် ဘၣ်လဲၣ် တံမၤခ့, ကျီၢ်အိၣ်တီၢ်အံၤအဒု100 ဘျဲၣ်လီၤ. ပရုၢ်ကလါ ကစၢ်ကျီဘီ လၢာ်လံ လၢာ်လံ. တံမၤခ့ဧၢ လၢာ်လံဝဲအံၤဒုး အတံနံၤအမါ နီၢ်ခ့ၣ်ဆိသၣ်တဂၤ သွံၣ်ထီၣ်ဝဲဒၣ်လၢအခိၣ်လိၤဘျီဒုန့ၣ် ကိၢ်သူၣ်ဂီၤသးတၢ်ဒိၣ်မး. သထ့ဖုပှၢ်အတံနံၤအမါနီၢ်ခ့ၣ်ဆိသၣ်န့ၣ် အဝဲဟးထီၣ်ဝဲဒၣ်လၢအတံမၤခ့မဲာ်ညါဘျီဒုန့ၣ် အဝဲဟဲဃီၤဝဲဒၣ်လၢ တၢ်ပျီတပဲလၢပှၤလဲၤမၤသံလီၤကျီၢ်မးနီၤ လၢအဝဲသ့ၣ်တ့ထီၣ်ပာ်နၤက့ၣ်အလီၢ်န့ၣ်ယါဒီး လၢသ့ၣ်တထူၣ်အံၤဖီလာ်န့ၣ်မးနီၤ. ဖဲန့ၣ် နီၢ်ခ့ၣ်ဆိသၣ်န့ၣ် တဲထီၣ်ဝဲဒၣ်လၢ မဲာ်ဒီးကစၢ်မုၣ်ဧၢ, နယဲၢ်စဲးတၢ်ဒုး, နမၤပှၤဆါတၢ်ဒုး, ပမၤဘူၣ်မၤဘါန့ၢ်နၤဒီး ပ ပဟ့ၣ်လီၤနၤပှဲၤတၢ်ဘူၣ်တၢ်ဘါ ပဟ့ၣ်နၤတၢ်ဘူၣ်တၢ်ဘါယဲဒီး နတအံးထွဲကွၢ်ထွဲပှၤ, နတမၤန့ၢ်ပှၤတၢ်နီတမံၤလဲၣ်. နမ့ၢ်တအံးထွဲကွၢ်ထွဲပှၤဘၣ်, နမ့ၢ်တမၤစၢၤပှၤတၢ်နီတမံၤဘၣ်န့ၣ်, တဘၣ်လိၣ်နဟဲအိၣ်လၢယကျီၢ်ကရၢပူၤက့ၢ်တဂ့ၤ. တဘၣ်လိၣ်ဟဲအိၣ်လၢနၤစ့ၣ်လိၤတဂ့ၤ, ယဒုးအိၣ်နၤတကဲက့ၢ်ဘၣ်, ယတူၢ်လိာ်နၤတကဲက့ၢ်ဘၣ်. နီၢ်ခ့ၣ်ဆူၣ်သၣ်န့ၣ် ခီဖျိလၢအကျီၢ်သ့ၣ်တဖၣ်သံအါအါဂီၢ်ဂီၢ်အဃိသတးန့ၣ်နီၤ, ပှဲၤဒီးတၢ်သူၣ်ဒိၣ်သးဖျိးဘျီဒုန့ၣ်, အဝဲလဲၤဆိၣ်ဝဲဒၣ်လၢ ကိးဝဲဒၣ်မဲာ်ဒီးသခ့ၤမုၣ်အနၤစ့ၣ်တဖျၢၣ်အံၤမဲာ်ညါဘျီဒုန့ၣ်နီၤ, အဝဲထၢန့ၢ်လၢၢ်ဘျီဒုန့ၣ်, အဝဲကွံာ်ဒိးဝဲဒၣ်မဲာ်ဒီးသခ့ၤမုၣ်နၤစ့ၣ်တဖျၢၣ်အံၤဒီး လၢၢ်သ့ၣ်နၤသ့ၣ်ဘျီဒုန့ၣ် ဆိၣ်ဝဲထုဝဲဒၣ် သးပှံၢ်ထီၣ်ဒၣ်အမျိုးမျိုးယါဒီး မ့မ့ၢ်လၢအတံၤမၤခ့ၣ်ဒီး ပှၤကွၢ်ကျီၢ်ဖိအီၤဒုန့ၣ်, လဲၤဝၢ်လီၤတြီဝဲဒၣ် သထ့အမါတဘူၣ်ယဲၢ်ဘၣ်မးနီၤ, တၢ်သထ့အမါဒီတဂၤညါဒီး, အဃိသတးန့ၣ် အဝဲသ့ၣ်ဂဲၤဆၢထၢၣ်ကွၢ်ဝဲဒၣ်လၢတၢ်ကပၤန့ၣ်, ဟဲ, လၢအံၤတထံၣ်အီၤ, အံၤဟဲရိၣ်လီၤကွံာ်စ့ၣ်တဖျၢၣ်အံၤထံၣ်, တံၤမၤခ့ၣ် နၤနာ်က့ၤသ့ၣ်ရိၣ်လီၤစၢၤအီၤတထံၣ်. သထ့အမါနီၢ်ခ့ၣ်ဆူၣ်သၣ်န့ၣ် ကွၢ်ဃီၤဒၣ်လၢပှၤကွၢ်ကျီၢ်ဖိအိၣ်ဘျီဒုန့ၣ် မၢဝဲဒၣ် ပှၤကွၢ်ကျီၢ်ဖိလဲၤရိၣ်လီၤကွံာ်ဝဲဒၣ် မဲာ်ဒီးသခ့ၤမုၣ်ကစၢ်မုၣ်အနၤစ့ၣ်တဖျၢၣ်အံၤမးနီၤ. မ့မ့ၢ်လၢပှၤကွၢ်ကျီၢ်ဖိအီၤဒုန့ၣ် ပှဲၤဒီးတၢ်ပျံၤတၢ်ဖုး က့ၤတဲက့ၤဝဲဒၣ်နီၢ်ခ့ၣ်ဆူၣ်သၣ်လၢ ယရိၣ်လီၤတဘူၣ်ဘၣ်, သထ့မုၣ်ဧၢ. သထ့အတံၤနံၤအမါ နီၢ်ခ့ၣ်ဆူၣ်သၣ်န့ၣ် တဲထီၣ်ကဒီးဝဲဒၣ်လၢ ယမၢနရိၣ်လီၤန့ၣ်ရိၣ်လီၤ, တဘၣ်လိၣ်နပျံၤတၢ်နီတမံၤတဂ့ၤ. ယမၢနရိၣ်လီၤန့ၣ်ရိၣ်လီၤခါအံၤထံၣ်ဧါ. အတံၤမၤခ့ၣ်ဒီးပှၤကွၢ်ကျီၢ်ဖိခံဂၤအံၤ ပကတဲယလဲၣ်နီၤ ကဲထီၣ်သထ့မါယံၤ အဝဲသ့ၣ်လဲၤခီပတာ်ဝဲဒၣ်တသ့က့ဘၣ်အဃိသတးန့ၣ် အဝဲသ့ၣ်ကိးထီၣ်ဝဲဒၣ်ဒီးပှၤကွၢ်ကျီၢ်ဖိ ပှၤမၤတၢ်မၤလၢ ကျီၢ်ကရၢပူၤတနီၤဘျီဒုန့ၣ် အဝဲသ့ၣ်ရိၣ်လီၤက့ၤဝဲဒၣ် ကိးဝဲဒၣ်ကစၢ်မုၣ်အနၤစ့ၣ်တဖျၢၣ်အံၤမးနီၤ ရိၣ်လီၤက့ၤဝဲဒၣ်ခဲလၢာ်ယါဒီး ခ့ၣ်ဆူၣ်သၣ်န့ၣ် တုၤလၢအဝဲထံၣ်ဝဲဒၣ်နၤစ့ၣ်တဖျၢၣ်အံၤဘၣ်တၢ်ရိၣ်လီၤဘျီဒုန့ၣ်နီၤ သ့ၣ်ကုာ်သ့ၣ်ကျီသ့ၣ်တဖၣ်ဘၣ်တၢ်စၢၤပူထီၣ်အီၤဘျီဒုမး ခ့ၣ်ဆူၣ်သၣ်န့ၣ် sorry ခ့ၣ်ဆူၣ်သၣ်န့ၣ်နီၤ အဝဲသူၣ်ခုၣ်လီၤသးခုၣ်လီၤဘျီဒုန့ၣ် အဝဲက့ၤဝဲဒၣ်လၢအဟံၣ်န့ၣ်လီၤ. အတံၤနံၤန့ၣ်နီၤ တုၤလၢအထံၣ်ထီၣ်ဝဲဒၣ်အမါနီၢ်ခ့ၣ်ဆူၣ်သၣ်ဘျီဒုန့ၣ် တဲဝဲဒၣ်လၢ မ့ၢ်နဟးမၤက့ၢ်မနုၤဒ်လဲၣ်ခ့ၣ်ဧၢ နသ့ၣ်ညါအတၢ်လီၤတမ့ၢ်ယၤအတံၤနံၤ ဝၤဧၢ, ပဟ့ၣ်အီၤဘူၣ်, ပလုၢ်ထီၣ်ပာ်ထီၣ်, ပဒုးအီၣ်ဒုးအီ, ဒီးထံဒီးဖီဒီးတၢ်အီၣ်တၢ်အီအမျိုးမျိုးကလုာ်ကလုာ်, တကွၢ်ထွဲဘၣ်ဘၣ်အပျ့ၢ်န့ၣ်န့ၣ် မၤလီၤပၠးပစံးဘှါယ့ကါအံၤန့ၣ်, နကလဲၤဘူၣ်ထီၣ်ဘါထီၣ်အီၤ နကပာ်အီၤလၢကရၢၢ်ပူၤပာ်မၤမနုၤဒ်လဲၣ်. ယဲယတူၢ်လိာ်တသ့ ယမၤဃုာ်တမုာ်လၢၤဘၣ်. တမ့ၢ်ဒံးဘၣ်ယမါဧၢ, နီၢ်ကီၢ်ကၢ်န့ၣ်ဧါ အအိၣ်ဒၣ်ကျိၤကျါဒီးအိၣ်ဒၣ်ဝဲမး, ခဲကီးအမ့ၢ်ဖီၣ်အီၣ်ပှၤ, နမ့ၢ်ဖီၣ်အီၣ်ပှၤန့ၣ် ပကဘၣ်တၢ်ကီတၢ်ခဲဒိၣ်မ့ၢ်အံၤဒံး. ဘၣ်လဲၣ်နတဲဝၤဧၢ, ဟါ, တံၤနံၤ, ယဝၤ, နတဲမနုၤဒ်လဲၣ်, နသးဂ့ၤညီတဘၢၣ်ဘၢၣ်အံၤဘၣ်လဲၣ်. ပကဘၣ်ဒံးတၢ်ကီတၢ်ခဲဒိၣ်မ့ၢ်အံၤဒံး ကဘၣ်ဘၣ်အလီၢ်ဒံးမနုၤဒုးအိၣ်ဒံးလဲၣ်. အခါအံၤနာ်က့သ့ၣ်နၤတချုးလၢာ်လံဒီး စံးဘှါယ့သ့ၣ်န့ၣ် လီၤညါန့ၣ် လီၤလၢအဖီလာ်ကတၢၢ်လံဒီး ပကဘၣ်ဘၣ်ဒံးတၢ်ကီတၢ်ခဲမနုၤဒုးအိၣ်လဲၣ်. မ့ၢ်ဘၣ်နာ်က့သ့ၣ်ယတပျံၤလၢၤဘၣ်. အတံၤနံၤန့ၣ်နီၤ တအဲၣ်ဒိးတဲအါဒၣ်ဒီးအမါ နီၢ်ခ့ၣ်ဆူၣ်သၣ်ဘၣ်အဃိသတးန့ၣ် အဝဲအိၣ်အံၤဝဲဒၣ်ဃဲ မၤကဒီးလၢခံတနံၤန့ၣ်နီၤ နီၢ်ခ့ၣ်ဆူၣ်သၣ်န့ၣ် ဘၣ်တၢ်ကိးပၢၢ်ထီၣ်အီၤလၢဆူၣ်ဆူၣ်မးနီၤ, လီၤဂာ်ဒ်သိးဒီးပှၤလဲၤဆီၣ်ဃူးဆီၣ်ဂဲၤထီၣ် ပှၤလဲၤကိးပၢၢ်ထီၣ်အီၤန့ၣ်မးနီၤ. အဃိသတးန့ၣ် နီၢ်ခ့ၣ်ဆူၣ်သၣ်န့ၣ် အဝဲနီၣ်ထီၣ်သးယါဒီး တၢ်လီၢ်ဃၢၤအဝၤအတံၤနံၤန့ၣ်နီၤ အတၢ်မံလၢကပၤန့ၣ် လီၤဂာ်ဒ်သိးဒီး အမံမီၢ်ပျီၢ်သီတၢ်ဘျီဒုန့ၣ် အကိးသီၣ်ဝူဝးဝးအၢအၢအါအါယါဒီးနီၤ. အဃိသတးန့ၣ် နီၢ်ခ့ၣ်ဆူၣ်သၣ်န့ၣ် အီၤနာ်က့သ့ၣ်န့ၣ် လီၤဂာ်ဒ်သိးဒီး တၢ်ဟဲထိၣ်ဟူးထိၣ်ဂဲၤနီၣ်ထီၣ်အီၤအဃိသတးန့ၣ် အဝဲကွၢ်ဝဲဒၣ်အဝၤတံၤနံၤန့ၣ်ဘျီဒုန့ၣ် အဝဲစံးဝဲဒၣ် တံၤနံၤဧၢ, နဘၣ်မနုၤဒ်လဲၣ်. နီၢ်ခ့ၣ်ဆူၣ်သၣ်နာ်က့သ့ၣ်န့ၣ် ဖဲန့ၣ်အခါန့ၣ်နီၤ အဝဲဒၢပှၢ်ထီၣ်လံနီၤ, အနံၣ်လါ အလါသ့ၣ်ဘၣ်ထီၣ်လံ ဘူးထီၣ်လၢကအိၣ်ဖျဲၣ်လံမးနီၤ, ဘၣ်ဟူးထီၣ်ဝဲဒၣ်ကယီကယီလီၤ. နီၢ်ခ့ၣ်ဆူၣ်သၣ်န့ၣ် အဝဲကွၢ်ဝဲဒၣ်အဝၤတံၤနံၤဘျီဒုန့ၣ်နီၤ, အမဲာ်ကျိၣ်အနါကျိၣ်ထီၣ်တထံၣ်ဃီဒီး အဝဲမၤတၢ်တဘၣ်နီတမံၤလၢၤဘၣ်. မ့ၢ်ဝဲလဲၣ်နီၤ, အဝၤအတံၤနံၤတဂၤ ကလံၤဖၠးတက့ဘျီဒုန့ၣ် ဟူးတကဲဂဲၤတကဲ တဲဒၣ်အီၤဒီးတသ့နီတမံၤလၢၤဘၣ်. ခီဖျိလၢတၢ်တခါအံၤအဃိသတးန့ၣ်နီၤ တၢ်ကဲထီၣ်သးဒီးတတူၢ်ကလာ်အဃိသတးန့ၣ် နီၢ်ခ့ဆိသၣ်န့ၣ် မၤတၢ်တဘၣ်နီတမံၤလၢၤဘၣ်, သူၣ်လီၤသးလီၤတထံၣ်ဃီဒီး ဟံၣ်ခိၣ်ဃီခိၣ်တဂၤအံၤ ကဲထီၣ်ကါအံၤဘျီဒုန့ၣ် လီၤဂာ်ကၢ်သိးဒီး ပကတဲယၤလဲၣ်နီၤ, ထိၣ်အဒံးကၢ်ဝဲခံပၤလၢာ်နီၤ. ကယူၤဂီၢ်ဒီးယူၤတန့ၢ်လၢၤဘၣ် တုၤလၢဒံးကၢ်လံဒီး, အဃိသတးန့ၣ် နီၢ်ခ့ဆိသၣ်န့ၣ် ဟီၣ်ဝဲဒၣ်လၢအတံၤနံၤကပၤန့ၣ်ယါဒီးနီၤ စံးဘှါယ့အီၤဒီးလီၤ မၤတၢ် တၢ်ဟဲနုာ်အီၤဒီးတအိၣ်နီတမံၤဘၣ် လၢကၠါပူၤန့ၣ် ဝၤအီၤဒီး ကလံၤဖၠးပၠး ဘၣ်ပၠးကလံၤဘျီဒုန့ၣ် ခ့ဆိသၣ်တဂၤ ဟီၣ်ဟ့သးဝဲဒၣ်ဖဲန့ၣ်န့ၣ်လီၤ. မ့ၢ်တၢ်တဲဖိတယုၢ်အံၤန့ၣ် ပျဲယပာ်ပတုာ်အီၤဖဲအံၤကဒီးနီၤ. ဝံသးစူၤဒီပုၢ်ဝဲၢ် ပှၤဒိကနၣ်တၢ်ဖိသ့ၣ် အိၣ်ခိးကနၣ်ဒီးလၢအကုာ်နီၣ်ဂံၢ်သၢဒီးနီၤ. ဘၣ်မနုၤဃိလဲၣ် တၢ်တဲဖိတယုၢ်အံၤန့ၣ် ဖးထီညါ, အဃိသတးန့ၣ် ယဃ့ဝံသးစူၤဘၣ်နသုတပၢ်ကတၢၢ်လီၤ. မ့ၢ်သ့မ့ၢ်ဘၣ်န့ၣ် ယအဲၣ်ဒိးတဲတုၤလၢကတၢၢ်မးနီၤ. ဘၣ်ဆၣ်သနာ်က့ ယမ့ၢ်တဲတပှၢ်တၢၢ်ဒီး ယၤနာ်က့သ့ၣ် ယကဘၣ်ဂဲၤဆၢထၢၣ်တဲဒီနံၤဒီနၤမးယလီၤကကတၢၢ်မးနီၤ. အဃိသတးန့ၣ် ဆၢမုၢ်လၢ်လၢဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ကနၢ်ပၢၢ်န့ၣ်လီၤနီၤ. အဃိသတးန့ၣ် တၢ်တဲဖိတယုၢ်အံၤ ပျဲယပာ်ပတုာ်ဆိအီၤဖဲအံၤ, ဒီးယအဲၣ်ဒိးဆၢဂ့ၤဆၢဝါဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါပုၢ်ဒ့နီၢ်နီၢ်ကၠီကၠီကိးဒံနီၢ်ဂၤဒဲး လၢဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel န့ၣ်လီၤ. ဒီးယသ့ၣ်နီၣ်ဘၣ်သုကိးဂၤဒဲး, ဒီးယအဲၣ်သုကိးဂၤဒဲး, တၢ်ဘျုးဖးဒိၣ်လၢနသုဟ့ၣ်ဂံၢ်ဟ့ၣ်ဘါဒီး like ဒီး share ဒီး comment ကိးဒံနီၢ်ဂၤဒဲးန့ၣ်လီၤ. ကစၢ်ယွၤကဆိၣ်ဂ့ၤနသုကိးဒံနီၢ်ဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံနီၢ်ဂၤဒဲးန့ၣ်တက့ၢ်. ပကထံၣ်လိာ်သးကဒီးလၢကျီၢ်ကရၢအကိးနီၣ်ဂံၢ်သၢကဒီးနီၤ. နၤလၢအဂ့ၤ, နၤလၢအမုာ်.